ဟါလၢအဂ့ၤကိးဂၤဒဲးနီၤ. အဝဲန့ၣ် ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤမ့ၢ်နီၤ. ဒီးခဲအံၤန့ၣ်နီၤ တမ့ၢ်ဝဲဒၣ်ယကတဲတၢ်ကစီၣ်ဘၣ်နီၤ, ယတဲပာ်သုလၢယကဖးပၠးဝဲဒၣ် citizenship တၢ်ဒိးစဲးဂီၤ တၢ်သံကွၢ်စံးဆၢအဖျၢၣ် 100 ခါန့ၣ်နီၤ, လၢယထုးထီၣ်ယကျိာ်ထံပာ်ဝဲဒၣ်တဖၣ်န့ၣ်, ဒီးပှၤလၢအဝဲန့ၣ်အပှ့ၤန့ၢ်ဝဲဒၣ်လံာ်တခါအံၤန့ၣ်နီၤ, order န့ၢ်ဝဲန့ၣ်အိၣ်ဒီဒူၣ်နီၤ. အဃိသတးန့ၣ် ပှၤလၢသု order န့ၢ်တဖၣ်န့ၣ်နီၤ သုကွၢ်လီၤနုာ်ဝဲဒၣ်လၢလံာ်တခါအံၤအပူၤသ့နီၤ. ဒီးအဝဲန့ၣ် အိၣ်ဝဲဒၣ်ဒီးအဝဲန့ၣ် ပှၤကညီဒီးအဝဲန့ၣ်ကလၤဝါကျိာ်မ့ၢ်နီၤ, translate ဝဲဒၣ်ခံခါလၢာ်မ့ၢ်နီၤ, အကဲဝဲဒၣ် ကလၤဝါကျိာ်ဒီးပှၤကညီကျိာ်မ့ၢ်နီၤ. ဒီးပှၤလၢအမ့ၢ်တပှ့ၤဘၣ်ဝဲဒၣ်လံာ်ဒ်တဖၣ်အီၤဒ်န့ၣ်နီၤ, နကွၢ်လီၤဝဲဒၣ်လၢန citizenship အဝဲန့ၣ် အလံာ်လၢပှၤဟ့ၣ်လီၤသုလၢအကဲဝဲဒၣ်ကလၤဝါကျိာ်တခါန့ၣ် သ့စ့ၢ်ကီးနီၤ. ဘျီဒ်န့ၣ် ယကဖးဘျီဒ်န့ၣ် သုဒိကနၣ်မ့ၢ်နီၤ, ယကဖးဒ်န့ၣ် သုဒိကနၣ်နီၤ. ဒီး ပကစးထီၣ်ဝဲဒၣ်လၢအခီၣ်ထံးမ့ၢ်နီၤ, ပကစးထီၣ်ဝဲဒၣ်လၢအခီၣ်ထံးနီၤ. တၢ်သံကွၢ်စံးဆၢအဖျၢၣ် 100 လၢကီၢ်အမဲရကၤ citizen တၢ်ဒိးစဲးအဂီၢ်, ဒီးနကဒိးစဲးဝဲဒၣ်ကီၢ်အမဲရကၤအဝဲန့ၣ် citizen အဝဲန့ၣ် ship အဝဲန့ၣ် test န့ၣ်မ့ၢ်နီၤ, နကဘၣ်မၤလိဝဲဒၣ်တၢ်သံကွၢ်န့ၣ်နီၤ, အဝဲဟ့ၣ်လီၤနၤလံာ်တဘ့ၣ်ကအိၣ်ဝဲဒၣ်တၢ်သံကွၢ်အဖျၢၣ် 100 မ့ၢ်နီၤ. ဒီးတၢ်သံကွၢ်ဖျၢၣ် 100 ဝဲန့ၣ်နီၤ မ့ၢ်ဝဲဒၣ်ကီၢ်အမဲရကၤပဒိၣ်ပပှၢ်အဂ့ၢ်နီၤ, တၢ်စံၣ်စိၤတဲစိၤတဖၣ်နီၤ, ဘျီဒ်န့ၣ် အဝဲန့ၣ်ဟီၣ်ခိၣ်ဂီၤသ့ၣ်မတၤသ့ၣ်ဒီး ပှၤလၢအမံၤဟူသၣ်ဖျါသ့ၣ်တဖၣ်အဂ့ၢ်အကျိၤလီၤမ့ၢ်နီၤ. ဒီးအဝဲန့ၣ် ပကစးထီၣ်ဝဲဒၣ်လၢအဝဲန့ၣ်အဆိကတၢၢ်တၢတကုာ်န့ၣ်နီၤ, American government နီၤ, American government န့ၣ်နီၤ အမဲရကၤဖိအပဒိၣ်မ့ၢ်နီၤ, အမဲရကၤပဒိၣ်နီၤ. ဘျီဒ်န့ၣ် A နီၤ, အဝဲန့ၣ်အဆိကတၢၢ်န့ၣ်နီၤ ကမ့ၢ်ဝဲဒၣ် principle of American democracy နီၤ, American democracy တၢ်ဘျၢခိၣ်သ့ၣ်မ့ၢ်နီၤ. အဃိသတးန့ၣ် ခဲအံၤန့ၣ်နီၤ တၢ်သံကွၢ်စံးဆၢတဖၣ်န့ၣ် ကဘၣ်ဃးဝဲဒၣ်လၢအဝဲန့ၣ် ထံကီၢ်အဝဲန့ၣ်အတၢ်ပၢတၢ်ပြးအဂ့ၢ်အကျိၤတဖၣ်နီၤ. ဒီးနီၣ်ဂံၢ်တၢနီၤ, နီၣ်ဂံၢ်တၢန့ၣ် တဲဝဲဒၣ်နီၤ, What is the supreme law of the land နီၤ, ထံကီၢ်တၢ်ဘျၢလၢအထီကတၢၢ်န့ၣ် မ့ၢ်မနုၤလဲၣ်. အဝဲန့ၣ်လၢပှၤကညီကျိာ်နီၤ. ယဖးကဒီးအသီတဘျီ, What is the supreme law of the land နီၤ, ထံကီၢ်တၢ်သိၣ်တၢ်သီတၢ်ဘျၢလၢအထီကတၢၢ်န့ၣ် မ့ၢ်မနုၤလဲၣ်နီၤ. Supreme န့ၣ် အဝဲန့ၣ်အထီကတၢၢ်မ့ၢ်နီၤ, law န့ၣ် တၢ်သိၣ်တၢ်သီတၢ်ဘျၢ, land ဟီဒ်န့ၣ်နီၤ, အဝဲန့ၣ် မ့မ့ၢ်ဝဲဒၣ်လၢဖဲအံၤန့ၣ် အခီပညီကမ့ၢ်ဝဲဒၣ်ထံကီၢ်မ့ၢ်နီၤ, ဒီးတၢ်လၢ land န့ၣ် အခီပညီအိၣ်ဝဲဒၣ်ကလုာ်ကလုာ် နတဲလၢဟီၣ်ခိၣ်သ့ၣ်သ့နီၤ. အဃိသတးန့ၣ်နီၤ ဒိးသန့ၤထီၣ်သးလၢအဝဲန့ၣ် sentence မ့ၢ်နီၤ, တၢ်သံကွၢ်အဖီခိၣ်နီၤ. ဒီးတၢ်စံးဆၢန့ၣ်ကမ့ၢ်ဝဲဒၣ် the Constitution နီၤ, the Constitution. တၢ်လၢ Constitution န့ၣ် အကဲဝဲဒၣ်တၢ်ဘျၢသဲစးခိၣ်သ့ၣ်မ့ၢ်နီၤ, တၢ်ဘျၢလၢအဝဲန့ၣ်ပှၤထုးထီၣ်ပာ်ဝဲဒၣ် တၢ်ဘျၢမိၢ်ပှၢ်နီၤ, ဒီးအဝဲအဖိန့ၣ်ကအိၣ်တဘျုးထံး ဘၣ်ဆၣ်ဒီးအဝဲန့ၣ်မ့ၢ်ဝဲဒၣ်တၢ်ဘျၢမိၢ်ပှၢ်လၢထံဖိကီၢ်ဖိနီၤ ကိးဂၤဒဲးပဒိၣ်ဒၣ်လဲာ်နီၤ ဘၣ်လူၤပိာ်မၤထွဲဝဲနီၤ. အဝဲန့ၣ် ပှၤကိးဝဲဒၣ်လၢ Constitution အဝဲန့ၣ်ကဲဒၣ်တၢ်ဘျၢသဲစးခိၣ်သ့ၣ်နီၤ. ပှၤမ့ၢ်ဒုးအိၣ်ထီၣ်ဝဲဒၣ်ထံကီၢ်န့ၣ်နီၤ အဆိကတၢၢ်ပှၤကွဲးထီၣ်ဝဲဒၣ်ထံကီၢ်တဘ့ၣ်န့ၣ် ကဘၣ်လဲၤတရံးသးဒ်လဲၣ်ဒ်လဲၣ် အဝဲန့ၣ်ကဲဒၣ် Constitution န့ၣ်လီၤ. ဒီးနီၣ်ဂံၢ်ခံနီၤ, နီၣ်ဂံၢ်ခံန့ၣ်နီၤ, What does the Constitution do နီၤ. အဝဲန့ၣ် Constitution do စံးယၤန့ၣ် Constitution န့ၣ်မၤမနုၤလဲၣ်နီၤ. အဝဲန့ၣ်နီၤ တၢ်ဘျၢသဲစးခိၣ်သ့ၣ်န့ၣ်မၤမနုၤလဲၣ်နီၤ. အဝဲနီၣ်ဂံၢ်ခံနီၤ, တၢ်ဘျၢသဲစးခိၣ်သ့ၣ်မၤတၢ်မနုၤလဲၣ်. ဒီးအဝဲဟ့ၣ်နၤတၢ်စံးဆၢန့ၣ်နီၤ သၢဖျၢၣ်, ဘၣ်ဆၣ်ဒီးနမ့ၢ်လဲၤဒိးစဲးန့ၣ် နစံးဆၢထဲတဖျၢၣ်သ့လီၤ, တလိၣ်လၢနဘၣ်ယၢၤထီၣ်ခဲလၢာ်ဘၣ်. ဒီးတၢတဖျၢၣ်န့ၣ် set up the government နီၤ, သူၣ်ထီၣ်ဆီလီၤပဒိၣ်နီၤ. အဆိကတၢၢ်န့ၣ် Constitution န့ၣ် အဝဲကဟ့ၣ်လီၤဝဲဒၣ်တၢ်နဲၣ်ကျဲလၢ ပဒိၣ်န့ၣ်ကဘၣ်သူၣ်ထီၣ်ဆီလီၤသးဒ်လဲၣ်အဒိ, အဝဲန့ၣ် အမဲရကၤပူၤဝဲအံၤန့ၣ် ပအိၣ်ဝဲဒၣ်ပဒိၣ်လၢအဝဲန့ၣ် အမ့ၢ်ဝဲဒၣ်ထံဖိကီၢ်ဖိဃုထၢထီၣ်အီၤ, ဘျီဒ်န့ၣ် အိၣ်ဝဲဒၣ်ထံရူၢ်ကီၢ်သဲး အဝဲန့ၣ်ခိၣ်သ့ၣ်ခံဖု Democrats Republican အဝဲန့ၣ် ပဒိၣ်အတၢ်အိၣ်သူၣ်လီၤဆီလီၤသးမ့ၢ်နီၤ, ဒီးပဒိၣ်အဒ့န့ၣ် အိၣ်ဝဲဒၣ်တဖၣ်လၢက စီၤကွၢ်လိာ်သးမ့ၢ်နီၤ, တၢ်စိကမီၤတဖၣ်နီၤ. အဃိသတးန့ၣ်နီၤ တၢ်စံးဆၢတၢတဖျၢၣ်န့ၣ် set up the government နီၤ, ဒုးအိၣ်ထီၣ်ဝဲဒၣ်နီၤ, သူၣ်ထီၣ်ဆီလီၤဝဲဒၣ်ပဒိၣ်နီၤ. ခံထံၣ်တထံၣ်န့ၣ်နီၤ defines the government နီၤ, define စံးတၢ်န့ၣ်နီၤ ဒုးနဲၣ်ဖျါထီၣ်ပဒိၣ်နီၤ, ဒုးနဲၣ်ဖျါထီၣ်ပဒိၣ်, ပဒိၣ်အက့ၢ်အဂီၤန့ၣ် မ့ၢ်တၢ်ဒ်လဲၣ်ဒ်လဲၣ်မ့ၢ်နီၤ, ဒုးနဲၣ်ဖျါထီၣ်ဝဲဒၣ်ပဒိၣ်. ဒီးသၢဖျၢၣ်တဖျၢၣ်န့ၣ် protect basic rights of Americans နီၤ, protect န့ၣ် ဒီသဒၢနီၤ, အဝဲန့ၣ် တၢ်စံးဆၢသၢထံၣ်တထံၣ်အီၤဒ်န့ၣ်နီၤ လၢ constitution ပူၤနီၤ တၢ်ဘျၢသဲစးခိၣ်သ့ၣ်အပူၤန့ၣ် အိၣ်ဃုာ်ဝဲဒၣ်တၢ်ဘျၢသ့ၣ်တဖၣ်လၢ အဒီသဒၢဒၣ်အမဲရကၤဖိအဝဲန့ၣ် အတၢ်ခွဲးတၢ်ယာ်မ့ၢ်နီၤ, rights န့ၣ် တၢ်ခွဲးတၢ်ယာ်နီၤ, တၢ်လၢ right န့ၣ် နမ့ၢ်တဲလၢအဘၣ်န့ၣ်သ့, ဒီးမ့မ့ၢ်ဒၣ်လၢဖဲအံၤန့ၣ်န့ၣ် ကဲဝဲဒၣ် နတၢ်ခွဲးတၢ်ယာ်နီၤ လၢအဝဲန့ၣ် ထံကီၢ် နကဲဝဲဒၣ်ထံဖိကီၢ်ဖိတဂၤ နတၢ်ခွဲးတၢ်ယာ်တဖၣ်နီၤ. အဃိသတးန့ၣ် ခဲအံၤပှၤ protest တဖၣ်န့ၣ်နီၤ နဆိကမိၣ်ဝဲဒၣ်လၢအဝဲပှၤ protest န့ၣ် မ့ၢ်ပှၤမၤပျီမၤဂီၤတၢ်, ပှၤမၤပျီမၤဂီၤတၢ်န့ၣ် တၢ်တတူၢ်လိာ်ဘၣ်. ဘၣ်ဆၣ်ဒီးတၢ်လၢ protest န့ၣ် မ့ၢ်ဝဲဒၣ် နတၢ်ခွဲးတၢ်ယာ်တခါ, နမ့ၢ်ထံၣ်ဝဲဒၣ်လၢပဒိၣ်မၤတၢ်တဘၣ်ဘၣ်နီၤ, မၤတၢ်န့ၣ် ကမၣ်န့ၣ်နီၤ နပာ်ဖျါထီၣ်နသးဒီးန protest သ့နီၤ, အဝဲန့ၣ်ကဲဒၣ်ထံဖိကီၢ်ဖိတၢ်ခွဲးတၢ်ယာ်တခါနီၤ, ဟ့ၣ်သ့အဒိနီၤ. အဃိသတးန့ၣ် နီၣ်ဂံၢ်ခံန့ၣ်နီၤ ကဖးဂ့ၤသဝီမ့ၢ်နီၤ, What does the Constitution do နီၤ, Constitution နီၤ တၢ်ဘျၢသဲစးခိၣ်သ့ၣ်မၤတၢ်မနုၤလဲၣ်နီၤ. တၢ်စံးဆၢန့ၣ်နီၤ sets up the government နီၤ သူၣ်ထီၣ်ဆီလီၤပဒိၣ်, defines the government ဒုးနဲၣ်ဖျါထီၣ်ပဒိၣ်, protects basic rights of Americans ဒီသဒၢအမဲရကၤဖိအတၢ်ခွဲးတၢ်ယာ်ခိၣ်သ့ၣ်နီၤ. ဒီးခဲအံၤန့ၣ် ပကလဲၤလၢနီၣ်ဂံၢ်သၢနီၤ, နီၣ်ဂံၢ်သၢန့ၣ် The idea of self-government is in the first three words of the Constitution. What are these words? တၢ်ပာ်သူၣ်ပာ်သးလၢအမ့ၢ်နီၢ်ကစၢ်တၢ်ပၢတၢ်ပြးမ့ၢ်ဝဲတၢ်ကတိၤသၢဖျၢၣ်လၢ Constitution တၢ်ဘျၢသဲစးခိၣ်သ့ၣ်အပူၤ, တၢ်ကတိၤသၢဖျၢၣ်မ့ၢ်မနုၤလဲၣ်နီၤ. တၢ်ကတိၤသၢဖျၢၣ်န့ၣ်နီၤ နီၢ်ကစၢ်တၢ်ပၢတၢ်ပြးစံးတၢ်န့ၣ်နီၤ ပှၤထံဖိကီၢ်ဖိတဖၣ်န့ၣ် အိၣ်ဒီးတၢ်ခွဲးတၢ်ယာ်လၢကဟ့ၣ်တၢ်ဖးဒီးဃုထၢထီၣ်ဝဲဒၣ်ခိၣ်နၢ်လၢအဝဲသ့ၣ်ဘၣ်သးနီၤ. အဝဲန့ၣ်ကဲဒၣ်နီၢ်ကစၢ်တၢ်ပၢတၢ်ပြးမ့ၢ်နီၤ, the idea of self-government မ့ၢ်နီၤ. ဒီးတၢ်ကတိၤသၢဖျၢၣ်လၢအပာ်ဖျါထီၣ်ဝဲဒၣ် self-government န့ၣ် မ့ၢ်ဝဲဒၣ် we the people နီၤ, ပှၤဂီၢ်မုၢ်တဖၣ်နီၤ, ပဝဲပှၤဂီၢ်မုၢ်တဖၣ်မ့ၢ်နီၤ, we the people နီၤ. ဒီးယကဖးကဒီးတဘျီနီၤ. The idea of self-government is in the first three words of the Constitution. What are these words? နီၤ, တၢ်ပာ်သူၣ်ပာ်သးလၢအမ့ၢ်နီၢ်ကစၢ်တၢ်ပၢတၢ်ပြး မ့ၢ်ဝဲတၢ်ကတိၤသၢဖျၢၣ်လၢ Constitution တၢ်ဘျၢသဲစးခိၣ်သ့ၣ်ပူၤ, တၢ်ကတိၤသၢဖျၢၣ်မ့ၢ်မနုၤလဲၣ်နီၤ. တၢ်စံးဆၢန့ၣ် we the people ပှၤဂီၢ်မုၢ်တဖၣ်နီၤ, ပှၤဂီၢ်မုၢ်မ့ၢ်နီၤ. ဒီးနီၣ်ဂံၢ်လွံၢ် ခဲအံၤန့ၣ် ပကလဲၤဒၣ်လၢနီၣ်ဂံၢ်လွံၢ်နီၤ. နီၣ်ဂံၢ်လွံၢ်န့ၣ် တၢ်သံကွၢ်န့ၣ်နီၤ, What is an amendment နီၤ? တၢ်ဘှီဘၣ်က့ၤတၢ် amendment မ့ၢ်မနုၤလဲၣ်. ဒီး amendment န့ၣ် အခီပညီဝဲဒၣ် အိၣ်ဝဲဒၣ်အကလုာ်ကလုာ်အဃိသတးန့ၣ် နကထံၣ်ဝဲဒၣ်လၢ sentence တနီၤန့ၣ် ကိးဝဲဒၣ်လၢတၢ်ဘှီဘၣ်က့ၤတၢ်, ဒီး sentence တနီၤန့ၣ် နကထံၣ်ဝဲဒၣ်လၢအကိးဝဲဒၣ်လၢသဲစးမ့ၢ်နီၤ. အဃိသတးန့ၣ် amendment န့ၣ် ကဲဝဲဒၣ်အဝဲန့ၣ် ပှၤထၢနုာ်အါထီၣ်ဝဲဒၣ်တၢ်ဘျၢလၢတၢ်ဘျၢသဲစးခိၣ်သ့ၣ်အပူၤမ့ၢ်နီၤ. အဒိတၢ်ဘျၢသဲစးခိၣ်သ့ၣ်န့ၣ်နီၤ တၢ်ဘျၢအိၣ်ပာ်စၢၤဝဲဒၣ် ပကတဲပာ်မးအဒိလီၤမ့ၢ်နီၤ, အထံၣ် 10 ဒီးအထံၣ် 10 အကျါန့ၣ် တပာ်ဃုာ်ဝဲဒၣ် ပှၤလၢအကဲ gay တဖၣ်သ့ၣ်မတၤသ့ၣ် အတၢ်ခွဲးတၢ်ယာ်ဘၣ်အဃိသတးန့ၣ်နီၤ, လၢခံန့ၣ် ပဒိၣ်မ့ၢ်ထံၣ်ဝဲဒၣ်လၢအလီၢ်အိၣ်ဒီးထၢနုာ်ဝဲဒၣ်နီၤ သ့နီၤ, Congress မ့ၢ်တူၢ်လိာ်နီၤ အဝဲသ့ၣ်ဟ့ၣ်တၢ်ဖးမ့ၢ်ဖျိဒီးထၢနုာ်ဝဲဒၣ်သ့, အဝဲန့ၣ်တၢ်ကိးဝဲဒၣ်လၢ amendment မ့ၢ်နီၤ. အဃိသတးန့ၣ် နီၣ်ဂံၢ်လွံၢ်န့ၣ် what is an amendment နီၤ, တၢ်ဘှီဘၣ်က့ၤတၢ်နီၤ, amendment မ့ၢ်မနုၤလဲၣ်နီၤ. တၢ်စံးဆၢန့ၣ် a change to the constitution တၢ်ဆီတလဲလၢ constitution နီၤ, တၢ်ဘျၢသဲစးခိၣ်သ့ၣ်နီၤ, တၢ်ဆီတလဲလၢ တၢ်မၤဝဲဒၣ်လၢတၢ်ဘျၢသဲစးခိၣ်သ့ၣ်အပူၤနီၤ. ဒီးခံဖျၢၣ်ဖျၢၣ်န့ၣ်နီၤ an addition to the constitution, addition န့ၣ် ထၢနုာ်အါထီၣ်မ့ၢ်နီၤ, တၢ်ထၢနုာ်အါထီၣ်လၢ constitution တၢ်ဘျၢသဲစးခိၣ်သ့ၣ်နီၤ. အဝဲန့ၣ်မ့ၢ်ဝဲဒၣ်နီၣ်ဂံၢ်လွံၢ်, ဒီးနီၣ်ဂံၢ်ယဲၢ်န့ၣ်နီၤ what do we call the first 10 amendment to the constitution နီၤ. ပကိးတၢ်ဘျၢသဲစးခိၣ်သ့ၣ်အခီၣ်ထံးအထံၣ် 10 လၢ amendment ပူၤဒ်လဲၣ်နီၤ. What do we call the first 10 amendments to the constitution နီၤ. ပကိးတၢ်ဘျၢသဲစးခိၣ်သ့ၣ်အခီၣ်ထံးအထံၣ် 10 လၢ amendment ပူၤဒ်လဲၣ်နီၤ. ပကိးဝဲဒၣ် the Bill of Rights နီၤ, တၢ်သိၣ်တၢ်သီတၢ်ဘျၢအလံာ်ပယံာ် the Bill of Rights. အဃိသတးန့ၣ် ခဲအံၤန့ၣ် သုနၢ်ဟူဝဲဒၣ်လၢ ပဒိၣ်န့ၣ်နီၤ အမၤဝံၤဝဲဒၣ် bill လၢစ့မၤစၢၤခံဘျီဘျီအဂီၢ်, တၢ်လၢ bill စံးတၢ်န့ၣ်နီၤ မ့ၢ်ဝဲဒၣ်လံာ်တဘ့ၣ်လၢပှၤကွဲးဝဲဒၣ်တၢ်သိၣ်တၢ်သီတၢ်ဘျၢသ့ၣ်လီၤတံၢ်လီၤဆဲးမ့ၢ်နီၤ, အဝဲန့ၣ်တၢ်ကိးဝဲဒၣ်လၢ bill မ့ၢ်နီၤ. အဃိသတးန့ၣ် နီၣ်ဂံၢ်ယဲၢ်န့ၣ်နီၤ တၢ်သံကွၢ်လၢအမ့ၢ်ဝဲဒၣ် what do we call the first 10 amendment to the constitution နီၤ. ပကိးတၢ်ဘျၢသဲစးခိၣ်သ့ၣ်အခီၣ်ထံးအထံၣ် 10 လၢ amendment ပူၤဒ်လဲၣ်န့ၣ် တၢ်စံးဆၢကမ့ၢ်ဝဲဒၣ် the Bill of Rights တၢ်သိၣ်တၢ်သီတၢ်ဘျၢအလံာ်ပယံာ်နီၤ. Bill န့ၣ် ကဲဝဲဒၣ်လံာ်ပယံာ်မ့ၢ်နီၤ. ဒီးလၢဖဲအံၤန့ၣ် ပကိးဝဲဒၣ်လၢလံာ်ပယံာ် ဘၣ်ဆၣ်ဒီးမ့မ့ၢ်ဝဲဒၣ်လၢပှၤဆှၢန့ၢ်နၤလၢနဘၣ်ဟ့ၣ်စ့တၢ်န့ၣ် ပှၤကိးဝဲဒၣ်လၢ bill က့ ဒီးတလါတဘျီန့ၣ် ဒိးန့ၢ်ဝဲဒၣ် bill လၢမ့ၣ်အူအဂီၢ် ဒိးန့ၢ်ဘၣ်ဒၣ် phone bill ပှၤကိးဝဲဒၣ်ဒ်န့ၣ်စ့ၢ်မ့ၢ်နီၤ. အဝဲန့ၣ် ခဲအံၤ နကနၢ်ပၢၢ်အါထီၣ်စ့ၢ်ကီး ဂီၢ်သရဲအခီပညီတဖၣ်မ့ၢ်နီၤ. ဒီးနီၣ်ဂံၢ်ဃုနီၤ What is one right or freedom from the First Amendment နီၤ, တၢ်ခွဲးတၢ်ယာ်မ့တမ့ၢ် တၢ်သဘျ့တခါလၢ amendment အခီၣ်ထံးတထံၣ်န့ၣ် မ့ၢ်မနုၤလဲၣ်နီၤ. What is one right or freedom from the First Amendment နီၤ. ဒီး amendment န့ၣ် အိၣ်ဝဲဒၣ်ပှဲၤထံၣ်လဲၣ်, အဝဲန့ၣ် အထံၣ် 10 မ့ၢ်နီၤ, အခါ 10 လၢအဝဲန့ၣ် အမဲရကၤပဒိၣ်အဝဲန့ၣ် တၢ်သိၣ်တၢ်သီတၢ်ဘျၢဝံၤန့ၣ် ဒီးအခီၣ်ထံးနီၤ, အခီၣ်ထံးတခါန့ၣ်နီၤ, တၢ်သဘျ့မ့တမ့ၢ် တၢ်ခွဲးတၢ်ယာ်တခါန့ၣ် မ့ၢ်မနုၤလဲၣ်နီၤ. ဒီးတၢ်စံးဆၢန့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ, ယဲၢ်ဖျၢၣ်ယၤ, နာ်က့နမ့ၢ်လဲၤဒိးစဲးန့ၣ် နစံးဆၢထဲတဖျၢၣ်သ့လီၤနီၤ. ဒီးတၢ်စံးဆၢတၢတဖျၢၣ်န့ၣ် speech နီၤ, speech န့ၣ် ကဲဝဲဒၣ် တၢ်ကတိၤလီၤတၢ်, speech န့ၣ် ကဲဝဲဒၣ် တမ့ၢ်ထဲလီၤလၢကတိၤတၢ်ဒ်သိးနၤနၤယၤယၤဒ်န့ၣ်ဘၣ်. မ့မ့ၢ်လၢနကတိၤသကိးတၢ်န့ၣ် ပှၤကိးဝဲဒၣ်လၢ conversation နီၤ, ကလၤဝါကိးလၢ conversation. ဒီးမ့မ့ၢ်ဒၣ်နကတိၤလီၤတၢ်လၢကမျၢၢ်မဲာ်ညါမ့ၢ်ဂ့ၤ, နဟ့ၣ်လီၤဝဲဒၣ် ပတဲတၢ်လဲၣ် စံၣ်တဲၤတဲလီၤတၢ်ကန့ၣ်သ့ၣ်မ့ၢ်ဂ့ၤသ့ၣ်နီၤ, ကိးဝဲဒၣ်လၢ speech မ့ၢ်နီၤ, တၢ်ကတိၤလီၤတၢ်နီၤ. ဒီးခံထံၣ်တထံၣ်န့ၣ် religion နီၤ, religion န့ၣ် ကဲဝဲဒၣ်တၢ်ဘူၣ်တၢ်ဘါနီၤ, တၢ်ဘူၣ်တၢ်ဘါန့ၣ် ကိးဝဲဒၣ်လၢ religion နီၤ, အဝဲန့ၣ်ဝဲဒၣ်တၢ်ခွဲးတၢ်ယာ်တခါ တၢ်သဘျ့တခါ. ဒီးသၢခါတခါန့ၣ် assembly, assembly န့ၣ် တၢ်အိၣ်ဖှိၣ်ရိဖှိၣ်အဃိသတးန့ၣ် နထံၣ်ဝဲဒၣ်နီၤ, ပှၤပာ်ဖှိၣ်ထီၣ်သးလၢကျဲမုၢ်ခိၣ်, ပှၤဆန္ဒပြနီၤ, ပှၤ march, ဒီးတၢ်ခါန့ၣ်ကဲဝဲဒၣ် အမၤဝဲဒၣ်အကစၢ်တၢ်ခွဲးတၢ်ယာ်လီၤမ့ၢ်နီၤ. အဃိသတးန့ၣ် နတဲအါလီၢ်တအိၣ်ဘၣ်ဝဲသ့ၣ်, မ့တမ့ၢ်လၢအမၤဟးဂူာ်ဟးဂီၤတၢ် မၤဒဲဘူၣ်ဒဲးဘါတၢ်ဘၣ်ဒ်န့ၣ် ကဲဝဲဒၣ်တၢ်ခွဲးတၢ်ယာ်တခါနီၤ. အဃိသတးန့ၣ် နကဲထီၣ်အမဲရကၤထံဖိကီၢ်ဖိဒီး နအဲၣ်ဒိးကိးအိၣ်ဖှိၣ်ဝဲဒၣ်ပှၤဂီၢ်မုၢ်လၢကတဲဘၣ်ဃးလၢပဒိၣ်မၤတၢ်တဂ့ၤဘၣ် ကၢ်အံၤကၢ်ဘၣ်သ့ၣ်န့ၣ် နကိးအိၣ်ဖှိၣ်တၢ်ခွဲးတၢ်ယာ်အိၣ်မ့ၢ်နီၤ. အဝဲန့ၣ်တၢ်ကိးဝဲဒၣ်လၢ assembly နီၤ, တၢ်အိၣ်ဖှိၣ်ရိဖှိၣ်နီၤ, ပၣ်ဃုာ်စ့ၢ်ကီးဝဲဒၣ်လၢနအိၣ်ဖှိၣ်ရိဖှိၣ်လၢဘူၣ်တၢ်ဘါတၢ်အဂီၢ်သ့ၣ်မ့ၢ်နီၤ. ဒီးဆူညါတဖျၢၣ်န့ၣ်နီၤ, အဝဲန့ၣ်လွံၢ်ဖျၢၣ်ဖျၢၣ်န့ၣ် ကဲဒၣ် press, press န့ၣ် တၢ်ကစီၣ်နီၤ. တၢ်လၢတၢ်ကစီၣ်န့ၣ် မ့ၢ်တၢ်ရ့ဒိၣ်လၢထံကီၢ်အဂီၢ်မ့ၢ်နီၤ. ဒ်သိးအဝဲန့ၣ် ထံကီၢ်လၢအမ့ၢ်ဒၣ်ဒ်သိး တရူးကီၢ်သ့ၣ်ယၤနီၤ, တရူးကီၢ်သ့ၣ်န့ၣ်နီၤ အဝဲသ့ၣ်တအိၣ်ဒီး press အဝဲန့ၣ် right မ့ၢ်ဂ့ၤ freedom မ့ၢ်ဂ့ၤဘၣ်, တၢ်ကစီၣ်သ့ၣ်မတၤသ့ၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ် ဖျိဖျိဖျါဖျါတဘူၣ်ဘၣ်နီၤ. ဒ်သိးအဒိလၢ coronavirus တၢ်ဆါကဲထီၣ်သီသီခီၣ်ထံးန့ၣ် ကသံၣ်သရၣ်တနီၤလၢအပာ်ဖျါထီၣ်ဝဲဒၣ်လၢ ပှၤဒိးန့ၢ်ဘၣ်တၢ်ဆါဂ့ၤန့ၣ်နီၤ, တရူးပဒိၣ်သ့ၣ်တဖၣ်သ့ၣ်မ့ၢ်ဖီၣ်အီၤဒီး အဝဲန့ၣ် ပာ်ခူသူၣ်အီၤကန့ၣ်သ့ၣ်အိၣ်ဒီး delete ဝံၤ account သ့ၣ်အိၣ်မ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လီၤဆီနီၤ, press န့ၣ်မ့ၢ်တၢ်ရ့ဒိၣ် အဝဲပာ်ဖျါထီၣ်ဝဲဒၣ်တၢ်ကစီၣ် ပဒိၣ်မၤတၢ်န့ၣ်ဂ့ၤဧါတဂ့ၤန့ၣ် အဝဲန့ၣ် ပှၤလၢအဟ့ၣ်တၢ်ကစီၣ်ဒုးန့ၣ် အမူဒါလၢကပာ်ဖျါထီၣ်တၢ်ကစီၣ်နီၤ, အဝဲန့ၣ်မ့ၢ်ဝဲဒၣ် press. ဒီးဆူညါတခါန့ၣ်နီၤ petition the government, petition စံးတၢ်န့ၣ် ပတံထီၣ်တၢ်လၢပဒိၣ်အအိၣ်နီၤ. ဒ်သိးအဝဲန့ၣ် နအိၣ်ဝဲဒၣ်လၢ Minnesota State ပူၤနီၤ, ယဟ့ၣ်တၢ်ဒိ ဘျီဒ်န့ၣ်နီၤ လၢနလီၢ်ကဝီၤန့ၣ်ယါနီၤ, လၢနအိၣ်ဝ့ၢ်န့ၣ်နီၤ, ကျဲတဘိန့ၣ် accident ကဲထီၣ်ခဲအံၤခဲအံၤလီၤနီၤ, ပှၤသံနီၤ, ဘၣ်ဆၣ်ဒီးပဒိၣ်န့ၣ်တဘှီဘၣ်ဝဲဘၣ်, အဝဲန့ၣ်နကွဲးထီၣ်ဝဲဒၣ်လံာ်နီၤ, နပတံထီၣ်တၢ်လၢ Congress အိၣ်သ့, နကွဲးထီၣ်ဝဲဒၣ်လံာ်လၢ governor, Minnesota governor အိၣ်သ့နီၤ. ဒ်န့ၣ်အသိးနမ့ၢ်အိၣ်ဝဲဒၣ်လၢဝ့ၢ်ဃၣ်ဃၢၤစ့ၢ်ကီး နမၤဒ်န့ၣ်သ့စ့ၢ်ကီးလီၤနီၤ. အဝဲန့ၣ်ကဲဝဲဒၣ် petition the government နီၤ, တၢ်ပတံထီၣ်တၢ်လၢပဒိၣ်နီၤ. အဝဲန့ၣ်မ့ၢ်ဝဲဒၣ်နီၣ်ဂံၢ်ဃုတၢ်စံးဆၢတဖၣ်, ဒီးဒ်သိးယတဲလီၤနီၤ, သုစံးဆၢထဲတဖျၢၣ်သ့လီၤနီၤ, ကဖးဂ့ၤအသီတဝီနီၤ. What is one right or freedom from the First Amendment နီၤ? တၢ်ခွဲးတၢ်ယာ်မ့တမ့ၢ်တၢ်သဘျ့တခါလၢ amendment အခီၣ်ထံးတထံၣ်န့ၣ် မ့ၢ်မနုၤလဲၣ်နီၤ. တၢန့ၣ် speech တၢ်ကတိၤလီၤတၢ်, ခံ religion တၢ်ဘူၣ်ထီၣ်ဘါထီၣ်, သၢန့ၣ် assembly တၢ်အိၣ်ဖှိၣ်ရိဖှိၣ်, လွံၢ်န့ၣ် press တၢ်ကစီၣ်, ယဲၢ်န့ၣ် petition the government တၢ်ပတံထီၣ်တၢ်လၢပဒိၣ်အအိၣ်နီၤ. ဒီးနီၣ်ဂံၢ်နွံ, နီၣ်ဂံၢ်နွံန့ၣ် တဲဝဲဒၣ် How many amendments does the Constitution have နီၤ? အဝဲန့ၣ် လၢတၢ်ဘျၢသဲစးခိၣ်သ့ၣ်အပူၤနီၤ, တၢ်ဘျၢ amendment အိၣ်ပှဲၤထံၣ်လဲၣ်နီၤ, တၢ်ဘျၢနီၤ. ခဲအံၤန့ၣ် နထံၣ်အဝဲန့ၣ် amendment န့ၣ် နသူလၢတၢ်ဘျၢမ့ၢ်နီၤ. အဝဲန့ၣ် amendment အိၣ်ပှဲၤထံၣ်လဲၣ်နီၤ. ခဲလၢာ်ခဲဆ့န့ၣ် အိၣ်ဝဲဒၣ် 27 နီၤ, 27 ထံၣ်နီၤ. အဝဲန့ၣ် တၢ်စံးဆၢလၢနီၣ်ဂံၢ်နွံအဂီၢ်. ဒီးခဲအံၤန့ၣ် နီၣ်ဂံၢ်ဃိးနီၤ, နီၣ်ဂံၢ်ဃိးန့ၣ် What did the Declaration of Independence do နီၤ? တၢ်ဘိးဘၣ်ရၤလီၤတၢ်သဘျ့ မၤတၢ်မနုၤလဲၣ်နီၤ. ဒီးတၢ်စံးဆၢန့ၣ်နီၤ အဝဲကဟ့ၣ်ဝဲနၤသၢခါ, ဘၣ်ဆၣ်ဒီးအခီပညီတခါဃီအဃိသတးန့ၣ် နစံးဆၢထဲတဖျၢၣ်သ့လီၤနီၤ. တၢတဖျၢၣ်န့ၣ် announce our independence from Great Britain နီၤ. Announce စံးတၢ်န့ၣ် ဘိးဘၣ်ရၤလီၤနီၤ. Our န့ၣ် ပဝဲနီၤ, independence န့ၣ် တၢ်သဘျ့နီၤ. ဘိးဘၣ်ရၤလီၤပတၢ်သဘျ့ လၢအဲကလံးအအိၣ်, Great Britain န့ၣ် အကဲဝဲဒၣ်အဲကလံးဘီမုၢ်မ့ၢ်နီၤ. ဒီးခံထံၣ်တထံၣ်န့ၣ် declare our independence from Great Britain နီၤ. ရၤလီၤတၢ်သဘျ့ လၢအဲကလံးအအိၣ်နီၤ declare န့ၣ် ဒ်သိးဘိးဘၣ်ရၤလီၤစ့ၢ်ကီးလီၤ အခီပညီတခါခီလီၤနီၤ. ဒီးသၢဖျၢၣ်ဖျၢၣ်န့ၣ် said that the United States is free from Great Britain နီၤ တဲလီၤလၢကီၢ်စၢဖှိၣ်သဘျ့ထီၣ်လၢ အဲကလံးအအိၣ်နီၤ အဝဲန့ၣ်ကဲဒၣ်နီၣ်ဂံၢ်ဃိးနီၤ. What did the Declaration of Independence do နီၤ တၢ်ဘိးဘၣ်ရၤလီၤတၢ်သဘျ့မၤတၢ်မနုၤလဲၣ်နီၤ. တၢ်စံးဆၢတဖၣ်နီၤ announce our independence from Great Britain ဘိးဘၣ်ရၤလီၤပတၢ်သဘျ့လၢ အဲကလံးအအိၣ်. ခံထံၣ်တထံၣ်န့ၣ် declare our independence from Great Britain နီၤ ရၤလီၤတၢ်သဘျ့လၢအဲကလံးအအိၣ်. သၢထံၣ်တထံၣ်န့ၣ် said that the United States is free from Great Britain တဲလီၤလၢကီၢ်စၢဖှိၣ်သဘျ့ထီၣ်လၢအဲကလံးအအိၣ်နီၤ. အဝဲန့ၣ်ကဲဝဲဒၣ်နီၣ်ဂံၢ်ဃိး ဒီးနီၣ်ဂံၢ်ခွံနီၤ. နီၣ်ဂံၢ်ခွံန့ၣ် what are two rights in the Declaration of Independence နီၤ လၢတၢ်သဘျ့လံာ်ဘိးဘၣ်ရၤလီၤအပူၤ တၢ်ခွဲးတၢ်ယာ်ခံခါမ့ၢ်မနုၤလဲၣ်နီၤ. Declaration of Independence နီၤ လၢအဝဲန့ၣ်ကီၢ်အမဲရကၤ အဝဲန့ၣ် ပှၤထံၣ်န့ၢ်ဒၣ်ကီၢ်အမဲရကၤပဒိၣ်အဆိကတၢၢ်နီၤ အဝဲကွဲးဝဲဒၣ် တၢ်ဘိးဘၣ်ရၤလီၤတၢ်သဘျ့အလံာ်န့ၣ်နီၤ တၢ်ခံခါလၢအဝဲသ့ၣ် အရ့ဒိၣ်လၢအဝဲသ့ၣ်ကွဲးန့ၣ် အိၣ်ဝဲဒၣ်တဘျုးခါဘၣ်ဆၣ်ဒီးသံကွၢ်နၤခံခါမ့ၢ်နီၤ. ဒီးတခါန့ၣ်နီၤ life, life စံးတၢ်န့ၣ် တၢ်မူမ့ၢ်နီၤ. ခံထံၣ်တထံၣ်န့ၣ် ကဲဒၣ် liberty နီၤ, liberty န့ၣ် ကဲဝဲဒၣ်တၢ်သဘျ့နီၤ. သၢထံၣ်တထံၣ်န့ၣ် pursuit of happiness နီၤ, တၢ်လူၤပိာ်တၢ်သူၣ်ဖှံသးညီနီၤ. အဲၣ်ဒိးစံးတၢ်န့ၣ်နီၤ ပှၤထံဖိကီၢ်ဖိန့ၣ် ဘၣ်အိၣ်ဒီးတၢ်သဘျ့လၢ ကအိၣ်မူမၤလဲၤထီၣ်လဲၤထီၣ်အတၢ်အိၣ်မူလၢအအိၣ်ဒီးတၢ်သူၣ်ဖှံသးညီမ့ၢ်နီၤ. ဘၣ်မနုၤဃိလဲၣ် လၢအပူၤကွံာ်န့ၣ် အဝဲသ့ၣ်အိၣ်လၢအဝဲန့ၣ် အဲကလံးတၢ်ပၢဖီလာ်န့ၣ်နီၤ တအိၣ်ဒီးတၢ်သဘျ့ဘၣ်မ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ် တၢ်ဘိးဘၣ်ရၤလီၤတၢ်သဘျ့အပူၤနီၤ အဝဲန့ၣ် တၢ်ခွဲးတၢ်ယာ်တဖၣ်နီၤ. ဒီးနဘၣ်ယၢၤထီၣ်ခံခါလီၤနီၤ. နယၢၤထီၣ်ဒၣ် life ဒီး liberty န့ၣ် ညီကတၢၢ်လီၤနီၤ. တၢ်ခံခါန့ၣ်သ့လီၤနီၤ. ဒီးကဖးဂ့ၤအသီတဝီနီၤ. What နီၣ်ဂံၢ်ခွံနီၤ what are two rights in the Declaration of Independence လၢတၢ်သဘျ့လံာ်ဘိးဘၣ်ရၤလီၤအပူၤ တၢ်ခွဲးတၢ်ယာ်ခံခါမ့ၢ်မနုၤလဲၣ်နီၤ. တၢ်စံးဆၢတဖၣ် life တၢ်မူ liberty တၢ်သဘျ့ pursuit of happiness တၢ်လူၤပိာ်တၢ်သူၣ်ဖှံသးညီနီၤ. ဒီးနီၣ်ဂံၢ် 10 နီၤ, နီၣ်ဂံၢ် 10 န့ၣ်နီၤ what is freedom of religion နီၤ, တၢ်ဘူၣ်တၢ်ဘါတၢ်သဘျ့မ့ၢ်မနုၤလဲၣ်နီၤ. What is freedom of religion တၢ်ဘူၣ်တၢ်ဘါတၢ်သဘျ့မ့ၢ်မနုၤလဲၣ်နီၤ. တၢ်စံးဆၢန့ၣ်နီၤ you can practice any religion or not practice a religion နီၤ. စံးတၢ်န့ၣ်နီၤ နအိၣ်လၢကီၢ်အမဲရကၤပူၤန့ၣ်နီၤ တၢ်ဘူၣ်တၢ်ဘါတၢ်သဘျ့န့ၣ်ကဲဝဲဒၣ် နဘူၣ်ထီၣ်ဘါထီၣ်တၢ်တမံၤလၢ်လၢ်သ့လီၤနီၤ. နဘါထီၣ်ဝဲဒၣ်အဝဲန့ၣ် ခရံာ်ဖိ ဗုဒ္ဓ နီၤ Catholic Muslim ခဲလၢာ်န့ၣ် တၢ်သဘျ့လီၤနီၤ. ဒီးနမ့ၢ်တအဲၣ်ဒိးဘါနီတမံၤဒၣ်လဲာ် တၢ်သဘျ့လီၤနီၤ. နတအိၣ်ဒီးတၢ်နီတမံၤဘၣ် အဝဲန့ၣ် ကီၢ်အမဲရကၤပူၤန့ၣ် atheist နီၤ ပှၤလၢတအိၣ်ဒီးတၢ်ဘူၣ်တၢ်ဘါ ပှၤလၢအတနာ်တစူၢ်တၢ်နာ်တအိၣ်နီတမံၤဘၣ်န့ၣ် အိၣ်လၢအကကွဲၢ်ညါစ့ၢ်လီၤမ့ၢ်နီၤ. ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဒၣ်ထံကီၢ်အတၢ်ဘျၢလၢအဝဲသ့ၣ်အိၣ်ဒီးတၢ်သဘျ့ဒ်န့ၣ်အဃိသတးန့ၣ် တၢ်မၤဆူၣ်မၤဆိတသ့ဘၣ်နီၤ. ဒီးနီၣ်ဂံၢ် 11 နီၤ, နီၣ်ဂံၢ် 11 န့ၣ် what is the economy system in the United States နီၤ. Economy န့ၣ် အကဲဝဲဒၣ် မုၢ်ကျိၤဝဲၤကွာ်မ့ၢ်နီၤ. System န့ၣ်ကဲဒၣ်တၢ်ဆီလီၤရဲၣ်လီၤသးမ့ၢ်နီၤ, မုၢ်ကျိၤဝဲၤကွာ်အကလုာ်ကန့ၣ်မ့ၢ် မ့ၢ်မနုၤလဲၣ်မ့ၢ်နီၤ. What is the economy system in the United States နီၤ. ကီၢ်အမဲရကၤမုၢ်ကျိၤဝဲၤကွာ်အတၢ်ဆီလီၤရဲၣ်လီၤသးမ့ၢ်မနုၤလဲၣ်. ဒီးကီၢ်အမဲရကၤန့ၣ်နီၤ အဝဲသ့ၣ်အမုၢ်ကျိၤဝဲၤကွာ်န့ၣ် ကဲဝဲဒၣ်နီၤ capitalist economy နီၤ. Capitalist န့ၣ် ကဲဝဲဒၣ်ကျိၣ်စ့ကစၢ်သနူမုၢ်ကျိၤဝဲၤကွာ်မ့ၢ်နီၤ. အဝဲသ့ၣ်ဖံးတၢ်မၤအါတက့ၢ်ဘျၢလီၤဝဲဒၣ်ကျိၣ်စ့သ့ၣ်မတၤသ့ၣ်နီၤ, အဝဲန့ၣ်ကဲဒၣ်ကျိၣ်စ့ကစၢ်သနူ, ဒီးကဲစ့ၢ်ကီးဝဲဒၣ် market economy, market economy န့ၣ် ကဲဝဲဒၣ်တၢ်ဆါတၢ်ပှ့ၤမုၢ်ကျိၤဝဲၤကွာ်မ့ၢ်နီၤ. အါတက့ၢ်န့ၣ် အမဲရကၤပူၤန့ၣ် နကထံၣ်အါတက့ၢ်န့ၣ် အိၣ်ဝဲဒၣ်ဒီး ဆိုင် သ့ၣ် mall သ့ၣ် တၢ်ဆါတၢ်ပှ့ၤမ့ၢ်နီၤ. ပှ့ၤန့ၢ်တၢ်ဖိတၢ်လံၤဒီး ဆါတၢ်ပှ့ၤတၢ်ကူလဲမၤကၤဒ်န့ၣ်မ့ၢ်နီၤ. အဝဲန့ၣ်ကဲဝဲဒၣ်ကီၢ်အမဲရကၤမုၢ်ကျိၤဝဲၤကွာ်နီၤ. ဒီးနီၣ်ဂံၢ် 12 နီၤ, နီၣ်ဂံၢ် 12 န့ၣ် what is the rule of law နီၤ. Rule of law စံးတၢ်န့ၣ် သဲစးတၢ်ဘျၢနီၤ န့ၣ်မ့ၢ်တၢ်မနုၤလဲၣ်နီၤ. အဝဲန့ၣ်သဲစးတၢ်ဘျၢ အဝဲန့ၣ်အတၢ်ဘျၢန့ၣ်မ့ၢ် မ့ၢ်တၢ်မနုၤလဲၣ်မ့ၢ်နီၤ. ခီပညီစံးတၢ်န့ၣ်နီၤ တၢ်စံးဆၢနီၤ everyone must follow the law ပှၤကိးဂၤဒဲးကဘၣ်လူၤပိာ်ထွဲသဲစးနီၤ. Everyone နီၤ ပှၤကိးဂၤဒဲး everyone must follow the law ပှၤကိးဂၤကဘၣ်လူၤပိာ်ထွဲသဲစး. ခံထံၣ်တထံၣ်န့ၣ်နီၤ leaders must obey the law ပှၤကိးဂၤ အဝဲန့ၣ်နီၤ Leaders must obey the law. ခိၣ်နၢ်ကဘၣ်မၤထွဲဒၣ်သဲစးစ့ၢ်ကီးနီၤ. ဒီးသၢထံၣ်တထံၣ်န့ၣ် Government must obey the law. ပဒိၣ်နီၤ, ပဒိၣ်နာ်က့ကဘၣ်မၤပိာ်ထွဲဒၣ်တၢ်ဘျၢသဲစးနီၤ. No one is above the law နီၤ. မတၤတဂၤမးအိၣ်လၢသဲစးဖီခိၣ်တသ့ဘၣ်နီၤ. အဃိသတးန့ၣ် ကီၢ်အမဲရကၤန့ၣ်နီၤ ဖဲလီၤအဝဲသ့ၣ်သူထီၣ်ဝဲဒၣ်ထံကီၢ်န့ၣ် ထုးထီၣ်ဘၣ်စၢၤတၢ်ဘျၢသဲစးလံဒီး တၢ်ဘျၢသဲစးဝဲန့ၣ် နကဲဝဲဒၣ်ကီၢ်ခိၣ်ဒၣ်လဲာ်န့ၣ် နဘၣ်လူၤပိာ်မၤထွဲအဒိနီၤ. တနံၤညါအံၤန့ၣ် တၢ်ကစီၣ်ဟူထီၣ်သါလီၤဝဲဒၣ်လၢ ကီၢ်ခိၣ် Donald Trump အဲၣ်ဒိးသုးယံၤထီၣ်ဝဲဒၣ် ပှၤဟ့ၣ်တၢ်ဖးမုၢ်နံၤမ့ၢ်ဧါနီၤ. ပှၤတၢ်ဃုထၢထီၣ်လၢတနံၤညါအံၤန့ၣ် လၢအဝဲန့ၣ် လါ November 3 သီခဲကမ့ၢ်ဧါ, ဒီးအဝဲအဲၣ်ဒိးသုးယံၤထီၣ်ဝဲဒၣ် ဘၣ်ဆၣ်ဒီးနီၤ အဝဲန့ၣ် ပဒိၣ်လၢအခဲဃဲၤတဖၣ်လၢ Congress ပူၤမ့ၢ်ဂ့ၤ ဒီးအဝဲန့ၣ် ထံကီၢ်ဒီဘ့ၣ်အပီၢ်ရီတဖၣ်မ့ၢ်ဂ့ၤ တဲဒၣ်တသ့ဘၣ်နီၤ. တၢ်ဘျၢအိၣ်ဝဲဒၣ်လၢ လါ November 3 သီန့ၣ် ပကဘၣ်ဟ့ၣ်တၢ်ဃုထၢဒီးပကဘၣ်ဟ့ၣ်လီၤနီၤ. ဘၣ်မနုၤဃိလဲၣ်နီၤ ဖဲလၢဟီၣ်ခိၣ်တၢ်ဒုးဖးဒိၣ်တၢတဘျီအပူၤဒၣ်လဲာ်န့ၣ်နီၤ ပှၤဟ့ၣ်တၢ်ဖးဘၣ်ဆၢဘၣ်ကတီၢ်ဒီးခံဘျီတဘျီနီၤ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဒၣ်လဲာ် အမဲရကၤန့ၣ် မၤတၢ်ဃုထၢဟ့ၣ်ဝဲဒၣ်အဝဲန့ၣ်တၢ်ဖးနီၤ. အဃိသတးန့ၣ်နီၤ ခဲအံၤန့ၣ် တၢ်ဆါလီၤဒၣ်လဲာ် အဝဲသ့ၣ်တဲဒၣ်ကဘၣ်မၤပိာ်ထွဲဒၣ်ထံကီၢ်တၢ်သိၣ်တၢ်သီတၢ်ဘျၢနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒိတခါမ့ၢ်နီၤ. အဝဲန့ၣ်ကဲဒၣ်နီၣ်ဂံၢ် 12 နီၤ. ဒီးခဲခဲအံၤန့ၣ်နီၤ အကုၢ်တၢလၢအမ့ၢ်ဝဲဒၣ် အဝဲန့ၣ် အမဲရကၤ democracy တၢ်ဘျၢခိၣ်သ့ၣ်တဖၣ်န့ၣ်ဝံၤလံနီၤ. အဝဲန့ၣ်ခဲလၢာ်န့ၣ်အိၣ်ဝဲဒၣ် အဝဲန့ၣ် 12 ဖျၢၣ်, ဒီးနမ့ၢ်ပာ်သူၣ်ပာ်သးန့ၣ်နီၤ နမ့ၢ်လဲၤဒိးစဲးန့ၣ် အဝဲကသံကွၢ်နၤလၢတၢ်ဝဲန့ၣ်အကျါတဖျၢၣ်မ့ၢ်နီၤ. ဒီးနီၣ်ဂံၢ်ခံခါတခါန့ၣ်ကဲဒၣ် B မ့ၢ်နီၤ. B န့ၣ် အကဲဝဲဒၣ် system of government နီၤ, ကီၢ်ပဒိၣ်အတၢ်ဆီလီၤရဲၣ်လီၤသးမ့ၢ်နီၤ. System န့ၣ် ပဒိၣ်တဖၣ်န့ၣ် တၢ်ဆီလီၤရဲၣ်လီၤဒ်လဲၣ်မ့ၢ်နီၤ, တၢ်ပၢတၢ်ပြးမ့ၢ်ဂ့ၤ, ဒီးပကစးထီၣ်ဝဲဒၣ်လၢနီၣ်ဂံၢ် 13 မ့ၢ်နီၤ. နီၣ်ဂံၢ် 13 န့ၣ် တၢ်သံကွၢ်တဲဝဲဒၣ်နီၤ, Name one branch or part of the government နီၤ, ယၢၤထီၣ်ပဒိၣ်အဒ့တခါ မ့တမ့ၢ်အကုၢ်တခါတက့ၢ်နီၤ. Name စံးတၢ်န့ၣ်နီၤ, name န့ၣ် အခီပညီန့ၣ် မံၤ ပှၤမံၤနာ်က့ နကိးလၢ name စ့ၢ်လီၤမ့ၢ်ဧါ. ဒီးမ့မ့ၢ်လၢဖဲအံၤဒ်န့ၣ် အဝဲတဲဒၣ်လၢကိးထီၣ် မ့တမ့ၢ်ယၢၤထီၣ်မ့ၢ်နီၤ. Name one branch နီၤ, branch န့ၣ်အဒ့နီၤ, or part, part န့ၣ်နီၤ အကုၢ်သ့ၣ်မ့ၢ်နီၤ, of the government ပဒိၣ်နီၤ. ဒီးအခီပညီန့ၣ်နီၤ, ယၢၤထီၣ်ပဒိၣ်အဒ့တခါ မ့တမ့ၢ်အကုၢ်တခါတက့ၢ်နီၤ. ဒီးပဒိၣ်အဒ့န့ၣ်နီၤ အိၣ်ဝဲဒၣ်ခဲလၢာ်ခဲဆ့န့ၣ် ဃုဒ့မ့ၢ်နီၤ. တၢတခါန့ၣ်ကဲဝဲဒၣ် Congress နီၤ. Congress န့ၣ် အကဲဒၣ်ပဒိၣ်တဖုနီၤ. ဒီးလၢ Congress ပူၤန့ၣ် အိၣ်ဝဲဒၣ် ကယဲၢ်ပဒိၣ်လၢအဝဲန့ၣ် အထံရူၢ်ကီၢ်သဲး အဝဲန့ၣ် ပတဲတၢ်လဲၣ် party လီၤဆီတဖၣ်မၤသကိးတၢ်မ့ၢ်နီၤ, Democrats, Republican, Tea Party မ့ၢ်ဂ့ၤနီၤ, ဒီးအဝဲန့ၣ် ပတဲတၢ်လဲၣ် Independence မ့ၢ်ဂ့ၤ အိၣ်ဖှိၣ်ဝဲဒၣ်မၤသကိးတၢ်နီၤ, လၢဘျီၣ်ဒိၣ်ပူၤ အဝဲန့ၣ် ကိးဝဲဒၣ်လၢ Congress နီၤ. Congress န့ၣ်ကဲဒၣ်ပဒိၣ်တဖုနီၤ. ဒီးလၢအဝဲန့ၣ် ခံဒ့ဒ့န့ၣ်ကဲဒၣ် Legislative နီၤ. Legislative န့ၣ် ကဲဒၣ်ပဒိၣ်အဒ့လၢအဒုးအိၣ်ထီၣ်ဝဲဒၣ်သဲစးတၢ်ဘျၢနီၤ. အဝဲန့ၣ် ပဒိၣ်အဒ့တခါနီၤ, Legislative နီၤ. ဒီးသၢခါတခါန့ၣ်ကဲဒၣ် President နီၤ. ဒီးကီၢ်ခိၣ်န့ၣ်မ့ၢ်စ့ၢ်ကီးပဒိၣ်အဒ့တခါနီၤ. ကီၢ်ခိၣ်န့ၣ် အဝဲအိၣ်ဝဲဒၣ်ဒီး အကစၢ်ဒီးဝဲအပှၤဟ့ၣ်ကူၣ်တၢ်နီၤ, cabinet ဒီးအဝဲန့ၣ် ပှၤကူၣ်လိာ်တၢ်သ့ၣ်မတၤသ့ၣ်ခဲလၢာ်ခဲဆ့မ့ၢ်နီၤ. အဃိသတးန့ၣ်ကဲဒၣ်ပဒိၣ်အဒ့တခါနီၤ. ဒီးအဝဲန့ၣ် လွံၢ်ခါတခါန့ၣ် Executive နီၤ. Executive န့ၣ်ကဲဒၣ်ပၢပြးနီၤ, ပၢပြးနီၤ, ဘၣ်ဃးလၢတၢ်ပၢတၢ်ပြး. ဒီးပဒိၣ်န့ၣ် ကီၢ်ခိၣ်န့ၣ် အဝဲဟံးမူဒါလၢပၢပြးအဒ့တခါစ့ၢ်ကီးမ့ၢ်နီၤ. ဒီးအဝဲန့ၣ် ယဲၢ်ခါတခါန့ၣ် the courts နီၤ, ကွီၢ်ဘျီၣ်နီၤ, ကွီၢ်ဘျီၣ်တဖၣ်နီၤ, အိၣ်ဝဲဒၣ်ဒီးကွီၢ်ဘျီၣ်လၢအစံၣ်ညီၣ်တၢ်နီၤ, judicial နီၤ, စံၣ်ညီၣ်ပီတ့နီၤ. ဒီးလၢကွီၢ်ဘျီၣ်န့ၣ်အိၣ်လံန့ၣ် ဒ်န့ၣ်အသိး judicial အိၣ်စ့ၢ်ကီးနီၤ, လၢကီၢ်အမဲရကၤပူၤန့ၣ်နီၤ, အဒိ အဝဲန့ၣ် state ကိးဘ့ၣ်ဒဲးနီၤ, လၢအဝဲန့ၣ် county မ့ၢ်ဂ့ၤနီၤ, district မ့ၢ်ဂ့ၤ, အဝဲသ့ၣ်အိၣ်ဒီးအကစၢ်စံၣ်ညီၣ်ပီတ့ကရၢဒီးဝဲနီၤ. အဃိသတးန့ၣ် အဒိနမ့ၢ်မၤကမၣ်ဘၣ်ဖုးတၢ်လၢ Minnesota ပူၤယၤနီၤ, နမၤကမၣ်တၢ်လၢ Minnesota ဘျီဒ်န့ၣ်နီၤ, နလဲၤစံၣ်လၢ Texas ယၤ, နာ်က့သ့ၣ်နီၤ, Minnesota ပဒိၣ်န့ၣ် ကဃုသ့ၣ်ညါဝဲဒၣ် နလဲၤစံၣ်ဖဲလဲၣ်ဖဲလဲၣ်က့ၤလီၤတၢ်ကလုၢ်, ဒီး Texas အဝဲန့ၣ် ပၢၤကီၢ်မ့ၢ်ဖီၣ်န့ၢ်နၤန့ၣ်နီၤ, နကဘၣ်ဟဲက့ၤထီၣ်ဝဲဒၣ်ခီလၢ Minnesota လီၤနီၤ. အဝဲန့ၣ် ဘၣ်မနုၤဃိလဲၣ် နဘၣ်ဃးဝဲဒၣ်လၢ Minnesota အဝဲန့ၣ် စံၣ်ညီၣ်ပီတ့ အဝဲန့ၣ် အဒ့မ့ၢ်နီၤ, အဝဲန့ၣ်နီၤ. ဒီးပကဖးအံၤတၢ်သံကွၢ်နီၣ်ဂံၢ် 13 အသီတဘျီနီၤ. Name one branch or part of the government နီၤ, ယၢၤထီၣ်ပဒိၣ်အဒ့တခါ မ့တမ့ၢ်အကုၢ်တခါတက့ၢ်နီၤ. ဒီး အဝဲန့ၣ် တၢ်စံးဆၢန့ၣ်နီၤ, Congress နီၤ ပဒိၣ်နီၤ Congress ပဒိၣ်တဖု Legislative ပဒိၣ်အဒ့လၢအဒုးအိၣ်ထီၣ်သဲစးနီၤ President ကီၢ်ခိၣ် Executive နီၤ ပၢပြး the court န့ၣ် ကီၢ်ဘျီ ဒီးဃုခါတခါန့ၣ် judicial န့ၣ် အကဲဝဲဒၣ်စံၣ်ညီၣ်ပီတ့မ့ၢ်နီၤ. ဒီးနမ့ၢ်လဲၤဒိးစဲန့ၣ် နယဲၢ်ထီၣ်ကွၢ်လၢအညီလၢနဂီၢ်တခါသ့လီၤမ့ၢ်နီၤ. တမ့ၢ်လၢနဘၣ်ကိးထီၣ်န့ၢ်အီၤခဲလၢာ်ဘၣ်. ဘၣ်ဆၣ်ဒီးနီၤ နကကဲထီၣ်ထံဖိကီၢ်ဖိန့ၣ် အရ့ဒိၣ်လၢနကနၢ်ပၢၢ်တၢ်ဒုးအံၤမ့ၢ်နီၤ. ဒီးနီၣ်ဂံၢ် 14 နီၤ နီၣ်ဂံၢ် 14 န့ၣ်နီၤ တဲဝဲဒၣ် What stop one branch of government from becoming too powerful နီၤ. မနုၤပတုာ်ပဒိၣ်အဒ့လၢအစိကမီၤသုတဒိၣ်ထီၣ်တလၢလဲၣ်နီၤ. What stop န့ၣ် ပဒိၣ်နီၤ ပတုာ်နီၤ one branch န့ၣ် အဒ့တခါ of government ပဒိၣ်အဒ့တခါ from becoming too powerful လၢအဝဲန့ၣ် အစိကမီၤသုတဒိၣ်ထီၣ်တလၢလဲၣ်နီၤ. ဒီးမုၢ်ကၢၢ်န့ၣ် နီၣ်ဂံၢ် 13 နီၤ တၢ်သံကွၢ်နီၣ်ဂံၢ် 13 န့ၣ် ပဒိၣ်အဒ့န့ၣ် အိၣ်ဝဲဒၣ်ဃုခါမ့ၢ်ဧါနီၤ. အဝဲသ့ၣ်ကဘၣ်မၤသကိးဒီး ကဘၣ်ဆီၣ်ထံလိာ်သးတၢ်စိကမီၤမ့ၢ်နီၤ. ဒီးဒ်သိးအဝဲန့ၣ် အဒ့အဝဲတဒ့န့ၣ် သုတဒိၣ်ဘၢတၢ်စိကမီၤန့ၣ် သုတဒိၣ်ဘၢတဂ့ၤမ့ၢ်နီၤ. အဃိသတးန့ၣ်နီၤ တၢ်စံးဆၢန့ၣ် ကဲဝဲဒၣ် checks and balance နီၤ. Checks and balance စံးတၢ်န့ၣ် စီၤကွၢ်ဒီးမၤဘၣ်လိာ်မ့ၢ်နီၤ. စီၤကွၢ်ဒီးမၤဘၣ်လိာ်က့ၤအီၤနီၤ. ဒီးခံထံၣ်တထံၣ်န့ၣ်နီၤ တၢ်စံးဆၢခံထံၣ်တထံၣ်န့ၣ် separation of powers နီၤ နီၤဖးလီၤတၢ်စိကမီၤနီၤ. အဃိသတးန့ၣ် ပဒိၣ်အဒ့န့ၣ် အိၣ်ဝဲဒၣ်ဃုခါလၢကနီၤဖးလီၤဝဲဒၣ်တၢ်စိကမီၤတဖၣ်. ဒ်န့ၣ်အသိးတၢ်စိကမီၤန့ၣ် တၢ်နီၤဖးစ့ၢ်ကီးလၢ federal နီၤ လၢပဒိၣ်ဒီးလၢ state နီၤ. ဒ်သိးတၢ်ကဲထီၣ်သးလၢ state သ့ၣ်မတၤသ့ၣ်အပူၤန့ၣ်နီၤ တၢခံသၢန့ၣ် ပဒိၣ်န့ၣ် ဟဲနုာ်လီၤတသ့ဘၣ်နီၤ. ဘၣ်မနုၤဃိလဲၣ်န့ၣ် တၢ်စိကမီၤတအိၣ်လၢအဝဲသ့ၣ်အစုပူၤဘၣ်နီၤ. အဝဲန့ၣ်မ့ၢ်ဝဲဒၣ် နီၣ်ဂံၢ် 14 နီၤ တၢ်စံးဆၢတဖၣ်နီၤ. ဒီးပကဖးဂ့ၤတဝီနီၤ What stops, sorry, what stops one branch of government from becoming too powerful နီၤ. မနုၤပတုာ်ပဒိၣ်အဒ့လၢအစိကမီၤသုတဒိၣ်ထီၣ်တလၢလဲၣ်နီၤ. Checks and balance နီၤ စီၤကွၢ်ဒီးမၤဘၣ်လိာ်နီၤ separation of powers နီၤဖးလီၤတၢ်စိကမီၤတဖၣ်နီၤ. ဒီးန့ၣ်စံးဆၢထဲတဖျၢၣ်သ့လီၤနီၤ. ဒီးနီၣ်ဂံၢ် 15 နီၤ နီၣ်ဂံၢ် 15 န့ၣ်နီၤ Who is in charge of the executive branch နီၤ. မတၤဟံးမူဟံးဒါလၢပၢပြးအဒ့လဲၣ်နီၤ. Executive န့ၣ် ကဲဒၣ်ပှၤလၢအဟ့ၣ်လီၤတၢ်ကလုၢ်နီၤ ဒီးမၤဝံၤမၤတဲာ်ဒၣ်ဒ်န့ၣ်မ့ၢ်နီၤ. အဝဲန့ၣ်နီၤ ကဲဒၣ်ပၢပြးအဒ့မ့ၢ်နီၤ. ဒီးပှၤဟံးမူဟံးဒါလၢပၢပြးအဒ့န့ၣ် ကဲဒၣ် the president နီၤ ကီၢ်ခိၣ်မ့ၢ်နီၤ. ဒီးယကဖးဂ့ၤကဒီးအသီတဝီ Who is in charge of the executive branch မတၤဟံးမူဟံးဒါလၢပၢပြးအဒ့လဲၣ်နီၤ the president ကီၢ်ခိၣ်နီၤ. ဒီးပကလဲၤဝဲဒၣ်လၢနီၣ်ဂံၢ် 16 နီၤ. နီၣ်ဂံၢ် 16 န့ၣ်နီၤ Who makes federal laws မတၤဒုးအိၣ်ထီၣ်ကီၢ်စၢဖှိၣ်နီၤ federal သဲစးတဖၣ်လဲၣ်နီၤ. ဒီးပှၤလၢအဒုးအိၣ်ထီၣ်ဒၣ် federal သဲစးန့ၣ် Congress နီၤ. Congress န့ၣ် ပဒိၣ်အကရၢအဖုဝဲန့ၣ် Senate and House of Representatives နီၤ. Senate န့ၣ် ဘျီၣ်ဒိၣ်ထးခီမ့ၢ်ဧါနီၤ ဘျီၣ်ဒိၣ်ထးခီ. မ့မ့ၢ် House of Representatives န့ၣ် ကဲဒၣ်ဘျီၣ်ဒိၣ်လၢခီခၢၣ်စးတဖၣ်နီၤ. အဝဲသ့ၣ်မ့ၢ်စ့ၢ်ကီးပှၤလၢအဒုးအိၣ်ထီၣ်ဝဲဒၣ်သဲစးတဖၣ်. ဒီးသၢထံၣ်တထံၣ်န့ၣ်နီၤ US or national legislation နီၤ. ကီၢ်စၢဖှိၣ်နီၤ US မ့တမ့ၢ် ကီၢ်ဒီဘ့ၣ်သဲစးကရၢနီၤ အဝဲသ့ၣ်တဖၣ်န့ၣ်မ့ၢ်ပှၤဒုးအိၣ်ထီၣ်ဝဲဒၣ် ကီၢ်အမဲရကၤသဲစးတၢ်ဘျၢနီၤ. ဒီးပကဖးအသီတဝီနီၤ နီၣ်ဂံၢ် 16 နီၤ Who makes federal laws မတၤဒုးအိၣ်ထီၣ်ကီၢ်စၢဖှိၣ် federal သဲစးတဖၣ်လဲၣ်နီၤ. တၢန့ၣ် Congress နီၤ Congress ခံန့ၣ်နီၤ Senate and House of Representatives ဘျီၣ်ဒိၣ်ထးခီဒီးဘျီၣ်ဒိၣ်လၢခီခၢၣ်စးတဖၣ်. သၢန့ၣ် US or national legislature US မ့တမ့ၢ် ကီၢ်ဒီဘ့ၣ်သဲစးကရၢနီၤ. ဒီးခဲအံၤန့ၣ် ပကလဲၤလၢနီၣ်ဂံၢ် 17 နီၤ. နီၣ်ဂံၢ် 17 န့ၣ် တဲဝဲဒၣ်နီၤ What are the two parts of the US Congress နီၤ. US အပဒိၣ် Congress ခံဖုမ့ၢ်မနုၤလဲၣ်နီၤ. ဒီး Congress နီၤ ပှၤလၢအမၤလၢ Congress ပူၤခံဖုန့ၣ် ကဲဝဲဒၣ် the Senate and House of Representatives နီၤ. ဘျီၣ်ဒိၣ်ထးခီနီၤ လၢအမ့ၢ်ဒၣ် Senate ဒီးဘျီၣ်ဒိၣ်လၢခီ House နီၤ အကဲဝဲဒၣ်ခၢၣ်စးမ့ၢ်နီၤ. အဝဲန့ၣ်မ့ၢ်တၢ်စံးဆၢနီၤ. နီၣ်ဂံၢ် 17 What are the two parts of the US Congress? US အပဒိၣ် Congress ခံဖုမ့ၢ်မနုၤလဲၣ်နီၤ. The Senate and House of Representatives ဘျီၣ်ဒိၣ်ထးခီ Senate ဒီးဘျီၣ်ဒိၣ်လၢခီ House ခၢၣ်စးန့ၣ်လီၤ. ဒီးနီၣ်ဂံၢ် 18 နီၤ. နီၣ်ဂံၢ် 18 န့ၣ် How many US senators are there နီၤ. US ဘျီၣ်ဒိၣ်ထးခီန့ၣ်နီၤ ပဒိၣ်အိၣ်ပှဲၤဂၤလဲၣ်နီၤ. 100 နီၤ, အိၣ်ဝဲဒၣ်အဂၤ 100 နီၤ, ကဲဝဲဒၣ် state တဘ့ၣ်န့ၣ်ခံဂၤမ့ၢ်နီၤ, ဒီးပ state န့ၣ်အိၣ်ဝဲဒၣ်အဘ့ၣ် 50 န့ၣ် အကဲဝဲဒၣ်နီၤ အဂၤ 100 နီၤ. ဒီးဆူညါတခါနီၤ, ဆူညါ တၢ်သံကွၢ်ဆူညါတဖျၢၣ်နီၤ, 17 နီၤ, We elect a U.S. senator for how many years နီၤ, ပဃုထၢ U.S. Senate ခၢၣ်စးလၢပှဲၤနံၣ်အဂီၢ်လဲၣ်နီၤ, ဒီး 6 နီၤ, 6 နံၣ်နီၤ, ဒီးအဝဲန့ၣ် ပှၤလၢအမၤတၢ်လၢဘျီၣ်ဒိၣ်ထးခီန့ၣ်နီၤ, အဝဲအ term န့ၣ်မ့ၢ်နီၤ, ညီနုၢ်န့ၣ် 6 နံၣ်မ့ၢ်နီၤ, 6 နံၣ်တဘျီပှၤဃုထၢ, အဃိသတးန့ၣ် တနံၤညါအံၤန့ၣ်နီၤ တၢ်ဃုထၢန့ၣ်ကလီၤဘၣ်ဝဲဒၣ်လၢလါ November န့ၣ် ကပာ်ဃုာ်စ့ၢ်ကီးဝဲဒၣ် ပှၤဃုထၢထီၣ်ဂ့ၤဝဲဒၣ် Senate မ့ၢ်နီၤ, ဘျီၣ်ဒိၣ်ထးခီခၢၣ်စးတဖၣ်ပာ်ဃုာ်စ့ၢ်ကီးနီၤ, ဒီး နီၣ်ဂံၢ် 20 နီၤ, နီၣ်ဂံၢ် 20 န့ၣ်နီၤ, တၢ်သံကွၢ်န့ၣ် Who is one of your state's U.S. senators now နီၤ, န U.S. Senate ဘျီၣ်ဒိၣ်ထးခီပဒိၣ်အကျါတဂၤမ့ၢ်မတၤလဲၣ်နီၤ, ဒီး state တဘ့ၣ်တဘ့ၣ်န့ၣ် တဒ်သိးဘၣ်အဃိသတးန့ၣ်နီၤ, အဝဲသ့ၣ်တကွဲးလီၤန့ၢ်နၤတၢ်စံးဆၢဘၣ်နီၤ, နမ့မ့ၢ်ပှၤလၢအမၤလိဝဲဒၣ်အဝဲန့ၣ် ပတဲဒ်လဲၣ် အမဲရကၤတၢ်ဒိးစဲးနီၤ, citizen တၢ်ဒိးစဲးအီၤဒ်န့ၣ် နကစၢ်ဘၣ်ဃုသ့ၣ်ညါဝဲဒၣ်နီၤ, နလဲၤဃုလၢ Google ပူၤသ့နီၤ, ဒီးမ့မ့ၢ်ဝဲဒၣ်ပှၤလၢအအိၣ်ဝဲဒၣ်လၢ District of Columbia နီၤ, လၢအဝဲန့ၣ် လီၢ်ကဝီၤတနီၤဒ်န့ၣ် Senate တအိၣ်ဘၣ်အဃိသတးန့ၣ် အဝဲသ့ၣ်ကဘၣ်စံးဆၢဝဲဒၣ်လၢ DC ဒ်န့ၣ်နီၤ, အဝဲန့ၣ်တအိၣ်ဒီး Senate ဘၣ်နီၤ. ဒီးနီၣ်ဂံၢ် 21 နီၤ, နီၣ်ဂံၢ် 21 န့ၣ် The House of Representatives has how many voting members နီၤ, ဘျီၣ်ဒိၣ်လၢ်ခီအပှၤဟ့ၣ်တၢ်ဖးအိၣ်ပှဲၤဂၤလဲၣ်နီၤ, voting members န့ၣ်နီၤ အိၣ်ဝဲဒၣ် 435 နီၤ, 435 ဂၤနီၤ, အဝဲန့ၣ်ကဲဝဲဒၣ်ပှၤလၢအအိၣ်ဒီးတၢ်ခွဲးတၢ်ယာ်လၢ ကဟ့ၣ်တၢ်ဖးတဖၣ်နီၤ, တဟဲထီၣ်လၢခီၣ်ဒ့လိၤ sorry, နီၣ်ဂံၢ် 24 နီၤ, ကဖးဂ့ၤ 21 နီၤ, ကဖးဂ့ၤသီတဝီနီၤ. The House of Representatives has how many voting members? ဘျီၣ်ဒိၣ်လၢ်ခီအပှၤဟ့ၣ်တၢ်ဖးအိၣ်ပှဲၤဂၤလဲၣ်နီၤ, 435 နီၤ, 435 ဂၤနီၤ. ဒီးနီၣ်ဂံၢ် 22 နီၤ, We elect a U.S. representative for how many years? ပဃုထၢထီၣ် U.S. နီၤ, ဘျီၣ်ဒိၣ်လၢ်ခီခၢၣ်စးလၢပှဲၤနံၣ်အဂီၢ်လဲၣ်နီၤ. ဒီးပှၤလၢအမၤလၢဘျီၣ်ဒိၣ်လၢ်ခီခၢၣ်စးန့ၣ်နီၤ, မၤတၢ်တ term တ term န့ၣ် 2 နံၣ်လီၤမ့ၢ်နီၤ. ဘၣ်မနုၤဃိလဲၣ် အဝဲအဲၣ်ဒိးဆီတလဲဝဲဒၣ် ထီဘိနီၤ, အဲၣ်ဒိးဝဲဒၣ်လၢ ခိၣ်နၢ်လၢအဝဲန့ၣ် အအိၣ်ဘူးဒီးအဝဲန့ၣ်ထံဖိကီၢ်ဖိဒီးနၢ်ပၢၢ်ဝဲဒၣ်ထံဖိကီၢ်ဖိ အတၢ်လိၣ်ဘၣ်မ့ၢ်နီၤ. အဃိသတးန့ၣ် ထီဘိန့ၣ် အဝဲဆီတလဲဝဲဒၣ် 2 နံၣ်တဘျီမ့ၢ်နီၤ. အဃိသတးန့ၣ်နီၤ 22 န့ၣ်နီၤ We elect a U.S. representative for how many years? ပဃုထၢထီၣ် U.S. ဘျီၣ်လၢ်ခီခၢၣ်စးလၢပှဲၤနံၣ်အဂီၢ်လဲၣ်နီၤ, 2 နီၤ, 2 နံၣ်နီၤ. ဒီးနီၣ်ဂံၢ် 23 နီၤ, နီၣ်ဂံၢ် 23 န့ၣ် Name your U.S. representative. ယၢၤထီၣ်န U.S. ဘျီၣ်လၢ်ခီခၢၣ်စးတက့ၢ်နီၤ. ဒီးတၢ်တဖျၢၣ်အံၤနာ်က့သ့ၣ်နီၤ တၢ်စံးဆၢန့ၣ်ကလီၤဆီလိာ်သးမ့ၢ်နီၤ. အဝဲန့ၣ် တၢ်စံးဆၢကလီၤဆီလိာ်သးနီၤ, ဒီး Columbia ကီၢ်ရ့ၣ်ဖိတဖၣ်ဒီး U.S. လီၢ်ကဝီၤတဖၣ်န့ၣ် ကဘၣ်စံးဆၢဝဲဒၣ်လၢ D.C. န့ၣ်နီၤ တအိၣ်ဒီးဘျီၣ်ဒိၣ်လၢ်ခီခၢၣ်စးဘၣ်နီၤ. မ့မ့ၢ်ဝဲဒၣ်လၢသုအိၣ်ဝဲဒၣ်လၢ state တဖၣ်န့ၣ်နီၤ သုကစၢ်ဘၣ်ဃုန့ၢ်က့ၤဝဲဒၣ်တၢ်စံးဆၢမ့ၢ်နီၤ လၢနီၣ်ဂံၢ် 23 ဝဲအံၤအဂီၢ်နီၤ. ဒီးနီၣ်ဂံၢ် 24 နီၤ Who does a U.S. senator represent နီၤ, represent U.S. Senate န့ၣ် ကဲခၢၣ်စးလၢမတၤအဂီၢ်လဲၣ်နီၤ, အမၤန့ၢ်တၢ်လၢမတၤအဂီၢ်လဲၣ်မ့ၢ်နီၤ. Who does a U.S. senator represent နီၤ, all people of the state နီၤ, ပှၤလၢ state ကီၢ်စဲၣ်ပူၤကိးဂၤနီၤ. အဃိသတးန့ၣ် နမ့ၢ်ဃုထၢထီၣ်ဝဲဒၣ်အဝဲန့ၣ် နဘျီၣ်ဒိၣ်ထးခီမ့ၢ် ဘျီၣ်ဒိၣ်လၢ်ခီခၢၣ်စးမ့ၢ်ဂ့ၤ လၢ state တဘ့ၣ်တဘ့ၣ်န့ၣ် အဝဲသ့ၣ်မၤတၢ်လၢပှၤလၢ state ကိးဂၤဒဲးအဂီၢ်မ့ၢ်နီၤ. ဒီးခဲအံၤန့ၣ်နီၤ နီၣ်ဂံၢ် 25 နီၤ, နီၣ်ဂံၢ် 25 န့ၣ် Why do some states have more representatives than other states နီၤ, ဘၣ်မနုၤဃိ state တနီၤအိၣ်ဒီးခၢၣ်စးအါန့ၢ်ဒ်အဂၤတဖၣ်လဲၣ်နီၤ. State တနီၤန့ၣ် အခၢၣ်စးအါမ့ၢ်နီၤ, ဒီးဘၣ်မနုၤဃိလဲၣ်နီၤ. ဒီးတၢ်စံးဆၢန့ၣ်နီၤ because of the state's population နီၤ, ခီဖျိလၢ state အပှၤနီၣ်ဂံၢ်မ့ၢ်နီၤ, because they have more people နီၤ, ခီဖျိလၢအဝဲသ့ၣ်အိၣ်ဒီးပှၤနီၣ်ဂံၢ်အါ, because some states have more people ခီဖျိလၢ state တနီၤအိၣ်ဒီးပှၤနီၣ်ဂံၢ်အါ. အဃိသတးန့ၣ် တၢ်စံးဆၢန့ၣ် အအိၣ်တဘျုးဖျၢၣ်နာ်က့ နဆံဆဲထဲတဖျၢၣ်အိၣ်သ့လီၤ. ဒီးနီၣ်ဂံၢ် 26 နီၤ, နီၣ်ဂံၢ် 26 န့ၣ်နီၤ, we elect a president for how many years? ပဃုထၢထီၣ်ကီၢ်ခိၣ်လၢပှဲၤနံၣ်အဂီၢ်လဲၣ်နီၤ, four, 4 နံၣ်အဂီၢ်နီၤ. အဃိသတးန့ၣ် ခဲအံၤန့ၣ် ကီၢ်ခိၣ် Donald Trump န့ၣ် မၤတၢ်န့ၣ် ဘူးကပှဲၤထီၣ် 4 နံၣ်လံ. အဃိသတးန့ၣ် November အကၢၢ်န့ၣ် တၢ်မၤဝဲဒၣ်တၢ်ဃုထၢလၢတၢ်ကဃုထၢထီၣ်ဝဲဒၣ် အဝဲန့ၣ်ကီၢ်ခိၣ်ဆူညါတဘျီမ့ၢ်နီၤ. အဃိသတးန့ၣ် we elect a president for how many years? ပဃုထၢထီၣ်ကီၢ်ခိၣ်လၢပှဲၤနံၣ်အဂီၢ်လဲၣ်နီၤ, four နီၤ, 4 နံၣ်နီၤ. ဒီး 27 နီၤ, 27 န့ၣ် in what month do we vote for president နီၤ, အညီကတၢၢ်လီၤ. ပဟ့ၣ်တၢ်ဖးလၢကီၢ်ခိၣ်အဂီၢ်လၢလါဖဲလဲၣ်ဘ့ၣ်လဲၣ်နီၤ, လါ November နီၤ, အဝဲန့ၣ်မ့ၢ်ဝဲဒၣ်ပဟ့ၣ်တၢ်ဖးလါနီၤ. ဒီး 28 နီၤ, 28 န့ၣ် what is the name of the president of the United States now နီၤ, ကီၢ်စၢဖှိၣ်အကီၢ်ခိၣ်ခဲအံၤမ့ၢ်မတၤလဲၣ်နီၤ, Donald J Trump နီၤ, မ့တမ့ၢ်ဒၣ် Trump နစံးဆၢဒ်န့ၣ်သ့နီၤ. တၢ်တဖျၢၣ်အံၤန့ၣ် ယသးပ့ၤနီၣ်ကွဲးလီၤဝဲဒၣ်လၢကလၤဝါကျိာ်နီၤ, အဃိသတးန့ၣ် သုမ့ၢ်မၤန့ၢ်လံာ်တခါအံၤ ဝံသးစူၤကွဲးလီၤလၢကလၤဝါကျိာ်တစဲးနီၤ, ယကွဲးလီၤဒၣ်ဟီလၢပှၤကညီကျိာ်. အဃိသတးန့ၣ် တုၤလၢခဲခဲအံၤအီၤဒ်န့ၣ်နီၤ, ပဒိၣ်န့ၣ်ကဲဝဲဒၣ် ကီၢ်ခိၣ်န့ၣ်ကဲဝဲဒၣ် Donald Trump မ့ၢ်နီၤ, ဘၣ်ဆၣ်ဒီးလၢ လါ November တၢ်ဃုထၢမ့ၢ်ဝံၤအီၤဒ်န့ၣ် တၢ်ဆီတလဲကအိၣ်ဧါတအိၣ်ဧါဒ်န့ၣ် ပတသ့ၣ်ညါဒံးဘၣ်. အဃိသတးန့ၣ် ပှၤလၢကဒိးစဲဒၣ်ဆူညါတနံၤအပူၤတဖၣ်န့ၣ် သုကဘၣ်အဝဲန့ၣ် ဆီတလဲသုတၢ်စံးဆၢမ့ၢ်နီၤ, အဒိမ့ၢ်နီၤ, တၢ်ဆီတလဲမ့ၢ်အိၣ်. ဒီးနီၣ်ဂံၢ် 29 နီၤ, နီၣ်ဂံၢ် 29 န့ၣ် what is the name of the vice president of the United States နီၤ, ကီၢ်စၢဖှိၣ်အကီၢ်ခိၣ် အကီၢ်ခိၣ်ခံခဲအံၤအမံၤဒ်လဲၣ်နီၤ, မ့ၢ်ဝဲဒၣ် Pence နီၤ, Pence နီၤ, Mike Pence. ဒီးယကွဲးလီၤဝဲဒၣ်လၢပှၤကညီကျိာ်စ့ၢ်ကီးလီၤ, ယသးပ့ၤနီၣ်လၢကလၤဝါကျိာ်နီၤ. အဝဲန့ၣ်နီၤ, တၢ်သံကွၢ်န့ၣ်နီၤ, what is the name of the vice president of the United States နီၤ, ကီၢ်စၢဖှိၣ်အကီၢ်ခိၣ်ခံခဲအံၤအမံၤဒ်လဲၣ်နီၤ, မ့ၢ်ဝဲဒၣ် Mike Pence မ့တမ့ၢ် Pence နီၤ. လၢလံာ်တဘ့ၣ်အပူၤန့ၣ် ကအိၣ်ကွဲးလၢပှၤကညီကျိာ်, သးပ့ၤနီၣ်ကွဲးလၢကလၤဝါကျိာ်. အဃိသတးန့ၣ် သုတၢ်သံကွၢ်မ့ၢ်အိၣ်န့ၣ် သု text ယၤ message သ့လီၤနီၤ. ဒီးအဝဲန့ၣ်နီၤ, သုကဘၣ်ခိးကွၢ်စ့ၢ်ကီး ခဲတၢ်ဃုထၢမ့ၢ်ဝံၤဆူညါန့ၣ် တၢ်ဆီတလဲကအိၣ်ဘၣ်ဖုသ့ၣ်သ့ၣ်အဃိသတးန့ၣ် ပှၤလၢအဒိးစဲလၢဆူညါတဖၣ်န့ၣ်နီၤ, တၢ်စံးဆၢကဆီတလဲနီၤ. ဒီးနီၣ်ဂံၢ် 30 နီၤ, နီၣ်ဂံၢ် 30 န့ၣ်နီၤ, if the president can no longer serve, who become president နီၤ. ကီၢ်ခိၣ်မၤတၢ်မ့ၢ်တသ့လၢၤဘၣ်ဒီး မတၤကဲထီၣ်ကီၢ်ခိၣ်လဲၣ်နီၤ. မၤတၢ်မ့ၢ်တသ့လၢၤဘၣ်န့ၣ် ကအိၣ်လၢတၢ်ဂ့ၢ်အကလုာ်ကလုာ်မံၤမံၤအဖီခိၣ်လီၤမ့ၢ်နီၤ. မ့ၢ်လၢအသံဧါ, မ့ၢ်လၢပှၤထုးကွံာ်အီၤ ဒ်လဲၣ်ဒ်လဲၣ်ဂ့ၤသ့ၣ်မ့ၢ်နီၤ. နာ်က့အမၤတၢ်မ့ၢ်တသ့လၢၤဘၣ်န့ၣ် မတၤကကဲထီၣ်ကီၢ်ခိၣ်လဲၣ်နီၤ. The vice president နီၤ, ကီၢ်ခိၣ်ခံကကဲထီၣ်ဒၣ်ကီၢ်ခိၣ်နီၤ. အဝဲန့ၣ်နီၣ်ဂံၢ် 30 နီၤ. ဒီးနီၣ်ဂံၢ် 31 နီၤ, if both the president and the vice president can no longer serve, who becomes president နီၤ. ကီၢ်ခိၣ်ဒီးကီၢ်ခိၣ်ခံမၤတၢ်မ့ၢ်တန့ၢ်လၢၤဒီး မတၤကဲထီၣ်ကီၢ်ခိၣ်လဲၣ်နီၤ. The Speaker of the House နီၤ, ဘျီၣ်ဒိၣ်လၢ်ခီမူဒါခိၣ်နီၤ. Speaker of the House န့ၣ် အကဲဝဲဒၣ် သုမ့ၢ်ဒိကနၣ်ဒၣ်ယမၤဝဲဒၣ် video လၢအပူၤကွံာ်န့ၣ် ယစံးဆၢကမၣ်မ့ၢ်နီၤ. ဒီးအဝဲန့ၣ်ပှၤတဲပျးယၤတဂၤလၢ comment ပူၤဒီး အဝဲန့ၣ်ယက့ၤဆဲးကွၢ်ဒီးအမ့ၢ်နီၤ. အဝဲန့ၣ် Speaker of the House န့ၣ် ကဲဝဲဒၣ် ဘျီၣ်ဒိၣ်လၢ်ခီ အခိၣ်ဒိၣ်ကတၢၢ်မ့ၢ်နီၤ, အ leader မ့ၢ်နီၤ. အဝဲန့ၣ်နီၤ ကဲဒၣ်ဘျီၣ်ဒိၣ်လၢ်ခီမူဒါခိၣ်မ့ၢ်နီၤ. အဝဲန့ၣ်နီၣ်ဂံၢ် 31 နီၤ. If both the president and the vice president can no longer serve, who becomes president? ကီၢ်ခိၣ်ဒီးကီၢ်ခိၣ်ခံမၤတၢ်မ့ၢ်တန့ၢ်လၢၤဒီး မတၤကဲထီၣ်ကီၢ်ခိၣ်လဲၣ်နီၤ. The Speaker of the House ဘျီၣ်ဒိၣ်လၢ်ခီမူဒါခိၣ်နီၤ. ဒီးနီၣ်ဂံၢ် 32 နီၤ, နီၣ်ဂံၢ် 32 န့ၣ် who is the commander in chief of the military နီၤ. မတၤကဲသုးခိၣ်ကျၢၢ်ဒိၣ်စိလၢသုးမုၢ်ပူၤလဲၣ်. The president ကီၢ်ခိၣ်နီၤ. အဃိသတးန့ၣ် ကီၢ်အမဲရကၤဝဲအံၤလီၤဆီနီၤ, အဝဲန့ၣ်ကီၢ်ခိၣ်လၢအဝဲန့ၣ် အတကဲဘူးသုးနီတဘျီဒၣ်လဲာ်နီၤ, အကဲဝဲဒၣ် commander in chief, အပၢဝဲဒၣ်သုးမုၢ်လၢအဒိၣ်ကတၢၢ်တဖုအံၤစ့ၢ်ကီးနီၤ, အကဲဝဲဒၣ် commander နီၤ, သုးခိၣ်ကျၢၢ်ဒိၣ်စိနီၤ, တဒုးသိးဝဲဒၣ်ထံဂုၤကီၢ်ဂၤဘၣ်နီၤ. ဒီး ကီၢ်အမဲရကၤဝဲအံၤန့ၣ်နီၤ, မတၤကဲသုးခိၣ်ကျၢၢ်ဒိၣ်စိလဲၣ်ခဲအံၤန့ၣ်နီၤ, ကဲဝဲဒၣ်ကီၢ်ခိၣ်လၢအမ့ၢ်ဒၣ်ကီၢ်ခိၣ် Donald Trump နီၤ, ဒ်သိးပှၤကဘၣ်လဲၤလၢသုးဧါနီၤ, ပှၤကဘၣ်အိးထီၣ်သုးမုၢ်ဧါ ဒ်လဲၣ်ဒ်လဲၣ်န့ၣ် အဝဲမ့ၢ်ပှၤဟ့ၣ်တၢ်ကလုၢ်နီၤ. Who is the commander in chief of the military နီၤ, မတၤကဲသုးခိၣ်ကျၢၢ်ဒိၣ်စိလၢသုးမုၢ်အပူၤလဲၣ်နီၤ, the president ကီၢ်ခိၣ်နီၤ. နီၣ်ဂံၢ် 33 နီၤ, Who signs bills to become laws? မတၤဆဲးလီၤစုမုၢ်ကျၢၤလၢ bill ကကဲထီၣ်သဲစးလဲၣ်နီၤ. ဒီးမ့ၢ်ဝဲဒၣ် the president ကီၢ်ခိၣ်န့ၣ်လီၤနီၤ. ဒ်သိးခဲခဲအံၤန့ၣ်နီၤ ဘၣ်ဃးပတဲဘၣ်ဃးစ့မၤစၢၤခံဘျီဘျီအဂ့ၢ်န့ၣ် ပှၤကွဲးဒၣ် bill မ့ၢ်ဧါနီၤ. Bill တခါန့ၣ်နီၤ မ့ၢ်ထီၣ်လၢ Congress ပူၤဒီး ပှၤဟ့ၣ်တၢ်ဖးမ့ၢ်ဝံၤအီၤဒ်န့ၣ်နီၤ အိၣ်တ့ၢ်ဒံးဝဲဒၣ်လီၢ်ခံကတၢၢ်တပတီၢ်လၢကီၢ်ခိၣ်ဘၣ်ဆဲးလီၤအမံၤနီၤ. အန့ၣ်မးန့ၣ် ဝံၤဝဲတဲာ်ဝဲလၢ bill တခါန့ၣ် ကဲထီၣ်သဲစးလၢဟ့ၣ်လီၤစ့န့ၢ်လံမ့ၢ်နီၤ. အဝဲန့ၣ် အဃိသတးန့ၣ်နီၤ ပှၤလၢအ sign လီၤဝဲဒၣ် bill န့ၣ်နီၤ ကဲဝဲဒၣ်လၢအဒုးကဲထီၣ်သဲစးန့ၣ် ကဲဒၣ်ကီၢ်ခိၣ်နီၤ. အဝဲန့ၣ်နီၤ 33 နီၤ who signs bills to become laws မတၤဆဲးလီၤစုမုၢ်ကျၢၤလၢ bill ကကဲထီၣ်သဲစးလဲၣ် the president နီၤ ကီၢ်ခိၣ်နီၤ. နီၤ 34 န့ၣ်နီၤ who vetoes bills နီၤ မတၤတြူာ်ကွံာ် bill သ့လဲၣ်နီၤ the president နီၤ. ဒ်သိးပှၤကွဲးဒၣ် bill တခါတခါဒီး ပှၤတီထီၣ်ဝဲဒၣ်ဒီး အဝဲန့ၣ် ပှၤဟ့ၣ်တၢ်ဖးနာ်က့ဖျိလၢာ်လံ ဘၣ်ဆၣ်ဒီးကီၢ်ခိၣ်မ့ၢ်တစဲးဘၣ်ဒီး အဝဲအိၣ်ဒီးတၢ်စိတၢ်ကမီၤလၢအတြူာ်ကွံာ်ဝဲဒၣ်သ့န့ၣ်လီၤနီၤ. အဝဲန့ၣ်နီၤ 34 နီၤ who vetoes bills နီၤ မတၤတြူာ်ကွံာ် bill သ့လဲၣ်နီၤ the president ကီၢ်ခိၣ်နီၤ. နီၣ်ဂံၢ် 35 နီၤ what does the president's cabinet do နီၤ ပဒိၣ်အပှၤကူၣ်လိာ်တၢ်ကရၢနီၤ cabinet န့ၣ် ကဲဝဲဒၣ်ကရၢတဖုလၢအမၤသကိးတၢ်ဒီးပဒိၣ်လၢ မၤစၢၤဒၣ်ပဒိၣ်လၢတၢ်ပၢတၢ်ပြးမ့ၢ်နီၤ. အဝဲန့ၣ်ကဲဒၣ်ပဒိၣ်အပှၤကူၣ်လိာ်တၢ်နီၤ cabinet နီၤ. အဝဲသ့ၣ်မၤတၢ်မနုၤလဲၣ်နီၤ advise the president နီၤ ဟ့ၣ်ကူၣ်ဝဲဒၣ်ကီၢ်ခိၣ်နီၤ. အဃိသတးန့ၣ် ခဲခဲအံၤန့ၣ်နီၤ Secretary Steve Mnuchin နီၤ သုကနၢ်ဟူဘၣ်အမံၤတလီၢ်လီၢ်လီၤ. Secretary Steve Mnuchin န့ၣ် အဝဲမ့ၢ်ဝဲဒၣ် ကျိၣ်စ့ဂ့ၢ်ဝီအနဲၣ်ရွဲၣ်မ့ၢ်နီၤ. အဃိသတးန့ၣ် ခဲခဲအံၤန့ၣ် ဘၣ်ဃးဝဲဒၣ်လၢပဒိၣ်ကဟ့ၣ်ဝဲဒၣ်စ့တၢ်မၤစၢၤခံဘျီဘျီယါ ပှၤလၢအဟ့ၣ်ကူၣ်ဟ့ၣ်ဖးဒၣ်ပဒိၣ်န့ၣ် မ့ၢ်ဝဲဒၣ်ပှၤတဂၤန့ၣ်နီၤ. အဝဲန့ၣ် Secretary Steve Mnuchin မ့ၢ်နီၤ. ဘၣ်မနုၤဃိလၢအဝဲကဲဝဲဒၣ် ပှၤလၢအမၤတၢ်လၢ ပဒိၣ်အပှၤကူၣ်လိာ်တၢ်ကရၢပူၤ လၢဘၣ်ဃးလၢကျိၣ်စ့ဂ့ၢ်ဝီမ့ၢ်နီၤ. အဝဲန့ၣ်နီၣ်ဂံၢ် 35 ဒီးနီၣ်ဂံၢ် 36 န့ၣ်နီၤ What are two cabinet level position နီၤ ပဒိၣ်အပှၤဟ့ၣ်ကူၣ်တၢ်အပတီၢ်လီၢ်လၤခံခါ မ့ၢ်မနုၤလဲၣ်နီၤ. ဒီးပဒိၣ်အပှၤဟ့ၣ်ကူၣ်တၢ်န့ၣ် အပတီၢ်လီၢ်လၤအိၣ်တဘျုးခါနီၤ. ဘၣ်ဆၣ်ဒီး နဘၣ်ယၢၤထီၣ်ဝဲဒၣ်ခံခါလီၤနီၤ. ဒီးယကဖးပျးသုလီၢ်လၤတဖၣ်နီၤ. ဒီးအဝဲန့ၣ် သုမ့ၢ်လဲၤဒိးစဲးန့ၣ် သုဃုထၢလၢအဝဲန့ၣ် အညီကတၢၢ်လၢသုဂီၢ်သ့လီၤနီၤ. ဒီးကဟဲဝဲဒၣ်ဆိတၢၢ်န့ၣ် Secretary of Agriculture နီၤ စံးပှဲၤသူၣ်ဖျါမူဒါနီၤ နဲၣ်ရွဲၣ်မ့ၢ်နီၤ. Secretary of Agriculture နီၤ စံးပှဲၤသူၣ်ဖျါမူဒါနဲၣ်ရွဲၣ်. Secretary of Commerce ပနံာ်တၢ်ကၤနဲၣ်ရွဲၣ်နီၤ. Secretary of Commerce ပနံာ်တၢ်ကၤနဲၣ်ရွဲၣ်. Secretary of Defense တြီဆၢဒီသဒၢတၢ်နဲၣ်ရွဲၣ်. Secretary of Defense တြီဆၢဒီသဒၢတၢ်နဲၣ်ရွဲၣ်. Secretary of Education ကူၣ်သ့နဲၣ်ရွဲၣ်. Secretary of Education ကူၣ်သ့နဲၣ်ရွဲၣ်. Secretary of Energy ဂံၢ်သဟီၣ်နဲၣ်ရွဲၣ်. Secretary of Energy ဂံၢ်သဟီၣ်နဲၣ်ရွဲၣ်. Secretary of Health and Human Services ဆူၣ်ချ့ဒီးတၢ်မၤစၢၤပှၤနဲၣ်ရွဲၣ်. Secretary of Health and Human Services ဆူၣ်ချ့ဒီးတၢ်မၤစၢၤပှၤနဲၣ်ရွဲၣ်. Secretary of Homeland Security ထံလီၢ်ကီၢ်ပူၤတၢ်ဘံၣ်တၢ်ဘၢနဲၣ်ရွဲၣ်. Secretary of Homeland Security ထံလီၢ်ကီၢ်ပူၤတၢ်ဘံၣ်တၢ်ဘၢနဲၣ်ရွဲၣ်. Secretary of Housing and Urban Development ဟံၣ်ဃီဒီးခူပူၤဝ့ၢ်ပူၤတၢ်ဂုၤထီၣ်ပသီထီၣ်နဲၣ်ရွဲၣ်. Secretary of Housing and Urban Development အဝဲန့ၣ် ဟံၣ်ဃီဒီးခူပူၤဝ့ၢ်ပူၤတၢ်ဂုၤထီၣ်ပသီထီၣ်နဲၣ်ရွဲၣ်. Secretary of the Interior ထံလီၢ်ကီၢ်ပူၤနဲၣ်ရွဲၣ်. Secretary of the Interior ထံလီၢ်ကီၢ်ပူၤနဲၣ်ရွဲၣ်. Secretary of Labor တၢ်ဖံးတၢ်မၤနဲၣ်ရွဲၣ်. Secretary of Labor တၢ်ဖံးတၢ်မၤနဲၣ်ရွဲၣ်. Secretary of State ကီၢ်စဲၣ်နဲၣ်ရွဲၣ်. Secretary of State ကီၢ်စဲၣ်နဲၣ်ရွဲၣ်. Secretary of Transportation ဝံစိာ်တီဆှၢနဲၣ်ရွဲၣ်. Secretary of Transportation ဝံစိာ်တီဆှၢနဲၣ်ရွဲၣ်. Secretary of the Treasury တၢ်ထူးတၢ်တီၤနဲၣ်ရွဲၣ်နီၤ. ပမ့ၢ်တဲလၢကျိၣ်စ့ဂ့ၢ်ဝီနဲၣ်ရွဲၣ်န့ၣ်သ့လီၤ. ပှၤဟံးမူဒါဝဲအံၤန့ၣ်ကဲဒၣ် Steve Mnuchin မ့ၢ်နီၤ. ဒီးဆူညါန့ၣ် Secretary of Veterans Affairs သုးလီၢ်လံၤဂ့ၢ်ဝီနဲၣ်ရွဲၣ်နီၤ. Secretary of Veterans Affairs သုးလီၢ်လံၤဂ့ၢ်ဝီနဲၣ်ရွဲၣ်. Attorney General ပီၢ်ရီခိၣ်ကျၢၢ်. Attorney General ပီၢ်ရီခိၣ်ကျၢၢ်. Vice President ကီၢ်ခိၣ်စၢၢ် ကီၢ်ခိၣ်ခံဂၤတဂၤ. ဒီးပှၤတဖၣ်အံၤန့ၣ် မ့ၢ်ဝဲဒၣ်ပှၤလၢ အမၤသကိးတၢ်လၢအဝဲန့ၣ်ကီၢ်ခိၣ်မ့ၢ်နီၤ, မ့ၢ်ဝဲဒၣ်ပှၤကူၣ်လိာ်တၢ်တဖၣ်နီၤ, ပှၤခးသဘှဲးန့ၢ်ယၤဒီးခးဃ့သံယၤနီၤ. ဒီးနီၣ်ဂံၢ် 37 နီၤ, What does the judicial branch do နီၤ, စံၣ်ညီၣ်ပီတ့အဒ့မၤမနုၤလဲၣ်နီၤ. What does the judicial branch do? စံၣ်ညီၣ်ပီတ့အဒ့မၤမနုၤလဲၣ်နီၤ. Reviews laws, သမံသမိးသဲစး, reviews laws, သမံသမိးသဲစး, explains laws, တဲနၢ်ပၢၢ်သဲစးနီၤ. တၢ်လၢသဲစးန့ၣ် ပှၤကွဲးန့ၣ် နဖးန့ၣ် နနၢ်ပၢၢ်ကလီၤဝါနာ်က့ နဖးနတနၢ်ပၢၢ်ဘၣ်နီၤ. အဃိသတးန့ၣ် ပှၤလၢအကဲဝဲဒၣ် အဝဲန့ၣ် ပတဲတၢ်လဲၣ် attorney နီၤ, ပီၢ်ရီသ့ၣ်မ့ၢ်ဂ့ၤနီၤ, စံၣ်ညီၣ်ကွီၢ်သ့ၣ်မ့ၢ်ဂ့ၤ, ပှၤတဖၣ်န့ၣ် အဝဲ translate န့ၢ်ပှၤနီၤ. အဝဲန့ၣ် explains laws, resolve disputes, disagreements, ဘှါရှဲတၢ်ဂ့ၢ်လိာ်ဘှီလိာ်တၢ်ထီဒါ, resolve disputes, disagreements, ဘှါရှဲတၢ်ဂ့ၢ်လိာ်ဘှီလိာ်တၢ်ထီဒါ, dedicate, decide if a law goes against the Constitution, ဆၢတဲာ်တၢ်ဖဲသဲစးလဲၤထီဒါသဲစးခိၣ်သ့ၣ်အခါနီၤ, decides if a law goes against the Constitution, ဆၢတဲာ်တၢ်ဖဲသဲစးလဲၤထီဒါသဲစးခိၣ်သ့ၣ်အခါနီၤ. ဒီးနီၣ်ဂံၢ် 38 နီၤ, What is the highest court in the United States? ကီၢ်ဘျီၣ်လၢအထီကတၢၢ်လၢကီၢ်စၢဖှိၣ်န့ၣ်မ့ၢ်မနုၤလဲၣ်နီၤ. The Supreme Court နီၤ, ကီၢ်ဘျီၣ်ဒိၣ်စိနီၤ, Supreme Court မ့ၢ်နီၤ. ဒီး 39 နီၤ, How many justices are on the Supreme Court နီၤ? လၢကီၢ်ဘျီၣ်ဒိၣ်စိန့ၣ်နီၤ, အဝဲန့ၣ် စံၣ်ညီၣ်ကွီၢ်အိၣ်ပှဲၤဂၤလဲၣ်နီၤ, ခဲလၢာ်ခဲဆ့န့ၣ် ခွံဂၤမ့ၢ်နီၤ, nine, nine. ဒီးနီၣ်ဂံၢ် 40 နီၤ, နီၣ်ဂံၢ် 40 န့ၣ်နီၤ, Who is the Chief Justice of the United States now နီၤ? ကီၢ်စၢဖှိၣ်အစံၣ်ညီၣ်ကွီၢ်အခိၣ်ဒိၣ်ကတၢၢ်ခဲအံၤမ့ၢ်မတၤလဲၣ်နီၤ. Who is the Chief နီၤ Justice of the United States now? ကီၢ်စၢဖှိၣ်အစံၣ်ညီၣ်ကွီၢ်အခိၣ်ဒိၣ်ကတၢၢ်မ့ၢ်မတၤလဲၣ်နီၤ. ခဲအံၤန့ၣ် ကဲဝဲဒၣ် John G. Roberts Jr. နီၤ, John G. Roberts Jr. မ့တမ့ၢ်ဘၣ်ဒီး နကိးလၢ Robert စ့ၢ်ကီးသ့န့ၣ်လီၤ. ဒီး နီၣ်ဂံၢ် 41 နီၤ, နီၣ်ဂံၢ် 41 န့ၣ်နီၤ, Under our Constitution, some powers belong to the federal government. What is one power of the federal government? လၢပတၢ်ဘျၢသဲစးခိၣ်သ့ၣ်အပူၤ တၢ်စိကမီၤတနီၤဘၣ်ဃးဒီးကီၢ်စၢဖှိၣ်ပဒိၣ်လီၤနီၤ. ကီၢ်စၢဖှိၣ်ပဒိၣ်အတၢ်စိကမီၤတခါမ့ၢ်မနုၤလဲၣ်နီၤ. Under our Constitution, some powers belong to the federal government. What is one power of the federal government နီၤ? လၢပတၢ်ဘျၢသဲစးခိၣ်သ့ၣ်ပူၤ တၢ်စိကမီၤတနီၤဘၣ်ဃးဒီးကီၢ်စၢဖှိၣ်ပဒိၣ်လီၤ. ကီၢ်စၢဖှိၣ်ပဒိၣ်အတၢ်စိကမီၤတခါမ့ၢ်မနုၤလဲၣ်နီၤ. ဒီးအဝဲဟ့ၣ်နၤတၢ်စံးဆၢတဘျုးခါ ဘၣ်ဆၣ်နစံးဆၢထဲတခါသ့လီၤနီၤ. To print money, ဆဲးကျိးစ့နီၤ, ထုးထီၣ်စ့, to declare war နီၤ, ရၤလီၤတၢ်ဒုးနီၤ, ဟ့ၣ်လီၤတၢ်ကလုၢ်လၢ အိးထီၣ်တၢ်ဒုးလၢထံကီၢ်တဘ့ၣ်ဘ့ၣ်မ့ၢ်နီၤ, to create an army နီၤ, ဒုးအိၣ်ထီၣ်သုးဖိနီၤ, သုးမုၢ်မ့ၢ်နီၤ, to make treaties မၤလံဃံဃာ်နီၤ, အဝဲန့ၣ်မ့ၢ်ဒၣ်ကီၢ်စၢဖှိၣ်အဝဲန့ၣ် အစိကမီၤတဖၣ်, ဒီး 42 န့ၣ်နီၤ, Under our Constitution, some powers belong to the states နီၤ. What is one power of the states? လၢပတၢ်ဘျၢသဲစးခိၣ်သ့ၣ်အပူၤ တၢ်စိကမီၤတနီၤဘၣ်ဃးဒီးကီၢ်စဲၣ်ပဒိၣ်လီၤ. ကီၢ်စဲၣ်ပဒိၣ်တၢ်စိကမီၤတခါမ့ၢ်မနုၤလဲၣ်နီၤ. ဒီး ကီၢ်စဲၣ်ပဒိၣ်အတၢ်စိကမီၤန့ၣ် အိၣ်ဝဲဒၣ်အါအါခါဘၣ်ဆၣ်ဒီး သုစံးဆၢထဲတခါအိၣ်သ့လီၤနီၤ, ယကဖးဖျါသုဒ်အဝဲသ့ၣ်ဟ့ၣ်ပာ်ဝဲဒၣ်တၢ်စံးဆၢတဖၣ်နီၤ, provide schooling and education ဟ့ၣ်လီၤကၠိဒီးတၢ်ကူၣ်ဘၣ်ကူၣ်သ့နီၤ, provide schooling and education ဟ့ၣ်လီၤကၠိဒီးတၢ်ကူၣ်ဘၣ်ကူၣ်သ့, provide protection, police ဟ့ၣ်လီၤတၢ်ဒီသဒၢပၢၤကီၢ်နီၤ, provide protection, police ဟ့ၣ်လီၤတၢ်ဒီသဒၢပၢၤကီၢ်နီၤ, provide safety, fire department ဟ့ၣ်ထီၣ်တၢ်ဘံၣ်တၢ်ဘၢ ဒ်သိးအမ့ၢ်ဝဲဒၣ် ပှၤမၤသံမ့ၣ်အူဖိတဖၣ်နီၤ, give a driver's license ဟ့ၣ်လီၤတၢ်နီသိလ့ၣ်အလံာ်အုၣ်ကီၤနီၤ, give a driver's license ဟ့ၣ်လီၤဝဲဒၣ်တၢ်နီသိလ့ၣ်အလံာ်အုၣ်ကီၤနီၤ, ဒီးဆူညါတခါန့ၣ် approve zoning and land use ဟ့ၣ်တၢ်ပျဲလၢတၢ်သူတၢ်လီၢ်တၢ်ကျဲဒီးဟီၣ်ခိၣ်, ဟ့ၣ်တၢ်ပျဲလၢတၢ်သူတၢ်လီၢ်တၢ်ကျဲဒီးဟီၣ်ခိၣ်နီၤ, အဝဲန့ၣ်မ့ၢ်ဝဲဒၣ်နီၣ်ဂံၢ် 42 နီၤ, ဒီးနီၣ်ဂံၢ် 43 နီၤ, 43 န့ၣ်နီၤ, Who is the governor of your state now? ခဲအံၤမတၤကဲနကီၢ်စဲၣ်အခိၣ်လဲၣ်နီၤ. ဒီးကီၢ်စဲၣ်ကိးဘ့ၣ်ဒဲးန့ၣ် အိၣ်ဒီးအခိၣ်လီၤနီၤ. အဃိသတးန့ၣ် ကီၢ်စဲၣ်န့ၣ် အိၣ်အဘ့ၣ် 50 မ့ၢ်ဧါ, ဒီးအခိၣ်တဖၣ်လီၤဆီအဃိသတးန့ၣ် အဝဲတကွဲးလီၤန့ၢ်နၤဖဲအံၤဘၣ်ဒီး နကစၢ်ဘၣ်ဃုဝဲဒၣ်တၢ်စံးဆၢမ့ၢ်နီၤ အဝဲန့ၣ်. ဒီးသုမ့ၢ်တသ့ၣ်ညါဘၣ်ဒီးန့ၣ် သု text ယၤ message သ့နီၤ, ပှၤလၢအပှ့ၤလံာ်တဖၣ်အံၤနီၤ, လၢယဃုဆၢန့ၢ်သုန့ၣ် တၢ်ဂ့ၢ်ကီတအိၣ်ဘၣ်နီၤ. ဒီးနီၣ်ဂံၢ် 44 နီၤ, What is the capital of your state နီၤ, နကီၢ်စဲၣ်အဝ့ၢ်ခိၣ်မ့ၢ်မနုၤလဲၣ်နီၤ. ဒီးကီၢ်စဲၣ်ဝ့ၢ်ခိၣ်န့ၣ်နီၤ capital န့ၣ် ကီၢ်စဲၣ်ဝ့ၢ်ခိၣ်, Minnesota State န့ၣ် အဝ့ၢ်ခိၣ်မ့ၢ်ဝဲဒၣ် Saint Paul နီၤ, အဝဲန့ၣ်မ့ၢ်ဝ့ၢ်ခိၣ်, ဘၣ်ဆၣ်ဒီးဝ့ၢ်အဂၤအိၣ်ဒီဒူၣ်နီၤ. တဘျီတခီၣ်ယထံၣ်ဒၣ်ပှၤကညီဖိတနီၤနီၤန့ၣ် နမ့ၢ်တဲဝဲဒၣ်လၢနအိၣ်လၢ Marshall န့ၣ် အဝဲတဲနတအိၣ်လၢ Minnesota အီၤနီၤ, နမ့ၢ်တဲလၢနအိၣ် Saint Paul အဝဲသ့ၣ်တဲလၢနအိၣ် Minnesota ဘၣ်မနုၤဃိလဲၣ် တသ့ၣ်ညါဘၣ်မ့ၢ်နီၤ. State တဘ့ၣ်တဘ့ၣ်န့ၣ် ဝ့ၢ်အိၣ်တဘျုးဖျၢၣ်မ့ၢ်နီၤ. ဒီး Minnesota န့ၣ် Saint Paul န့ၣ် ကဲဝ့ၢ်ခိၣ်တဖျၢၣ်လီၤ. ဝ့ၢ်အဂၤလၢအဝဲန့ၣ် အအိၣ်လၢ Minnesota ပူၤအိၣ်ဒီဒူၣ်မ့ၢ်နီၤ. အဃိသတးန့ၣ် လၢခံန့ၣ် ပှၤမ့ၢ်တဲဒၣ်လၢယအိၣ်လၢ Marshall Minnesota န့ၣ် နဘၣ်သ့ၣ်ညါလၢပှၤတဂၤအိၣ်စ့ၢ်ကီးလၢ Minnesota State အပူၤနီၤ. ဒီးနီၣ်ဂံၢ် 45 နီၤ, What are the two major political parties in the United States နီၤ. Major န့ၣ် အခိၣ်သ့ၣ်မ့ၢ်နီၤ, အခိၣ်ဒိၣ်နီၤ, political parties န့ၣ် ထံရူၢ်ကီၢ်သဲးကရၢနီၤ, party မ့ၢ်နီၤ. ဒီးလၢကီၢ်အမဲရကၤပူၤန့ၣ်နီၤ, ထံရူၢ်ကီၢ်သဲးကရၢနီၤ, အဝဲအခိၣ်သ့ၣ်ခံဖုန့ၣ် မ့ၢ်မနုၤလဲၣ်နီၤ, Democratic နီၤ, Democratic ဒီး Republican နီၤ, အဝဲန့ၣ်မ့ၢ်ဝဲဒၣ်ပှၤ အဝဲန့ၣ် အခိၣ်သ့ၣ်ခံဖုလၢအဝဲန့ၣ် ကီၢ်အမဲရကၤပူၤနီၤ. အဃိသတးန့ၣ်လၢ Congress ပူၤန့ၣ်နီၤ, အဝဲသ့ၣ်နီၣ်ဂံၢ်န့ၣ် အါကတၢၢ်ဒီး အဝဲသ့ၣ်ခဲခဲအံၤန့ၣ် ဘၣ်ဃးလၢစ့တၢ်မၤစၢၤခံဘျီဘျီန့ၣ် ပှၤခံဖုန့ၣ်လီၤအငဲၢ်ငါလိာ်သးနီၤ, ဘၣ်ဃးဝဲဒၣ် စ့မၤစၢၤအဂ့ၢ်ဝဲအံၤန့ၣ်နီၤ. ဒီးနီၣ်ဂံၢ် 46 နီၤ, What is the political party of the president now နီၤ. ကီၢ်ခိၣ်ခဲအံၤ အထံရူၢ်ကီၢ်သဲးကရၢမ့ၢ်မနုၤလဲၣ်နီၤ. What is the political party of the president now? ကီၢ်ခိၣ်ခဲအံၤ အထံရူၢ်ကီၢ်သဲးကရၢမ့ၢ်မနုၤလဲၣ်နီၤ. Republican နီၤ. ကီၢ်ခိၣ် Donald Trump န့ၣ် အဝဲအထံရူၢ်ကီၢ်သဲးကရၢန့ၣ် ကဲဝဲဒၣ် Republican, ဒီးလၢအပူၤကွံာ်န့ၣ် ကီၢ်ခိၣ် Obama န့ၣ် အဝဲအထံရူၢ်ကီၢ်သဲးကရၢအီၤဒ်န့ၣ် ကဲဝဲဒၣ် Democratic မ့ၢ်နီၤ, Democrat မ့ၢ်နီၤ. ဒီးပကစးလဲၤဝဲဒၣ်လၢနီၣ်ဂံၢ် 47 မ့ၢ်နီၤ. နီၣ်ဂံၢ် 47 န့ၣ်နီၤ, What is the name of the Speaker of the House of Representatives now နီၤ. ဒီးဘျီၣ်ဒိၣ်လၢ်ခီအခိၣ်ဒိၣ်ကတၢၢ်ခဲအံၤန့ၣ် အမံၤမ့ၢ်မတၤလဲၣ်မ့ၢ်နီၤ, အမံၤဒ်လဲၣ်နီၤ, Nancy Pelosi နီၤ, အကဲဒၣ် Nancy Pelosi. ဒီးခါဆူညါန့ၣ်နီၤ ဘၣ်သ့ၣ်သ့ၣ်ဆီတလဲသ့အဃိသတးန့ၣ် ဘၣ်ဃးလၢတၢ်သံကွၢ်ဒ်တဖၣ်န့ၣ် တချုးသုမၤလိအဆၢကတီၢ်န့ၣ် သုကဘၣ်ဆဲးကွၢ်မ့ၢ်နီၤ, တဘၣ်တိၢ်န့ၢ်လၢအဝဲန့ၣ် ပှၤဟ့ၣ်လီၤအသိတဂ့ၤ, ပှၤဟ့ၣ်လီၤအသိစံးတၢ်န့ၣ် အဒိ တဘျီခီၣ်လံာ်သ့ၣ် ပှၤထုးထီၣ်လၢ 2020 အပူၤ နမ့ၢ်ဒိးစဲးလၢ 2021 အပူၤသ့ၣ်န့ၣ် တၢ်စံးဆၢလၢပှၤမံၤသ့ၣ်န့ၣ် ဆီတလဲသ့မ့ၢ်နီၤ, လီၤဆီဒၣ်ဒ်တဖၣ်. Okay နီၤ, ဒီးဘၣ်ဃးဝဲဒၣ်လၢပဒိၣ်အတၢ်ဆီလီၤရဲၣ်လီၤသးန့ၣ်ဝံၤလံ, ဒီးခဲအံၤန့ၣ် ပကလဲၤဒၣ်ဆူညါတပတီၢ်လၢအမ့ၢ်ဝဲဒၣ် rights and responsibility နီၤ, တၢ်ခွဲးတၢ်ယာ်ဒီးမူဒါတဖၣ်နီၤ. ဒီးရ့ဒိၣ်ဝဲဒၣ်လၢနသ့ၣ်ညါဝဲဒၣ်နတၢ်ခွဲးတၢ်ယာ်ဒီးနမူဒါမ့ၢ်ဧါ, နကကဲထီၣ်ဝဲဒၣ်ထံဖိကီၢ်ဖိန့ၣ်နီၤ. အဃိသတးန့ၣ်နီၤ စးထီၣ်ဝဲဒၣ်လၢနီၣ်ဂံၢ် 48 နီၤ, တၢ်ကိၢ်တဘီ, နီၣ်ဂံၢ် 48 န့ၣ်နီၤ တဲဝဲဒၣ် There are four amendments to the Constitution about who can vote နီၤ. လၢသဲစးခိၣ်သ့ၣ်အပူၤ amendment နီၤ အိၣ်ဝဲဒၣ်လွံၢ်ထံၣ်ဘၣ်ဃးဝဲဒၣ်လၢမတၤတဖၣ်ဟ့ၣ်တၢ်ဖးသ့လဲၣ်န့ၣ်လီၤနီၤ. Describe one of them. တဲဖျါထီၣ်တၢ်တဖၣ်န့ၣ်, တဲဖျါထီၣ်တၢ်တဖၣ်န့ၣ်အကျါတခါတက့ၢ်မ့ၢ်နီၤ. Describe one of them မ့ၢ်နီၤ, နဘၣ်ယၢၤထီၣ်တခါလီၤမ့ၢ်နီၤ. ဒီးတၢ်စံးဆၢန့ၣ်နီၤ တၢတဖျၢၣ်န့ၣ်နီၤ citizens 18 and older နီၤ can vote. ထံဖိကီၢ်ဖိလၢ 18 နံၣ်ဆူအဖီခိၣ်န့ၣ် ဟ့ၣ်တၢ်ဖးန့ၢ်. ဒီးခံဖျၢၣ်တဖျၢၣ်န့ၣ်နီၤ you don't have to pay a poll tax to vote နီၤ. နတဘၣ်ဟ့ၣ်ဝဲဒၣ် အဝဲန့ၣ် တၢ်ခိတၢ်သွဲလၢနကဟ့ၣ်တၢ်ဖးအဂီၢ်ဘၣ်. ဒီးဘၣ်မနုၤဃိအဝဲသ့ၣ်တဲပျးဝဲလဲၣ်န့ၣ် လၢအပူၤကွံာ်န့ၣ်နီၤ ပှၤသူဖံးဖိတဖၣ် ပှၤဆီၣ်တံၢ်မၤနၢၤ အဝဲသ့ၣ်ကဟ့ၣ်တၢ်ဖးန့ၣ် ဘၣ်ဟ့ၣ်ဝဲဒၣ်စ့နီၤ, ဘၣ်ဟ့ၣ်ဝဲဒၣ် tax နီၤ, ဒီးဘၣ်မ့ၢ်ဝဲဒၣ်ပှၤသ့လံာ်သ့လဲၢ်န့ၣ်မး ပှၤဟ့ၣ်အီၤတၢ်ပျဲမ့ၢ်နီၤ, ဒ်သိးပှၤမၤကီမၤခဲအဝဲသ့ၣ်မ့ၢ်နီၤ. အဃိသတးန့ၣ် ခဲခဲအံၤအီၤဒ်န့ၣ် ထံကီၢ်န့ၣ် တၢ်ဆီတလဲအိၣ်ထီၣ်မ့ၢ်နီၤ. အဃိသတးန့ၣ်နီၤ နတလိၣ်ဟ့ၣ်ဝဲဒၣ်တၢ်ခိတၢ်သွဲလၢနကဟ့ၣ်တၢ်ဖးအဂီၢ်ဘၣ်နီၤ. ဒီးသၢထံၣ်တထံၣ်န့ၣ်နီၤ any citizen can vote နီၤ, women and men can vote. ထံဖိကီၢ်ဖိကိးဂၤဟ့ၣ်တၢ်ဖးန့ၣ်နီၤ, ပိာ်မုၣ်ဒီးပိာ်ခွါဟ့ၣ်တၢ်ဖးန့ၣ်နီၤ. ဒီးအကတၢၢ်တထံၣ်န့ၣ်နီၤ a male citizen of any race can vote. ထံဖိကီၢ်ဖိအပိာ်ခွါကိးကလုာ်ဒဲးဟ့ၣ်တၢ်ဖးန့ၣ်နီၤ. နမ့ၢ်ကဲဒၣ်ကီၤလၤသူကီၤလၤဝါဂ့ၤမတၤဂ့ၤ နဟ့ၣ်တၢ်ဖးန့ၣ်ခဲလၢာ်နီၤ. အဝဲန့ၣ်မ့ၢ်ဝဲဒၣ် ပတဲတၢ်လဲၣ် ပှၤလၢဟ့ၣ်တၢ်ဖးန့ၣ်တဖၣ်နီၤ. အဃိသတးန့ၣ် ကဖးပၠးအံၤတဝီမ့ၢ်နီၤ. နီၣ်ဂံၢ် 48, there are four amendments to the Constitution about who can vote. Describe one of them. လၢသဲစးခိၣ်သ့ၣ်အပူၤ amendment အိၣ်လွံၢ်ထံၣ်ဘၣ်ဃးဒီးမတၤဟ့ၣ်တၢ်ဖးသ့န့ၣ်လီၤ. တဲဖျါထီၣ်တခါန့ၣ်တက့ၢ်နီၤ. ယကွဲးကမၣ်လၢတဖးနီၤ, နာ်က့ဘၣ်မ့ၢ်ဝဲဒၣ်တခါလီၤနီၤ. Citizens 18 and older can vote. ထံဖိကီၢ်ဖိ 18 နံၣ်ဒီးဆူအဖီခိၣ်ဟ့ၣ်တၢ်ဖးန့ၣ် you don't have to pay a poll tax to vote. နတဘၣ်ဟ့ၣ်တၢ်ခိတၢ်သွဲလၢနကဟ့ၣ်တၢ်ဖးအဂီၢ်ဘၣ်. Any citizen can vote. Women and men can vote. ထံဖိကီၢ်ဖိကိးဂၤဟ့ၣ်တၢ်ဖးန့ၣ်, ပိာ်မုၣ်ဒီးပိာ်ခွါဟ့ၣ်တၢ်ဖးန့ၣ်. A male citizen of any race can vote. ထံဖိကီၢ်ဖိပိာ်ခွါကိးကလုာ်ဒဲးဟ့ၣ်တၢ်ဖးန့ၣ်နီၤ. 49 နီၤ. တုၤဒ်လီၤ 49 ဒ်လီၤနီၤ. တၢ်ဘှံးထီၣ်လံဧါနီၤ. 49 နီၤ. What is one responsibility that is only for United States citizen? မူဒါတခါလၢ ထဲဒၣ်ကီၢ်စၢဖှိၣ်ထံဖိကီၢ်ဖိအဂီၢ်န့ၣ်မ့ၢ်မနုၤလဲၣ်နီၤ. What is one responsibility that is only for United States citizen? မူဒါတခါလၢထဲဒၣ်ကီၢ်စၢဖှိၣ်ထံဖိကီၢ်ဖိအဂီၢ်န့ၣ်မ့ၢ်မနုၤလဲၣ်နီၤ. ဒီးတၢ်စံးဆၢခံဖျၢၣ် ဘၣ်ဆၣ်နစံးဆၢတဖျၢၣ်သ့လီၤနီၤ. Serve on jury လဲၤကဲဝဲဒၣ် jury နီၤ. Jury န့ၣ် ကဲဝဲဒၣ်စံၣ်ညီၣ်ကွီၢ်ကရၢမ့ၢ်နီၤ. အဝဲသ့ၣ်ကဃုထၢဒၣ်ပှၤကမျၢၢ်လၢ ကလဲၤဒိကနၣ်ဒၣ်တၢ်မူတၢ်ရၢ်ကဲထီၣ်အဒိ ပှၤမၤသံတၢ်တဂၤဒီး ပှၤကလိာ်ကွီၢ်ဒီး ပှၤကဃုထၢထီၣ်ဝဲဒၣ် jury မ့ၢ်နီၤ. အဝဲသ့ၣ်ရ့အမူနီၤလီၤ, တမ့ၢ်လၢအဆှၢလီၤနၤလံာ်ဒီးဃုထၢနၤဘၣ်နီၤ. နကလဲၤဒီးပှၤသမံသမိးနၤ, ပှၤသံကွၢ်သံဒိနၤ, နမၤမနုၤမနုၤလဲၤကၢဘၣ်သ့ၣ်မ့ၢ်ဒီး ပှၤဃုထၢထီၣ်ဝဲဒၣ်ပှၤခွံဂၤ ဒိးသန့ၤအသးလၢတၢ်မူတၢ်ရၢ်ဒိၣ်အထံဖီခိၣ်နီၤ. မ့ၢ်ဝံၤန့ၣ်နီၤ နကဘၣ်ဒိကနၣ်ဝဲဒၣ် ပှၤစံးကတိၤဂဲၤလိာ်ဝဲဒၣ် ဘၣ်ဃးဝဲဒၣ်လၢ ပှၤမၤကမၣ်တၢ်တဂၤအဂ့ၢ် ဒီးပှၤပာ်ဖျါထီၣ်တၢ်အုၣ်ကီၤသ့ၣ်ဒီးန့ၣ်နီၤ. လၢခံန့ၣ် နကဘၣ်ဆၢတဲာ်ဒၣ် ပှၤတဂၤအံၤအတၢ်ကမၣ်အိၣ်ဧါတအိၣ်ဧါန့ၣ် နကဘၣ်ဆၢတဲာ်, နမ့ၢ်ဆၢတဲာ်မးန့ၣ်နီၤ စံၣ်ညီၣ်ကွီၢ်န့ၣ် ကဟ့ၣ်လီၤဝဲဒၣ်တၢ်ကလုၢ်လၢပှၤတဂၤအံၤအတၢ်ကမၣ်အိၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ်မူဒါဖးဒိၣ်တခါ ဒီးနလဲၤကဲ jury န့ၣ် ပှၤဟ့ၣ်နၤစ့တ့ၢ်လီၤမ့ၢ်နီၤ. ဒီးခံထံၣ်တထံၣ်န့ၣ် ကဲဒၣ် vote in a federal election နီၤ, ဟ့ၣ်တၢ်ဖးလၢထံကီၢ်ဒီဘ့ၣ်တၢ်ဃုထၢနီၤ, vote in a federal election နီၤ. နမ့ၢ်ကဲထီၣ် citizen တဘျီဃီန့ၣ် နလဲၤဟံးဝဲဒၣ်နလံာ်အုၣ်ကီၤန့ၣ်နီၤ, ပှၤမၢနမၤပှဲၤဝဲဒၣ် registration လၢနကဟ့ၣ်တၢ်ဖးမ့ၢ်နီၤ, ဘၣ်မနုၤဃိလၢအရ့ဒိၣ်မ့ၢ်နီၤ. ဒီးနီၣ်ဂံၢ် 50 နီၤ, တုၤလၢနီၣ်ဂံၢ် 50 လံနီၤ. Name one right only for United States citizen. ယၢၤထီၣ်တၢ်ခွဲးတၢ်ယာ်တခါလၢထဲဒၣ်လၢကီၢ်စၢဖှိၣ်ထံဖိကီၢ်ဖိအဂီၢ်နီၤ. Vote in a federal election. ဟ့ၣ်တၢ်ဖးလၢထံကီၢ်ဒီဘ့ၣ်တၢ်ဃုထၢနီၤ. အဃိသတးန့ၣ် ပှၤလၢအကဲထီၣ် citizen တဖၣ်နီၤ, November 3 သီန့ၣ် ဟ့ၣ်တၢ်ဖးတက့ၢ်နီၤ. ဒီးခံထံၣ်တထံၣ်န့ၣ် run for federal office. နုာ်လီၤဒိဃုထၢသးလၢထံကီၢ်ဒီဘ့ၣ်ဝဲၤဒၢမူဒါအဂီၢ်နီၤ. ဒီးနကဲထီၣ်ဝဲဒၣ်ထံဖိကီၢ်ဖိန့ၣ် နအိၣ်ဒီးတၢ်ခွဲးတၢ်ယာ်လၢနကဒိဃုထၢနသးလၢအဝဲန့ၣ် ပဒိၣ်ပပှၢ်န့ၣ်သ့နီၤ. ထဲတမံၤလီၤလၢနဒိဃုထၢသးတသ့ဘၣ်န့ၣ် ကဲဒၣ်ကီၢ်ခိၣ်နီၤ. ပှၤလၢအဒိဃုထၢသးလၢကီၢ်ခိၣ်န့ၣ် ကဘၣ်မ့ၢ်ဝဲဒၣ်ပှၤအိၣ်ဖျဲၣ်ထီၣ်လၢ အဝဲန့ၣ်ကီၢ်အမဲရကၤပူၤနီၤ. အဃိသတးန့ၣ် နဖိလၢအအိၣ်ဖျဲၣ်လၢကီၢ်အမဲရကၤပူၤန့ၣ် ဒိဃုထၢသးလၢကီၢ်ခိၣ်န့ၣ်မ့ၢ်နီၤ. နီၣ်ဂံၢ် 51 နီၤ. What are two rights of everyone living in the United States? တၢ်ခွဲးတၢ်ယာ်ခံခါလၢပှၤကိးဂၤဒဲးလၢအအိၣ်လၢကီၢ်စၢဖှိၣ်န့ၣ်မ့ၢ်မနုၤလဲၣ်နီၤ. ပှၤလၢအအိၣ်လၢကီၢ်စၢဖှိၣ်ကိးဂၤဒဲးတလိၣ်ကဲ citizen ဘၣ်နီၤ. တၢ်ခွဲးတၢ်ယာ်ခံခါန့ၣ်နီၤ နယၢၤထီၣ်န့ၢ်အီၤခံခါသ့မ့ၢ်နီၤ, အိၣ်တဘျုးခါနီၤ. ဒီး freedom of expression တၢ်သဘျ့လၢတၢ်ပာ်ဖျါထီၣ်သးနီၤ, ပာ်ဖျါထီၣ်နတၢ်ထံၣ်သ့ၣ်. Freedom of speech တၢ်သဘျ့လၢတၢ်ကတိၤဖျါထီၣ်တၢ်နီၤ, တၢ်စံၣ်တဲၤတဲလီၤဟီသရၣ်လီၤတၢ်တဖၣ်န့ၣ်နီၤ. Freedom of assembly နီၤ, တၢ်သဘျ့လၢတၢ်အိၣ်ဖှိၣ်ရိဖှိၣ်နီၤ. Freedom to petition the government တၢ်သဘျ့လၢကပတံၤထီၣ်တၢ်လၢပဒိၣ်. Freedom of religion တၢ်သဘျ့လၢတၢ်ကဘူၣ်ထီၣ်ဘါထီၣ်တၢ်အဂီၢ်. The right to bear arms တၢ်သဘျ့လၢတၢ်စိာ်ဝဲဒၣ်တၢ်စုကဝဲၤနီၤ. နအိၣ်လၢအမဲရကၤန့ၣ်နီၤ နပှ့ၤကျိသ့ၣ်မတၤသ့ၣ် တၢ်ခွဲးတၢ်ယာ်အိၣ်လီၤ, ဒီးနပာ်ကျိလၢဟံၣ်ဃီသ့ၣ်န့ၣ် တဘၣ်နီတမံၤဘၣ်နီၤ, တဒ်သိးကီၢ်ပယီၤဘၣ်. ဒီးနီၣ်ဂံၢ် 52 နီၤ, 52 န့ၣ် What do we show loyalty to when we say the Pledge of Allegiance? the Pledge of Allegiance နီၤ, ဖးကဒီးအသီတဝီနီၤ, 52 နီၤ. What do we show loyalty to when we say the Pledge of Allegiance? ဖဲပအၢၣ်လီၤပသးလၢပကတီဒီးတၢ်ပၢတၢ်ပြးန့ၣ် ပပာ်ဖျါထီၣ်တၢ်သူၣ်တီသးရၤလၢမနုၤလဲၣ်နီၤ. The United States ကီၢ်စၢဖှိၣ်, the flag နီၤ တယာ်. ဒီးတၢ်ဝဲအံၤန့ၣ် နမ့ၢ်ကဲထီၣ် citizen ဒီး နမ့ၢ်လဲၤဟံးဝဲဒၣ်နလံာ်အဂီၢ်န့ၣ်နီၤ, အဝဲကမၢနယူာ်ထီၣ်ဝဲဒၣ်နစု ဒီးကမၢဝဲဒၣ်နအၢၣ်လီၤအီလီၤသးမ့ၢ်နီၤ. ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ် အဝဲကဟ့ၣ်လီၤနၤလၢလံာ်က့နီၤ, နဖးထီၣ်သ့လီၤ. ဒီးတုၤမ့ၢ်နအၢၣ်လီၤအီလီၤသးဒ်န့ၣ်န့ၣ်နီၤ, တဲဒၣ်မ့ၢ်ဝဲဒၣ်နအၢၣ်လီၤအီလီၤလၢနကတီဝဲဒၣ်ဒီးထံကီၢ်ဒီးနီၣ်တယာ်မ့ၢ်နီၤ. ဒီးနီၣ်ဂံၢ် 53 မ့ၢ်နီၤ, What is one promise you make when you become a United States citizen နီၤ. ဖဲနကဲထီၣ်ကီၢ်စၢဖှိၣ်အထံဖိကီၢ်ဖိအခါ နဟ့ၣ်လီၤတၢ်အၢၣ်လီၤတခါမ့ၢ်မနုၤလဲၣ်နီၤ. အဝဲန့ၣ်နီၤ, နမ့ၢ်လဲၤဟံးဝဲဒၣ် citizen လံာ်န့ၣ် နကဘၣ်ယူာ်ထီၣ်နစုဒီးအၢၣ်လီၤအီလီၤတၢ်မ့ၢ်နီၤ. What is one promise you make when you become a United States citizen? ဖဲနကဲထီၣ်ကီၢ်စၢဖှိၣ်အထံဖိကီၢ်ဖိအခါ နဟ့ၣ်လီၤတၢ်အၢၣ်လီၤတခါမ့ၢ်မနုၤလဲၣ်နီၤ. ဒီးအဝဲန့ၣ် တၢန့ၣ်နီၤ, give up loyalty to other countries ဟ့ၣ်လီၤကွံာ်တၢ်သးတီလၢထံကီၢ်ဂၤအဖီခိၣ်မ့ၢ်နီၤ. အဃိသတးန့ၣ် လၢအပူၤကွံာ်န့ၣ် နကဲဝဲဒၣ်ကီၢ်ပယီၤ တၢ်မနုၤမနုၤထံကီၢ်ဧါ, နဟ့ၣ်လီၤကွံာ်ဝဲဒၣ်နတၢ်သူၣ်တီသးရၤလၢထံကီၢ်တဖၣ်အဖီခိၣ်နီၤ. ဒီးတမ့ၢ်ဝဲဒၣ်လၢနဘၣ်ပာ်တ့ၢ်နတၢ်ဆဲးတၢ်လၤဒီး နတဘၣ်အဲၣ်လၢနပှၤကလုာ် တမ့ၢ်ဒ်န့ၣ်ဘၣ်မ့ၢ်နီၤ. ကဲဒၣ်လီၤလၢအဝဲန့ၣ် နဘၣ်တီဒီးအဝဲန့ၣ်ထံကီၢ်တဘ့ၣ်လၢနကဲထီၣ်ဝဲဒၣ်ထံဖိကီၢ်ဖိနီၤ. ဒီးခံထံၣ်တထံၣ်န့ၣ် defend the Constitution and laws of the United States နီၤ. ဒီသဒၢသဲစးခိၣ်သ့ၣ်ဒီးကီၢ်စၢဖှိၣ်အတၢ်ဘျၢတဖၣ်နီၤ. Defend the Constitution and laws of the United States ဒီသဒၢသဲစးခိၣ်သ့ၣ် ဒီးကီၢ်စၢဖှိၣ်အတၢ်ဘျၢတဖၣ်နီၤ. ဒီးသၢထံၣ်တထံၣ်န့ၣ် obey the laws of the United States နီၤ. လူၤပိာ်မၤထွဲကီၢ်စၢဖှိၣ်တၢ်ဘျၢတဖၣ်, obey the laws of the United States လူၤပိာ်မၤထွဲကီၢ်စၢဖှိၣ်တၢ်ဘျၢတဖၣ်နီၤ. ဒီးယဲၢ်ထံၣ်တထံၣ်န့ၣ်နီၤ, serve in the US military if needed ကဲ US သုးလၢတၢ်မ့ၢ်လိၣ်ဘၣ်န့ၣ် ကလဲၤကဲသုးမ့ၢ်နီၤ. Serve in the US military if needed ကဲ US သုးလၢတၢ်မ့ၢ်လိၣ်နီၤ. Serve, do important work for the nation if needed နီၤ. တၢ်မ့ၢ်လိၣ်န့ၣ် နကဘၣ်မၤဒၣ်တၢ်ရ့ဒိၣ်လၢထံကီၢ်အဂီၢ်နီၤ. အဒိလၢ coronavirus တၢ်ဆါလီၤန့ၣ်ယါ ဘျီဒ်န့ၣ် ကီၢ်ခိၣ်နီၤ ပဒိၣ်ဟ့ၣ်လီၤဝဲဒၣ်တၢ်ကလုၢ်လၢအဝဲန့ၣ် Ford နီၤ ကါ company လၢအထုးထီၣ်ဝဲဒၣ်ကါနီၤ သိလ့ၣ်တဖၣ်န့ၣ်နီၤ ကဘၣ်ထုးထီၣ်ဝဲဒၣ် mask နီၤ လၢတၢ်ဆါဟံၣ်ဆါဒၢအဂီၢ် ဒီးအဝဲသ့ၣ်ထုးထီၣ်ဝဲလီၤ. ဘၣ်မနုၤဃိလဲၣ် အဝဲန့ၣ်မ့ၢ်ဝဲဒၣ် တၢ်မ့ၢ်လိၣ်ဘၣ်န့ၣ် ကဟ့ၣ်လီၤသးလၢထံကီၢ်အဂီၢ်မ့ၢ်နီၤ. အဝဲန့ၣ် be loyal to the United States တီဒီးကီၢ်စၢဖှိၣ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢနအၢၣ်လီၤဖဲလၢနကဲထီၣ်ဝဲဒၣ်ထံဖိကီၢ်ဖိနီၤ. ဒီးနီၣ်ဂံၢ် 54 နီၤ, How old do citizens have to be to vote for a president? လၢနကဟ့ၣ်တၢ်ဖးအဂီၢ် နသးနံၣ်ကဘၣ်အိၣ်ဆံးအါလဲၣ်နီၤ. 18 and older 18 နံၣ်ဆူအဖီခိၣ်နီၤ. နကဟ့ၣ်တၢ်ဖးလၢအဝဲန့ၣ် အဝဲန့ၣ်ကီၢ်စၢဖှိၣ်အဂီၢ်နီၤ, နသးနံၣ်န့ၣ်ဘၣ်ဝဲဒၣ် 18 နံၣ်ဆူဖီခိၣ်မ့ၢ်နီၤ. ဒီးနီၣ်ဂံၢ် 55 နီၤ, What are two ways that Americans can participate in the democracy နီၤ. ကျဲခံဘိလၢအမဲရကၤဖိပာ်ဃုာ်မၤသကိးတၢ်လၢ democracy သ့န့ၣ်မ့ၢ်မနုၤလဲၣ်နီၤ. Democracy န့ၣ်နီၤ တၢ်လၢနမၤသကိးသ့န့ၣ်ကဲဒၣ် vote ဟ့ၣ်တၢ်ဖးနီၤ, join a political party မၤသကိးတၢ်ဒီးအဝဲန့ၣ်ထံရူၢ်ကီၢ်သဲး party တဖၣ်နီၤ, help with a campaign မၤစၢၤတၢ်လၢ campaign နီၤ, ဒ်သိးထံရူၢ်ကီၢ်သဲးတၢ်ဟူးတၢ်ဂဲၤတဖၣ်န့ၣ်, ဒီးခဲခဲအံၤန့ၣ်နီၤ ပှၤလီၤဝဲဒၣ်စည်းရုံးရေးလၢ Democrat အဂီၢ်အိၣ်နီၤ, ဘျီဒ်န့ၣ်လၢ Republican အဂီၢ်အိၣ်နီၤ, လၢအဒိယအိၣ်ဝဲဒၣ်လၢ university န့ၣ်နီၤ အဝဲသ့ၣ်အိၣ်ဒီး party တဖၣ်သ့ၣ် အိၣ်စ့ၢ်ကီးလီၤ. ဒီးအဝဲသ့ၣ်လီၤဝဲဒၣ်စည်းရုံးရေး ဒ်သိး မၢနဆဲးလီၤမံၤသၣ်လၢနကကဲထီၣ်အဝဲသ့ၣ် party ဖိသ့ၣ် ကန့ၣ်သ့ၣ်အိၣ်ယံၤမ့ၢ်နီၤ. Join a civic group နီၤ, မၤသကိးတၢ်ဒီးထံဖိကီၢ်ဖိကရၢမ့ၢ်နီၤ, civic group. Join a community group မၤသကိးတၢ်ဒီးပှၤတဝၢကရၢနီၤ, community နီၤ. Give an elected official your opinion on an issue နီၤ, ဟ့ၣ်ထီၣ်နတၢ်ထံၣ်ဆူခိၣ်နၢ်လၢဘၣ်တၢ်ဃုထၢအီၤနီၤ, နတၢ်ထံၣ် နဟ့ၣ်ထီၣ်ဝဲဒၣ်လၢခိၣ်နၢ်လၢတၢ်ဃုထၢအီၤသ့နီၤ, နကွဲးထီၣ်လၢလံာ်သ့ၣ်မနုၤသ့ၣ်သ့နီၤ. ဒီးဆူညါတဖျၢၣ်န့ၣ် call senators or representative ကီၢ် Senator ဘျီၣ်ဒိၣ်ခၢၣ်စးဒီးဘျီၣ်ဒိၣ်လၢ်ခီခၢၣ်စးတဖၣ်နီၤ. ဒ်သိးတၢ်ဂ့ၢ်အရ့ဒိၣ်မ့ၢ်အိၣ်ထီၣ်န့ၣ် နကိးဝဲဒၣ်ခၢၣ်စးတဖၣ်သ့သ့လီၤနီၤ. နကိးဖိလၢနကကတိၤသကိးတၢ်ဒီးအီၤ မ့တမ့ၢ်နကွဲးထီၣ်လံာ်လၢအဝဲသ့ၣ်အအိၣ်သ့လီၤမ့ၢ်နီၤ. ဒီးအဝဲသ့ၣ်ကဲနခၢၣ်စးလီၤမ့ၢ်နီၤ. ဒီးဆူညါတဖျၢၣ်န့ၣ်ကဲဒၣ် publicly support or oppose an issue or policy နီၤ. ပာ်ဖျါထီၣ်ဝဲဒၣ်နီၤ, ပာ်ဖျါထီၣ်ဝဲဒၣ် နတၢ်ဆီၣ်ထွဲမ့တမ့ၢ်နတၢ်ထီဒါဒၣ် policy လၢအကမျၢၢ်မဲာ်ညါနီၤ. အဃိသတးန့ၣ် အဒိမ့ၢ်နီၤ, အဒိပှၤကတ့ထီၣ်ဝဲဒၣ် ယကဟ့ၣ်အဒိဘၣ်ဃးဝဲဒၣ်လၢ immigration နီၤ, လၢအပူၤကွံာ်န့ၣ် ပှၤအိၣ်ဖှိၣ်ဝဲဒၣ်လၢ ယဝ့ၢ်ပူၤဖဲအံၤ ဘၣ်ဃးဝဲဒၣ်လၢပှၤကကိးအါထီၣ်ဝဲဒၣ် refugee န့ၣ်နီၤ, ပှၤဝ့ၢ်ဖိတူၢ်လိာ်ဧါနီၤ, ဒီးဖဲန့ၣ်ပှၤလဲၤထီၣ်ဒီဒူၣ်, ဒီးပှၤလၢအပာ်ဖျါထီၣ်ဝဲဒၣ်လၢအတူၢ်လိာ်အိၣ်ဒီးအဝဲသ့ၣ်တဲဒၣ်တၢ်လၢပှၤ refugee နီၤ, ပှၤဘၣ်ကီဘၣ်ခဲဖိတဖၣ်န့ၣ် မၤတၢ်ဆူၣ် မၤတၢ်ဂ့ၤဒ်အံၤဒ်ဘၣ်နီၤ, မၤလဲၤထီၣ်လဲၤထီဝဲဒၣ် community မ့ၢ်နီၤ. ဒ်န့ၣ်အသိးပှၤနီၤလၢအဝဲန့ၣ်အထီဒါဝဲဒၣ်အိၣ်ဒီးအဝဲသ့ၣ်တဲဝဲဒၣ် ပှၤတဖၣ်အံၤန့ၣ် ဟဲအိၣ်လၢပထံကီၢ်တကျၢၤလံကျၢၤလဲၢ်ဘၣ် တသ့ကလီၤဝါဘၣ်, ဟဲအီၣ်လၢ food stamp Medicaid လီၤ ကန့ၣ်သ့ၣ်အိၣ် ကဲဝဲဒၣ် လဲၤပာ်ဖျါထီၣ်သ့ၣ်တၢ်ထံၣ်မ့ၢ်နီၤ, ထီဒါထီၣ်မ့ၢ်နီၤ, ထီဒါထီၣ်ဒီးရှဲန့ၣ်တၢ်. ဒီးဆူညါတခါန့ၣ်နီၤ run for office နီၤ, နုာ်လီၤဝဲဒၣ်တၢ်ဃုထၢနီၤ, နနုာ်လီၤတၢ်ဃုထၢသ့နီၤ, နမ့ၢ်ကဲ citizen န့ၣ် နုာ်လီၤတၢ်ဃုထၢလၢကကဲထီၣ်ဝဲဒၣ်ဝ့ၢ်ခိၣ်ဧါ, နုာ်လီၤတၢ်ဃုထၢလၢကမၤတၢ်လၢ council ပူၤလၢအဝဲန့ၣ် နကၠိသ့ၣ် နဖိအကၠိသ့ၣ်မနုၤသ့ၣ်ဧါနီၤ, နုာ်လီၤတၢ်ဃုထၢသ့နီၤ. Write to a newspaper နီၤ, ကွဲးတၢ်လၢတၢ်ကစီၣ်အဂီၢ်နီၤ, နကွဲးတၢ်လၢအဝဲန့ၣ် နကွဲးထီၣ်တၢ်လၢတၢ်ကစီၣ်ပူၤသ့နီၤ, ဒ်သိးတၢ်မ့ၢ်ကဲထီၣ်တမံၤမံၤဒီး နမ့ၢ်အဲၣ်ဒိးပာ်ဖျါထီၣ်န့ၣ် နကွဲးထီၣ်ဝဲဒၣ်လၢတၢ်ကစီၣ်သန့သ့ၣ်အအိၣ်သ့လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ် အဝဲန့ၣ် တၢ်လၢနမၤသကိးသ့လၢ democracy ပူၤမ့ၢ်နီၤ. ဒီးနီၣ်ဂံၢ် 56 နီၤ, when is the last day you can send in federal income tax forms နီၤ, မုၢ်နံၤအကတၢၢ်တနံၤလၢနဆှၢနုာ် နတၢ်ခိတၢ်သွဲအလံာ်ဟဲနုာ်နီၤ, income tax န့ၣ် မ့ၢ်ဝဲဒၣ်ဖဲလဲၣ်တနံၤလဲၣ်နီၤ. ဒီးညီနုၢ်န့ၣ် လါအ့ဖြ့ၣ် 15 သီ, ဘၣ်ဆၣ်ဒီး တနံၤညါအံၤန့ၣ် coronavirus လီၤနီၤ, 2020 အပူၤန့ၣ် ပဒိၣ်က့ၤသုဝဲဒၣ်လၢ လါ June အဝဲန့ၣ် 15 သီဧါနီၤ, လါ June လါ July ပူၤဖဲန့ၣ်ညါနီၤ. အဃိသတးန့ၣ်နီၤ အဝဲန့ၣ် ထဲတနံၤညါအံၤလီၤလီၤဆီ ဘၣ်ဆၣ်ဒီးညီနုၢ်န့ၣ် လါအ့ဖြ့ၣ် 15 သီန့ၣ် မ့ၢ်ဝဲဒၣ်နံၤအကတၢၢ်တနံၤလၢ နကဘၣ် claim ဝဲဒၣ်န tax မ့ၢ်ဂ့ၤ, နကဘၣ်ဟ့ၣ်လီၤဝဲဒၣ်တၢ်ခိတၢ်သွဲမ့ၢ်ဂ့ၤမ့ၢ်နီၤ. ဒီးနီၣ်ဂံၢ် 57 နီၤ, when must all men register for the Selective Service နီၤ, ပိာ်ခွါခဲလၢာ်ကဘၣ်ဆဲးလီၤမံၤလၢတၢ်ဃုထၢထီၣ်အဂီၢ်လၢအခါဖဲလဲၣ်နီၤ. At age 18 နီၤ, နမ့မ့ၢ်ဝဲဒၣ်ပှၤပိာ်ခွါလၢအအိၣ်လၢအမဲရကၤပူၤန့ၣ် နသးနံၣ် 18 နံၣ်ဒီး 26 နံၣ်အဘၢၣ်စၢၤန့ၣ်နီၤ, နကဘၣ်အဝဲန့ၣ် နမ့မ့ၢ်ပှၤလၢ United States န့ၣ် နဘၣ် register ဝဲဒၣ် Selective Service မ့ၢ်နီၤ, နကဘၣ်ဆဲးလီၤမံၤလၢသုးအဂီၢ်မ့ၢ်နီၤ, ဒ်သိးတၢ်မ့ၢ်လိၣ်အဒိ ဟီၣ်ခိၣ်တၢ်ဒုးဖးဒိၣ်သၢဘျီဘျီမ့ၢ်ကဲထီၣ်န့ၣ် ဘၣ်သ့ၣ်နကလဲၤဒုးတၢ်မ့ၢ်နီၤ, သ့ၣ်ညါဘၣ် တဲပျီဒိလီၤ, နာ်က့နဘၣ်ဆဲးလီၤပာ်နမံၤလၢသုးမ့ၢ်နီၤ, ဒီးနီၣ်ဂံၢ်ဝဲန့ၣ်န့ၣ် အိၣ်အဃိသတး နဘၣ်မၤနီၣ်မၤဃါဘၣ်မနုၤဃိ နမ့ၢ်လဲၤဒိးစဲဒၣ် citizenship န့ၣ်နီၤ, နမ့ၢ်တီထီၣ်န့ၣ် အဝဲသံကွၢ်နၤတၢ်ခါန့ၣ် တၢ်ခါန့ၣ်မ့ၢ်တအိၣ်ဒ်န့ၣ်နီၤ တသ့ဘၣ်အဃိသတးန့ၣ်နီၤ မၤလီၤတံၢ်နီၤ, နမ့မ့ၢ်ပှၤလၢအအိၣ်လၢကီၢ်အမဲရကၤအိၣ်လၢနသးနံၣ် 18 နံၣ်ဒီး 26 နံၣ်အဘၢၣ်စၢၤနီၤ, between 18 and 26 မ့ၢ်နီၤ, လၢသးနံၣ် 18 နံၣ်ဒီး 26 နံၣ်အဘၢၣ်စၢၤန့ၣ်နီၤ နဘၣ် register ဝဲဒၣ် Selective Service နီၤ. Okay ဒီးဝံၤဝဲဒၣ်တကုာ်လံ ဘၣ်ဃးဝဲဒၣ်လၢ နီၣ်ဂံၢ် 10 န့ၣ်, ဒီးခဲအံၤန့ၣ်နီၤ ပကလဲၤဝဲဒၣ်လၢဆူညါတကုာ်လၢအမ့ၢ်ဝဲဒၣ် American history နီၤ, American history နီၤ, အမဲရကၤဖိအတၢ်စံၣ်စိၤတဖၣ်နီၤ. ဒီးစးထီၣ်ဝဲဒၣ်လၢ A နီၤ, colonial period and independence နီၤ, colony အစိၤဒီးတၢ်သဘျ့နီၤ, colonial period and independence, colony အစိၤဒီးတုၤဆူတၢ်သဘျ့အဂ့ၢ်အကျိၤမ့ၢ်နီၤ, တၢ်စံၣ်စိၤလီၤစဲဝံၤစါလံနီၤ, တၢ်စံၣ်စိၤန့ၣ်, ဒီး 58 လံနီၤ, တဲဝဲဒၣ် What is one reason colonists came to America နီၤ, တၢ်ဂ့ၢ်မနုၤတမံၤလၢ colony ဟဲဆူအမဲရကၤလဲၣ်နီၤ, ဒီး colony စံးတၢ်န့ၣ် ပှၤလၢအအိၣ်လၢထံဂုၤကီၢ်ဂၤ ဒ်သိးကလၤဝါသ့ၣ် ပှၤယူရပၤဖိသ့ၣ် ဟဲစံၣ်အိၣ်လၢအမဲရကၤဒီဒူၣ်မ့ၢ်နီၤ, လၢဖဲန့ၣ်ခါနီၤ, ဒီးအဝဲသ့ၣ်ဟဲဝဲလၢထံကီၢ်တဘ့ၣ်လၢတၢ်ဂ့ၢ်မနုၤဃိလဲၣ်နီၤ, ဒီးတၢ်ဂ့ၢ်အိၣ်ဝဲဒၣ်အါမံၤနီၤ, ဒီးနကိးထီၣ်န့ၢ်အီၤတခါသ့လီၤမ့ၢ်နီၤ, freedom နီၤ, တၢ်သဘျ့နီၤ, ဃုဝဲဒၣ်တၢ်သဘျ့နီၤ, political liberty နီၤ, ထံရူၢ်ကီၢ်သဲးတၢ်သဘျ့နီၤ, religious freedom တၢ်ဘူၣ်တၢ်ဘါတၢ်သဘျ့, ဒီးပှၤလၢအကဲဝဲဒၣ်ဒ်သိးပှၤခရံာ်ဖိလၢအကဲဒ်သိးဘျၢထံသ့ၣ်မတၤသ့ၣ်န့ၣ်နီၤ, လၢအဝဲသ့ၣ်အိၣ်လၢကီၢ် England ဖဲန့ၣ်ခါန့ၣ်နီၤ, ပှၤ Catholic တဖၣ်န့ၣ် ဆီၣ်တံၢ်မၤနၢၤမ့ၢ်နီၤ, အဃိသတးန့ၣ် အဝဲသ့ၣ်တၢ်ဘူၣ်တၢ်ဘါတၢ်ခွဲးတၢ်ယာ်တအိၣ်ဘၣ်အဃိန့ၣ် ဟးဃ့ၢ်ထီၣ်မ့ၢ်နီၤ, ဟဲဃ့ၢ်အိၣ်လၢကီၢ်အမဲရကၤမ့ၢ်နီၤ. ဒီး economy opportunity နီၤ, မုၢ်ကျိၤဝဲၤကွာ်တၢ်ခွဲးတၢ်ယာ်နီၤ, အါတက့ၢ်တရူးလၢအဟဲလၢထံကီၢ်တဘ့ၣ်န့ၣ် ဟဲဝဲဒၣ်လၢမုၢ်ကျိၤဝဲၤကွာ်တၢ်ခွဲးတၢ်ယာ်အဂီၢ်နီၤ, ဒီး practice their religion နီၤ, တၢ်မၤတၢ်ဘူၣ်တၢ်ဘါတၢ်လုၢ်တၢ်လၢ်အဂီၢ်နီၤ, escape persecution ဃ့ၢ်ပူၤဖျဲးသးလၢတၢ်မၤအၢမၤနးနီၤ. အဃိသတးန့ၣ် ပှၤလၢဟဲလၢအမဲရကၤဝဲအံၤန့ၣ် လၢတၢ်ဂ့ၢ်အါမံၤနီၤ, မ့မ့ၢ်ပှၤကညီဖိန့ၣ် ပဟဲလၢမတၤဒ်အဂီၢ်လဲၣ်, တၢ်သဘျ့အဂီၢ်နီၤ, ဒီးပဟဲစ့ၢ်ကီးဝဲဒၣ်လၢအဝဲန့ၣ် economy opportunity နီၤ, ဒ်သိးတၢ်ဖံးတၢ်မၤနီၤ, တၢ်အိၣ်မူကလဲၤထီၣ်လဲၤထီၣ်အဂီၢ်, ဒီးမ့ၢ်စ့ၢ်ကီးဝဲဒၣ် escape persecution နီၤ, ပဃ့ၢ်ပူၤဖျဲးစ့ၢ်ကီးဝဲဒၣ်တၢ်မၤအၢမၤနးနီၤ, လၢဘၣ်အိၣ်ဝဲဒၣ်လၢဒဲကဝီၤပူၤနီၤ, အိၣ်တကဲလၢၤဘၣ်အဃိသတးန့ၣ် ဟဲထံၣ်လၢဖဲအံၤနီၤ, အဝဲန့ၣ်ကဲဒၣ်တၢ်ဂ့ၢ်တဖၣ်နီၤ. ဒီး နီၣ်ဂံၢ် 59 နီၤ, နီၣ်ဂံၢ် 59 န့ၣ်နီၤ, who lived in America before the European arrived နီၤ, တချုးပှၤယူရပၤဖိဟဲတ့ၢ်ဒံးဘၣ်န့ၣ် မတၤအိၣ်လၢကီၢ်အမဲရကၤလဲၣ်နီၤ. Who lived in America before the European arrived နီၤ, တချုးပှၤယူရပၤဖိဟဲတ့ၢ်ဒံးဘၣ်န့ၣ် မတၤအိၣ်လၢကီၢ်အမဲရကၤလဲၣ်နီၤ. American Indians နီၤ, အမဲရကၤအ့ဒံယါဖိတဖၣ်, Native Americans အမဲရကၤထူလံၤဖိတဖၣ်နီၤ, အဝဲန့ၣ်မ့ၢ်တၢ်စံးဆၢ, နစံးဆၢတဖျၢၣ်သ့လီၤနီၤ. နီၣ်ဂံၢ် 60 နီၤ, နီၣ်ဂံၢ် 60, what group of people was taken to America and sold as slaves နီၤ. ဘၣ်တၢ်ဟဲစိာ်မတၤတဖၣ်လၢကီၢ်အမဲရကၤဒီးဆါကွံာ်အီၤဒ်ကုၢ်တဖၣ်အသိးလဲၣ်နီၤ. What group of people was taken to America and sold as slaves? ဘၣ်တၢ်ဟဲစိာ်မတၤတဖၣ်လၢကီၢ်အမဲရကၤဒီးဆါကွံာ်အီၤဒ်ကုၢ်တဖၣ်အသိးလဲၣ်နီၤ. Africans နီၤ, Africa ဖိတဖၣ်, people from Africa ပှၤလၢကီၢ် Africa တဖၣ်နီၤ, ဘၣ်တၢ်ဟဲစိာ်အီၤလၢထံကီၢ်တဘ့ၣ်ဒီးဆါကွံာ်အီၤဒ်သိးကုၢ်အသိးနီၤ. နမ့ၢ်ကဲ ပှၤလၢပှၤမ့ၢ်ဆါအီၣ်နၤဒ်သိးကုၢ်အသိးန့ၣ် နသးကဆါယဲၢ်, သးဆါယဲၢ်နီၤ. နီၣ်ဂံၢ် 61 နီၤ, why did the colonists fight the British? ဘၣ်မနုၤဃိပှၤ colony တဖၣ်ဒုးဝဲဒၣ် British အဲကလံးလဲၣ်နီၤ. ဒီးပှၤလၢဟဲအိၣ်လၢကီၢ်အမဲရကၤတဖၣ်န့ၣ်နီၤ, အဝဲသ့ၣ်ဟးစံၣ်ထီၣ်လၢအထံကီၢ်ဒီးဟဲအိၣ်ဖဲအံၤနီၤ, ဒီးအဝဲန့ၣ် British ဟဲပၢကဒီးအီၤနီၤ, အဃိသတးန့ၣ် အဝဲသ့ၣ်တဖၣ်ဒုးက့ၤဝဲဒၣ် British နီၤ, လၢတၢ်ဂ့ၢ်န့ၣ်နီၤ, because of high tax နီၤ, taxation without representation နီၤ. Tax န့ၣ် တၢ်ခိတၢ်သွဲမ့ၢ်နီၤ, taxation န့ၣ် တၢ်ထၢဝဲဒၣ်တၢ်ခိတၢ်သွဲ, representation န့ၣ် ခၢၣ်စးမ့ၢ်နီၤ. အဃိသတးန့ၣ် because of high tax, taxation without representation နီၤ, ခီဖျိလၢတၢ်ခိတၢ်သွဲအါနီၤ, တၢ်ထၢခိသွဲလၢတအိၣ်ဒီးခၢၣ်စးနီၤ, အဃိသတးန့ၣ် အဝဲသ့ၣ်က့ၤဒုးက့ၤဝဲဒၣ် အဝဲန့ၣ် British. ဒီးခံထံၣ်တထံၣ်န့ၣ် because the British army stay in their house, boarding, quartering နီၤ, ခီဖျိလၢ British သုးမုၢ်ထီၣ်အိၣ်လၢအဟံၣ်အဃီနီၤ, ဟဲအိၣ်တမှံၤနီၤ, ဟဲအိၣ်န့ၢ်ဆူၣ်လၢပှၢ်လီၢ်ပှၢ်ကျဲနီၤ, အဃိသတးန့ၣ် လၢသုအိၣ်လၢအဝဲန့ၣ် ကီၢ်ပယီၤပူၤလၢသုအိၣ်ဘူးလၢအဝဲန့ၣ် ပတဲတၢ်လဲၣ် ကီၢ်ဆၢသ့ၣ်တဖၣ်နီၤ, လၢသုအိၣ်လၢတၢ်ပၢၢ်ဆၢဒီး ပယီၤအဘၢၣ်စၢၤတဖၣ်န့ၣ်နီၤ, အါတက့ၢ်န့ၣ် ပယီၤကဟဲထီၣ်အိၣ်သုဟံၣ်နီၤ, ဟဲထီၣ်အိၣ်လၢတၢ်ဘါယွၤလီၤ, ဟဲထီၣ်အိၣ်လၢဟံၣ်နီၤ, ဟဲမံဟဲအီၣ်နီၤ, ဒ်န့ၣ်မ့ၢ်နီၤ, လၢပျၢၤနာ်က့သ့ၣ် ကလၤဝါသ့ၣ်နာ်က့ ဟဲထီၣ်အိၣ်လၢပှၤဟံၣ်ပှၤဃီဒ်န့ၣ်က့မ့ၢ်နီၤ, အဃိသတးန့ၣ် တၢ်ဒုးဖျိးကွံာ်အီၤနီၤ, because they didn't have self government ခီဖျိလၢအဝဲသ့ၣ်တအိၣ်ဒီးနီၢ်ကစၢ်တၢ်ပၢလီၤသးဘၣ်နီၤ, အဝဲသ့ၣ် ပဒိၣ်တအိၣ်ဘၣ်မ့ၢ်နီၤ, ဘၣ်တၢ်ပၢအီၤလၢအဝဲန့ၣ် အဲကလံးနီၤ British မ့ၢ်နီၤ, အဃိသတးန့ၣ် အဝဲသ့ၣ်ဒုးထီဒါက့ၤဝဲဒၣ် British မ့ၢ်နီၤ, အဝဲန့ၣ်ကဲဒၣ်နီၣ်ဂံၢ် 61, ဒီးနီၣ်ဂံၢ် 62 န့ၣ် who wrote the Declaration of Independence? မတၤကွဲးတၢ်သဘျ့အလံာ်ဘိးဘၣ်ရၤလီၤလဲၣ်နီၤ, who wrote the Declaration of Independence? မတၤကွဲးတၢ်သဘျ့အလံာ်ဘိးဘၣ်ရၤလီၤလဲၣ်နီၤ, Thomas Jefferson နီၤ, Thomas Jefferson ကွဲးဝဲဒၣ်တၢ်သဘျ့အလံာ်ဘိးဘၣ်ရၤလီၤနီၤ. ဒီးနီၣ်ဂံၢ် 63 နီၤ, when was the Declaration of Independence adopted နီၤ, တၢ်စးထီၣ်တူၢ်လိာ်တၢ်သဘျ့အလံာ်ဘိးဘၣ်ရၤလီၤလၢအခါဖဲလဲၣ်နီၤ, July 4 သီနီၤ, 1776 နီၤ, July 4th, 1776 နီၤ, 1776 န့ၣ် ကလၤဝါကိးဝဲဒၣ်လၢ 1776 နီၤ, အဝဲန့ၣ် July 4 သီနီၤ, တၢ်စးထီၣ်တူၢ်လိာ်ဝဲဒၣ် တၢ်သဘျ့လံာ်ဘိးဘၣ်ရၤလီၤနီၤ. ဒီးနီၣ်ဂံၢ် 64 နီၤ, there were 13 original states, name three. ကီၢ်စဲၣ်လၢအခီၣ်ထံးကတၢၢ်န့ၣ် အိၣ်ဝဲဒၣ် 13 ဘ့ၣ်နီၤ, ယဲၢ်ထီၣ်သၢဘ့ၣ်တက့ၢ်နီၤ. ဒီးကီၢ်စဲၣ်လၢညါန့ၣ် အိၣ်ဝဲဒၣ် 13 ဘ့ၣ်လီၤနီၤ, တအိၣ်အဘ့ၣ် 50 ဘၣ်နီၤ. လၢအဝဲန့ၣ် ထံကီၢ်ကဲထီၣ်သီသီဒီးလၢအဝဲန့ၣ် အဲကလံးပၢဝဲသ့ၣ်စိၤန့ၣ်နီၤ, ကီၢ်စဲၣ်အိၣ် 13 ဘ့ၣ်နီၤ. ဒီးယကဖးန့ၢ်သုအမံၤတဖၣ်နီၤ, ဒီးသုကစၢ်ဃုထၢစံးဆၢသၢဘ့ၣ်မ့ၢ်နီၤ. အဝဲန့ၣ်တၢတဘ့ၣ်န့ၣ်နီၤ New Hampshire နီၤ New Hampshire, ခံဘ့ၣ်တဘ့ၣ်န့ၣ် Massachusetts, သၢဘ့ၣ်တဘ့ၣ်န့ၣ် Rhode Island, လွံၢ်ဘ့ၣ်တဘ့ၣ်န့ၣ် Connecticut, ယဲၢ်ဘ့ၣ်တဘ့ၣ်န့ၣ် New York, ဃုဘ့ၣ်တဘ့ၣ်န့ၣ် New Jersey, နွံဘ့ၣ်တဘ့ၣ်န့ၣ် Pennsylvania, ဃိးဘ့ၣ်တဘ့ၣ်န့ၣ်နီၤ Delaware, လၢ Pennsylvania န့ၣ်နီၤ ယကွဲးထီၣ်ခိန့ၣ်နီၤ ပှၤလၢဟံၣ်လံာ်တဖၣ် ယကွဲးထီၣ်ခိလၢ Pennsylvania ခီဖျိလၢပှၤကညီကျိာ်န့ၣ် V န့ၣ် တအိၣ်ဘၣ်. အဃိသတးန့ၣ် နမ့ၢ်ဖးန့ၣ် တဘၣ်ဖးလၢ Pennsylvania နီၤ ဖးဝဲဒၣ်လၢ Pennsylvania နီၤ မၤထးခိၣ်ကဲအံၤမ့ၢ်နီၤ. ဒီးအဝဲန့ၣ် ပှဲၤဘ့ၣ်တဘ့ၣ်လံ, ဆူညါတဘ့ၣ်န့ၣ် Delaware နီၤ Delaware, နွံဘ့ၣ်တဘ့ၣ် ဆူညါတဘ့ၣ် ယကတဲက့ၤလၢဆူညါလီၤ ယသးပ့ၤနီၣ်နီၣ်ဂံၢ်လံ Maryland နီၤ Maryland, ဒီးဆူညါတဘ့ၣ်န့ၣ် Virginia နီၤ Virginia နီၤ တဘၣ်ဖးလၢ Virginia တဂ့ၤ ဖးလၢ Virginia, ဒီးဆူညါကဒီးတဘ့ၣ်န့ၣ် North Carolina နီၤ မ့ၢ်ဝံၤန့ၣ် South Carolina ဒီးအကတၢၢ်တဘ့ၣ်န့ၣ် Georgia နီၤ ခဲလၢာ်န့ၣ်နီၤ 13 ဘ့ၣ်နီၤ. ဒီးအဝဲန့ၣ် ပဒဲဖိဟဲစံၣ်ဖဲအံၤ တဒုးသံတကိးကွၢ်အံၤ ပဒဲဖိဒုးယၤ Say hello. လၢအံၤပှၤဒိကနၣ်တၢ်တဖၣ်တဲ hello. လၢအဝဲတပျံၤတၢ်ဘၣ် အဝဲဟးစံၣ်ကိးကဲကဲ break မ့ၢ်နီၤ break လၢကွၢ်ဒိပဒဲဖိစဲး အဟဲ ဟးစံၣ်လံ. Okay, bye bye. Bye bye ပဒဲဖိလံ. ပဒဲဖိအိၣ်ဒီးဒူၣ်လၢဟံၣ်ကပၤနီၤ ဟးစံၣ် လဲၤလၢ 65 နီၤ 65 န့ၣ်နီၤ What happened at the Constitutional Convention နီၤ တၢ်မနုၤကဲထီၣ်လၢတၢ်သူၣ်ထီၣ်သးဘျၢသဲစး အခဝ့ၡၢၣ်လဲၣ်နီၤ Convention န့ၣ် ပှၤကညီကိးလၢခဝ့ၡၢၣ်နီၤ ခဝ့ၡၢၣ်န့ၣ် အကဲကလၤဝါကျိာ်နီၤ ပှၤကညီတနီၤ တဲလီၤနံၤဝဲလၢချိၣ်ဝံဆွဲၣ်ဘၣ်သ့ၣ်ညါဘၣ် န့ၣ်ကဲကလၤဝါကျိာ်နီၤ What happened at the Constitutional Convention နီၤ တၢ်မနုၤကဲထီၣ်လၢတၢ်သူၣ်ထီၣ်တၢ်ဘျၢသဲစးအခဝ့ၡၢၣ်လဲၣ်နီၤ ဒီးတၢ်မနုၤကဲထီၣ်လဲၣ်နီၤ တၢ်စံးဆၢခံထံၣ်ဒီး သုစံးဆၢတထံၣ်သ့လီၤနီၤ The Constitution was written နီၤ တၢ်ကွဲးဝဲဒၣ်တၢ်ဘျၢသဲစးနီၤ ဒီးဆူညါတထံၣ်န့ၣ် The founding fathers wrote the Constitution နီၤ ပၢ်လၢအထံၣ်န့ၢ်ဝဲဒၣ်ထံကီၢ်ကွဲးဝဲဒၣ်တၢ်ဘျၢသဲစးနီၤ အဝဲန့ၣ်ကဲဝဲဒၣ် Constitution တၢ်ဘျၢသဲစးအခဝ့ၡၢၣ်မ့ၢ်နီၤ တၢ်လၢအဝဲသ့ၣ်မၤတဖၣ်နီၤ ဒီး 66 နီၤ When was the Constitution written နီၤ တၢ်ကွဲးတၢ်ဘျၢသဲစးလၢအခါဖဲလဲၣ်နီၤ တၢ်ကွဲးဝဲဒၣ်လၢ 1787 နီၤ 1787 နီၤ အဝဲန့ၣ်မ့ၢ်ဝဲဒၣ်နံၣ်လၢတၢ်ကွဲးဝဲဒၣ် ကီၢ်အမဲရကၤတၢ်ဘျၢသဲစးခိၣ်သ့ၣ်နီၤ ဒီး 67 နီၤ The Federalist Papers supported the passage of the US Constitution. Name one of the writers. ကီၢ်စၢဖှိၣ်တၢ်ကွဲးဆီၣ်ထွဲနီၤ US တၢ်ဘျၢသဲစး ယၢၤထီၣ်ပှၤကွဲးတၢ်အကျါ တဂၤအမံၤတက့ၢ်နီၤ ဒီးဖဲလၢတၢ်ကွဲးထုးထီၣ်ဝဲဒၣ်တၢ်ဘျၢသဲစးခိၣ်သ့ၣ်န့ၣ်နီၤ အဝဲန့ၣ်ပဒိၣ်တဖၣ်န့ၣ်နီၤ ကွဲးထီၣ် ကွဲးဆီၣ်ထွဲဝဲဒၣ်တၢ်ဘျၢသဲစးခိၣ်သ့ၣ်မ့ၢ်နီၤ ပာ်ဖျါထီၣ်ဝဲဒၣ်လၢအတူၢ်လိာ်ဧါ မ့ၢ်ဆီၣ်ထွဲမ့ၢ်နီၤ အဃိသတးန့ၣ်နီၤ အဝဲမၢဝဲဒၣ်လၢနယၢၤထီၣ်ဝဲဒၣ်ပှၤလၢအကွဲးဝဲဒၣ် အဝဲန့ၣ် Federalist အဝဲန့ၣ်တၢ်ကွဲးဆီၣ်ထွဲဝဲန့ၣ် အကျါနီၤ တဂၤအမံၤမ့ၢ်နီၤ ဒီး အဝဲန့ၣ်နီၤ တၢတဂၤန့ၣ်မ့ၢ်ဒၣ် James Madison နီၤ ခံဂၤန့ၣ် Alexander Hamilton နီၤ Alexander Hamilton ဒီးသၢဂၤတဂၤန့ၣ် John Jay ဒီးလွံၢ်ဂၤတဂၤန့ၣ်နီၤ အဝဲန့ၣ် Publius နီၤ Publius ဒီးယကဖးဂ့ၤသဝီနီၤ 67 နီၤ The Federalist Papers supported the passage of the US Constitution. Name one of the writers. ကီၢ်စၢဖှိၣ်တၢ်ကွဲးဆီၣ်ထွဲ US တၢ်ဘျၢသဲစး ယၢၤထီၣ်ပှၤကွဲးတၢ်အကျါတဂၤအမံၤတက့ၢ်နီၤ James Madison, Alexander Hamilton, John Jay, Publius နီၤ Publius မံၤဖျၢၣ်တမံၤတပၤ ဒီး 67 နီၤ 67 န့ၣ်နီၤ 68 နီၤ What is one thing Benjamin Franklin is famous for နီၤ ပှၤလၢအမံၤမ့ၢ်ဝဲဒၣ် Benjamin Franklin န့ၣ် အမံၤဒိၣ်လၢမနုၤအဃိလဲၣ်နီၤ What is one thing မနုၤတမံၤအဃိလဲၣ်မ့ၢ်နီၤ What is one thing Benjamin Franklin is famous for နီၤ Benjamin Franklin အမံၤဒိၣ်လၢမနုၤတမံၤအဃိလဲၣ်နီၤ US diplomat အကဲဝဲဒၣ် US အမီၤသီနီၤ ခံထံၣ်တထံၣ်န့ၣ်နီၤ oldest member of the Constitutional Convention တၢ်ဒုးအိၣ်ထီၣ်တၢ်ဘျၢသဲစးခဝ့ၡၢၣ်အ member လၢအသးပှၢ်ကတၢၢ်တဂၤနီၤ oldest member of the Constitutional Convention နီၤ ဒီးဆူညါထံၣ်န့ၣ်နီၤ first Postmaster General of the United States ကီၢ်စၢဖှိၣ်အလံာ်တၢခိၣ်ဒိၣ်အဆိကတၢၢ်မ့ၢ်နီၤ, လံာ်တၢန့ၣ် ပှၤဆှၢလံာ်ဆှၢလဲၢ်အလံာ်တၢမ့ၢ်နီၤ, first အဝဲန့ၣ် Postmaster General of the United States နီၤ, ဒီး ဆူညါတခါန့ၣ် writer of Poor Richard Almanac နီၤ, မ့ၢ်ဝဲဒၣ်ပှၤကွဲးဝဲဒၣ်လံာ်လၢအမ့ၢ်ဝဲဒၣ် Richard လၢအလီၤသးကညီၤအ Almanac မ့ၢ်နီၤ, Poor Richard Almanac အဝဲကွဲးဒၣ်လံာ်မံၤဟူသၣ်ဖျါတဘ့ၣ်န့ၣ်, ဒီးဆူညါထံၣ်န့ၣ်နီၤ started the first free library စးထီၣ်ဝဲဒၣ်လံာ်ရိဒၢအသဘျ့နီၤ, လံာ်ရိဒၢအသဘျ့အဆိကတၢၢ်နီၤ, အဃိသတးန့ၣ် Benjamin Franklin အမံၤဒိၣ်လၢတၢ်တဘျုးခါမ့ၢ်နီၤ, ဘၣ်ဆၣ်ဒီးနဘၣ်ယၢၤထီၣ်ဝဲဒၣ်ထဲတခါလီၤနီၤ. ဒီး 69 နီၤ, who is the father of our country နီၤ, ထံကီၢ်အပၢ်နီၤ, ပထံကီၢ်အပၢ်မ့ၢ်မတၤလဲၣ်, မ့ၢ်ဒၣ် George Washington နီၤ, George Washington. ဒီး 70 နီၤ, who was the first president မတၤကဲကီၢ်ခိၣ်အဆိကတၢၢ်တဂၤလဲၣ်, George Washington စ့ၢ်ကီးလီၤနီၤ. ဒီးအဝဲန့ၣ်ဘၣ်ဃးလၢအတၢ်စံၣ်စိၤလၢအဝဲန့ၣ် ဖဲန့ၣ်တကုာ်န့ၣ်ဝံၤလံ, ဒီးဆူညါတကုာ်န့ၣ် ကဲဝဲဒၣ်ဖဲလၢအဝဲန့ၣ် နံၣ် 1800 တဖၣ်အပူၤနီၤ, ဘၣ်ဃးဝဲဒၣ်လၢ တၢ်ဒုးတၢ်ယၤသ့ၣ်တဖၣ်အဂ့ၢ်မ့ၢ်နီၤ. ဒီးနီၣ်ဂံၢ် 71 နီၤ, နီၣ်ဂံၢ် 71 နီၤ, တဲဝဲဒၣ် what is, sorry, what territory did the United States buy from France in 1803 နီၤ, လၢ 1803 အပူၤန့ၣ်နီၤ, အဝဲန့ၣ် 1803 အပူၤန့ၣ် ကီၢ်အမဲရကၤပှ့ၤဝဲဒၣ် လီၢ်ကဝီၤလၢ France အအိၣ်တခါန့ၣ် မ့ၢ်မနုၤလဲၣ်, အဝဲန့ၣ် မ့ၢ်မနုၤလဲၣ်မ့ၢ်နီၤ, the Louisiana Territory နီၤ, Louisiana တၢ်ပၢ Louisiana တၢ်လီၢ်န့ၣ်နီၤ, ကီၢ်အမဲရကၤပှ့ၤက့ၤဝဲဒၣ်လၢကီၢ် France အအိၣ်မ့ၢ်နီၤ, စံးတၢ်န့ၣ် ကီၢ် France ပၢဝဲဒၣ်တၢ်လီၢ်တခါန့ၣ်မ့ၢ်နီၤ. ဒီးနီၣ်ဂံၢ် 72 နီၤ, 72 န့ၣ် name one war fought by the United States in the 1800s ကိးထီၣ်တၢ်ဒုးတခါလၢကီၢ်စၢဖှိၣ်ဒုးဝဲလၢနံၣ် 1800 တဖၣ်အပူၤနီၤ, ကိးထီၣ်တခါလီၤနီၤ. ဒီးနံၣ် 1800 အပူၤန့ၣ် အဝဲဒုးဝဲဒၣ်တၢ်ဒုးတဖၣ်န့ၣ်နီၤ, War of 1812 နံၣ် 1812 တၢ်ဒုး, Mexican American War Mexico အမဲရကၤတၢ်ဒုး, Civil War ထံလီၢ်ကီၢ်ပူၤတၢ်ဒုး, Spanish America War Spanish America တၢ်ဒုး, ဒီးအဝဲန့ၣ်မ့ၢ်ဒၣ်တၢ်ဒုးတဖၣ်အဃိသတးန့ၣ် နယၢၤထီၣ်ထဲတခါသ့လီၤ. ဒီးနီၣ်ဂံၢ် 73 နီၤ, name the US war between the North and the South ကိးထီၣ် US တၢ်ဒုးလၢကလံၤစိးဒီးကလံၤထံးတက့ၢ်နီၤ, ကလံၤစိးဒီးကလံၤထံး state တဖၣ်ဒုးလိာ်သးအံၤမ့ၢ်နီၤ လၢအပူၤကွံာ်န့ၣ်, ဒီးတၢတခါန့ၣ် the Civil War နီၤ, ထံလီၢ်ကီၢ်ပူၤတၢ်ဒုး, ခံခါတခါန့ၣ် the war between the states တၢ်ဒုးလၢကီၢ်စဲၣ်တဖၣ်အဘၢၣ်စၢၤနီၤ, ကဲတခါဃီလီၤမ့ၢ်နီၤ, ထံလီၢ်ကီၢ်ပူၤတၢ်ဒုးလီၤ. ဒီးအဝဲန့ၣ် 73 မ့ၢ်ဝံၤန့ၣ် 74 နီၤ, 74 န့ၣ်နီၤ, name one problem that led the Civil War နီၤ, led to the Civil War, name one problem that led to the Civil War ကိးထီၣ်တၢ်ဂ့ၢ်ကီတခါလၢအဒုးကဲထီၣ်ထံလီၢ်ကီၢ်ပူၤတၢ်ဒုးတက့ၢ်နီၤ, တၢန့ၣ် slavery နီၤ, ကုၢ်သနူနီၤ, ကီၢ်အမဲရကၤဒုးလိာ်သးန့ၣ် ခီဖျိလၢအဝဲန့ၣ် ကုၢ်သနူအဃိလီၤမ့ၢ်နီၤ, နီၢ်ကီၢ်န့ၣ် economic reason မုၢ်ကျိၤဝဲၤကွာ်တၢ်ဂ့ၢ်နီၤ, state right နီၤ, ကီၢ်စဲၣ်တၢ်ခွဲးတၢ်ယာ်နီၤ, အဝဲန့ၣ်ကဲဝဲဒၣ် 74, ဒီး 75 န့ၣ်နီၤ, what was one important thing that Abraham Lincoln did နီၤ, တၢ်အရ့ဒိၣ်တမံၤလၢ Abraham Lincoln မၤဝဲန့ၣ်မ့ၢ်မနုၤလဲၣ်နီၤ, what was one important thing that Abraham Lincoln did နီၤ, တၢ်အရ့ဒိၣ်တမံၤလၢ Abraham Lincoln မၤဝဲန့ၣ်မ့ၢ်မနုၤလဲၣ်နီၤ, ဒီးတၢ်စံးဆၢတဖၣ်န့ၣ် free the slaves, Emancipation Proclamation မၤသဘျ့ထီၣ်ကုၢ်တဖၣ်နီၤ, ဘိးဘၣ်လီၤတၢ်သဘျ့နီၤ, save or preserve the Union နီၤ, ကၢၤဃာ်ကီၢ်စၢဖှိၣ်နီၤ, save or preserve the Union ကၢၤဃာ်ကီၢ်စၢဖှိၣ်, lead the United States during the Civil War နီၤ, led နီၤ, အနီၢ်ကီၢ်န့ၣ် lead န့ၣ်ကဲဝဲဒၣ် အဝဲန့ၣ် present tense မ့ၢ်နီၤ, ခဲအံၤန့ၣ်ကဲဒၣ်အပူၤကွံာ်အဃိန့ၣ် ကဖးဒၣ်လၢ led, led the United States during the Civil War ဆှၢကီၢ်စၢဖှိၣ်လၢထံလီၢ်ကီၢ်ပူၤတၢ်ဒုးအဆၢကတီၢ်နီၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်လၢကီၢ်ခိၣ် Abraham Lincoln မၤဒီးနယၢၤထီၣ်ထဲတခါသ့လီၤနီၤ, ဒီး 76 နီၤ, 46 န့ၣ် What did the Emancipation Proclamation do နီၤ, တၢ်ဘိးဘၣ်လီၤတၢ်သဘျ့မၤတၢ်မနုၤလဲၣ်နီၤ. တၢ်ဘိးဘၣ်လီၤတၢ်သဘျ့နီၤ Emancipation Proclamation န့ၣ် ကဲဝဲဒၣ်လံာ်လၢအဘိးဘၣ်ရၤလီၤဝဲဒၣ်တၢ်သဘျ့မ့ၢ်နီၤ. မၤတၢ်မနုၤလဲၣ်နီၤ, ဒီးတၢ်စံးဆၢတဖၣ်န့ၣ်နီၤ နစံးဆၢထဲတဖျၢၣ်သ့လီၤနီၤ. တဖျၢၣ်န့ၣ် free the slaves မၤသဘျ့ကုၢ်တဖၣ်, freed slaves in the Confederacy မၤသဘျ့ကုၢ်တဖၣ်လၢ Confederacy. Confederacy န့ၣ် ကဲဝဲဒၣ် ကလံၤထံး state တဖၣ်မ့ၢ်နီၤ. Free slave in the Confederate States နီၤ, မၤသဘျ့ကုၢ်တဖၣ်လၢ Confederate ကီၢ်စဲၣ်, freed slaves in most southern states မၤသဘျ့ကုၢ်တဖၣ်လၢကလံၤထံး state တဖၣ်နီၤ. ဒီးနီၣ်ဂံၢ် 77 နီၤ, What did Susan B. Anthony do နီၤ, Susan B. Anthony မၤတၢ်မနုၤလဲၣ်နီၤ. ပှၤမံၤလၢ Susan B. Anthony န့ၣ် မၤတၢ်မနုၤလဲၣ်, အဝဲမ့ၢ်ဒၣ်ပိာ်မုၣ်တဂၤလၢနီၤ fought for women's right ဒုးတၢ်လၢပိာ်မုၣ်တဖၣ်တၢ်ခွဲးတၢ်ယာ်အဂီၢ်နီၤ, fought for women's right ဒုးတၢ်လၢပိာ်မုၣ်တဖၣ်တၢ်ခွဲးတၢ်ယာ်အဂီၢ်, fought for civil right ဒုးတၢ်လၢထံဖိကီၢ်ဖိတၢ်ခွဲးတၢ်ယာ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်လၢ Susan B. Anthony မၤနီၤ. ဒီးခဲအံၤန့ၣ် ခံကုတကုာ်နီၤ, တၢ်စံၣ်စိၤခံကုတကုာ်လၢအနံၣ် 1800 အပူၤနီၤ, ဘၣ်ဃးဝဲဒၣ်လၢ recent American history and other important historical information နီၤ, ကီၢ်အမဲရကၤတၢ်စံၣ်စိၤလၢအဘူးကတၢၢ် ဒီးတၢ်စံၣ်စိၤအဂ့ၢ်အရ့ဒိၣ်အဂၤတဖၣ်မ့ၢ်နီၤ. ဒီးအဝဲန့ၣ် 78 နီၤ, 78 န့ၣ်နီၤ တဲဝဲဒၣ် Name one war fought by United States in the 1900s နီၤ, Name one war fought by the United States in the 1900s ကိးထီၣ်တၢ်ဒုးတခါလၢကီၢ်စၢဖှိၣ်ဒုးဝဲလၢ 1900 နံၣ်တဖၣ်အပူၤတက့ၢ်နီၤ. ဒီးတၢ်ဒုးတဖၣ်န့ၣ်နီၤ လၢကီၢ်စၢဖှိၣ်ဒုးဝဲန့ၣ် နဘၣ်ကိးထီၣ်တခါလီၤ. ဒီးတၢ်ဒုးတဖၣ်န့ၣ်မ့ၢ်ဝဲဒၣ် World War I ဟီၣ်ခိၣ်တၢ်ဒုးတၢ, World War II ဟီၣ်ခိၣ်တၢ်ဒုးခံ, Korean War နီၤ ခိရံယါတၢ်ဒုး, Vietnam War ဝံယံးနါတၢ်ဒုး, Persian Gulf War ပၢၡါကီၢ်ပီၣ်လဲၣ်ကျိာ်တၢ်ဒုးနီၤ. အမဲရကၤ 1900 အပူၤန့ၣ် အမဲရကၤဒုးညါတၢ်ဒုးဒီဒူၣ်ညါနီၤ. ဒီးဆူညါတခါနီၤ, 79 နီၤ, Who was president during World War I နီၤ, မတၤကဲကီၢ်ခိၣ်ဖဲလၢဟီၣ်ခိၣ်တၢ်ဒုးတၢလဲၣ်နီၤ, Woodrow Wilson နီၤ, Woodrow Wilson ကဲဝဲဒၣ် ကီၢ်အမဲရကၤကီၢ်ခိၣ် ဖဲလၢကီၢ်အမဲရကၤဒုးဝဲဒၣ်ဟီၣ်ခိၣ်တၢ်ဒုးဖးဒိၣ်တၢဘျီဆၢကတီၢ်နီၤ. ဒီးနီၣ်ဂံၢ် 80 လံနီၤ, 80 လံ, Who was president during the Great Depression and World War II နီၤ, မတၤကဲကီၢ်ခိၣ်လၢ မုၢ်ကျိၤဝဲၤကွာ်ဟးဂီၤအဆၢကတီၢ်ဒီးဟီၣ်ခိၣ်တၢ်ဒုးခံလဲၣ်နီၤ, Franklin Roosevelt နီၤ, Franklin Roosevelt ကဲဝဲဒၣ်ကီၢ်ခိၣ်ဖဲန့ၣ်အဆၢကတီၢ်, ဒီးလၢအဝဲန့ၣ် Great Depression နီၤ, Great Depression န့ၣ် အကဲဝဲဒၣ် ကီၢ်အမဲရကၤကွၢ်ဆၢၣ်မဲာ်ဝဲဒၣ် မုၢ်ကျိၤဝဲၤကွာ်ဟးဂီၤနးနးကလဲာ်နီၤ, တၢ်ဆၢကတီၢ်ဖဲန့ၣ် နးတုၤဒၣ်လဲာ်ထဲလဲၣ်န့ၣ် ပှၤတနီၤဆါအီၣ်ဝဲဒၣ်အဖိအိၣ်နီၤ, အဃိသတးန့ၣ်နီၤ ဖဲန့ၣ်ဆၢကတီၢ်န့ၣ် ကီၢ်အမဲရကၤဖှီၣ်ဒိၣ်မးနီၤ, တၢ်ဖံးတၢ်မၤတအိၣ်ဘၣ်နီၤ, သူၣ်အီၣ်ဖျးအီၣ်ဒၣ်သဲးတဂ့ၤဘၣ်နီၤ, အဝဲန့ၣ် depression မ့ၢ်နီၤ, Great Depression န့ၣ် ကဲဝဲဒၣ် နမ့ၢ် translate ဒၣ် depression န့ၣ် ကဲဝဲဒၣ် စိတ်ဓာတ်ကျ မ့ၢ်နီၤ, သးတဟီၣ်လီၤစၢ် ဘၣ်ဆၣ်ဒီးဖဲအံၤန့ၣ် အခီပညီမ့ၢ်ဝဲဒၣ်န့ၣ် မုၢ်ကျိၤဝဲၤကွာ်ဟးဂီၤမ့ၢ်နီၤ, ထံကီၢ်မုၢ်ကျိၤဝဲၤကွာ်ဟးဂီၤဆၢကတီၢ်နီၤ. ဒီးနီၣ်ဂံၢ် 81 နီၤ, Who did the United States fight in World War II နီၤ, ကီၢ်စၢဖှိၣ်ဒုးဒီးမတၤလၢဟီၣ်ခိၣ်တၢ်ဒုးခံလဲၣ်နီၤ. ဒီးထံကီၢ်လၢကီၢ်စၢဖှိၣ်ဒုးဝဲလၢဟီၣ်ခိၣ်တၢ်ဒုးခံဘျီဘျီန့ၣ်မ့ၢ်ဒၣ် Japan နီၤ, ကီၢ်ယပၣ်နီၤ, Japan, Germany နီၤ, ကီၢ် Germany and Italy နီၤ, ကီၢ် Italy တဖၣ်နီၤ, ထံကီၢ်သၢဘ့ၣ်န့ၣ် အမဲရကၤဒုးဝဲဒၣ်လၢဟီၣ်ခိၣ်တၢ်ဒုးခံဘျီဘျီနီၤ. ဒီးနီၣ်ဂံၢ် 82 နီၤ, Before he was president နီၤ, တချုးလၢအကဲထီၣ်ဒံးကီၢ်ခိၣ်ဘၣ်န့ၣ် Eisenhower was a general, Eisenhower န့ၣ်မ့ၢ်ဝဲဒၣ်သုးခိၣ်ကျၢၢ်တဂၤလီၤနီၤ. What war was he in နီၤ, အဝဲဒုးတၢ်လၢတၢ်ဒုးဖဲလဲၣ်တခါလဲၣ်နီၤ. World War II နီၤ, ဒီးအဝဲန့ၣ်သုးခိၣ်ကျၢၢ် Eisenhower န့ၣ် အဝဲဒုးတၢ်လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီနီၤ, အဝဲအမံၤဒိၣ်ဒိၣ်မးနီၤ. ဒီးနီၣ်ဂံၢ် 83 နီၤ, During the Cold War, what was the main concern of the United States? ဖဲလၢတၢ်ဒုးခုၣ်အခါ ကီၢ်စၢဖှိၣ်တၢ်ဘၣ်ယိၣ်အခိၣ်သ့ၣ်မ့ၢ်မနုၤလဲၣ်နီၤ, communism နီၤ. ဒီးအဝဲန့ၣ် ဖဲလၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤန့ၣ်ယါနီၤ, အဝဲန့ၣ် Russia နီၤ, အဝဲရၤလီၤဝဲဒၣ် communist နီၤ. ဒီး communist သနူန့ၣ်မ့ၢ်တၢ်လၢအလီၤပျံၤမ့ၢ်နီၤ, အဃိသတးန့ၣ် ကီၢ်အမဲရကၤန့ၣ်ပျံၤဝဲမ့ၢ်နီၤ, တၢ်လၢကီၢ်အမဲရကၤန့ၣ် အဝဲသ့ၣ်အဲၣ်တၢ်သဘျ့မ့ၢ်နီၤ. အဃိသတးန့ၣ် တုၤလၢခဲအံၤလီၤ Russia န့ၣ်နီၤ, အဝဲသ့ၣ် spy ဝဲဒၣ်အဝဲန့ၣ် အမဲရကၤနီၤ, ကွၢ်ဟုၣ်ကွၢ်စိးဝဲဒၣ်အမဲရကၤဒ်န့ၣ်အသိး တၢ်ဃုထၢလၢပှၤဃုထၢဒၣ် ဟီၣ်ခိၣ် Donald Trump ခါနာ်က့ Russia မၤစၢၤဝဲစ့ၢ်ကီးလီၤမ့ၢ်နီၤ. အဃိသတးန့ၣ်နီၤ Russia န့ၣ် မ့ၢ်တဲလၢအကဲဒၣ် ကီၢ်အမဲရကၤဒုၣ်ဒါတဘ့ၣ်န့ၣ်သ့လီၤမ့ၢ်နီၤ. အဝဲန့ၣ်နီၤ နီၣ်ဂံၢ် 83 နီၤ, During the Cold War, what was the main concern of the United States နီၤ. Concern န့ၣ် တၢ်ဘၣ်ယိၣ်မ့ၢ်နီၤ. ဖဲလၢတၢ်ဒုးခုၣ်အခါန့ၣ် ကီၢ်စၢဖှိၣ်အတၢ်ဘၣ်ယိၣ်အခိၣ်သ့ၣ်မ့ၢ်မနုၤလဲၣ်နီၤ. Communism နီၤ, ကဲဝဲဒၣ် communist သနူနီၤ. 84 နီၤ, တုၤလၢ 84 လံနီၤ. What movement tried to end racial discrimination နီၤ. တၢ်ဂဲၤလိာ်လၢအကျဲးစၢးပတုာ်ကလုာ်ဒူၣ်ဆၢတၢ်ကွၢ်တလီၤန့ၣ်မ့ၢ်မနုၤလဲၣ်နီၤ. တၢ်ဂဲၤလိာ်လၢအကျဲးစၢးပတုာ်ဝဲဒၣ်နီၤ ကလုာ်ဒူၣ်ဆၢတၢ်ကွၢ်တလီၤန့ၣ်မ့ၢ်ဝဲဒၣ် civil rights movement နီၤ, ထံဖိကီၢ်ဖိတၢ်ခွဲးတၢ်ယာ်တၢ်ဂဲၤလိာ်နီၤ, လၢအမ့ၢ်ဝဲဒၣ် တၢ်ဂဲၤလိာ်လၢ Martin Luther King Jr. ဒီးအဝဲန့ၣ် Congressman လၢအသံ ပှၤခူၣ်လီၤတနံၤညါအံၤတဂၤလၢအမ့ၢ်ဒၣ် John Lewis အဝဲသ့ၣ်ဂဲၤလိာ်ဝဲသပှၢ်ပှၢ်နီၤ လၢထံဖိကီၢ်ဖိတၢ်ခွဲးတၢ်ယာ်အဂီၢ်နီၤ, အဝဲန့ၣ်မ့ၢ်ဒၣ်နီၣ်ဂံၢ် 84 နီၤ. ဒီးခဲအံၤန့ၣ် နီၣ်ဂံၢ် 85 န့ၣ် What did Martin Luther King Jr. do? Martin Luther King Jr. မၤတၢ်မနုၤလဲၣ်နီၤ. Martin Luther King Jr. န့ၣ် အကဲဝဲဒၣ်ပှၤသူဖံဖိ အဝဲန့ၣ် တၢ်ဖိသရၣ်ဖးဒိၣ်တဂၤမ့ၢ်နီၤ, ဒီးအဝဲဒုးစ့ၢ်ကီးတၢ်လၢထံလီၢ်ကီၢ်ပူၤ အဝဲန့ၣ် တၢ်သဘျ့တၢ်ခွဲးတၢ်ယာ်အဂီၢ်နီၤ, ဒီးဒုးတၢ်စံးတၢ်န့ၣ် တမ့ၢ်ဝဲဒၣ်စိာ်တၢ်စုကဝဲၤဘၣ်နီၤ, တၢ်ဒုးန့ၣ်အိၣ်ဝဲဒၣ်ကလုာ်ကလုာ် ဒုးတၢ်လၢစီၢ်နီၤခိၣ်မ့ၢ်နီၤ, ပကတဲပၣ်မးနီၤ. ဒီးတၢ်လၢအဝဲမၤန့ၣ်နီၤ fought for civil rights ဒုးတၢ်လၢထံဖိကီၢ်ဖိတၢ်ခွဲးတၢ်ယာ်တဖၣ်အဂီၢ်နီၤ, fought for civil rights, worked for equality for all Americans နီၤ, မၤတၢ်လၢတၢ်တီတုၤသိးလၢအမဲရကၤဖိခဲလၢာ်အဂီၢ်နီၤ, worked for equality for all Americans မၤတၢ်လၢတၢ်တီတုၤသိးလၢအမဲရကၤဖိခဲလၢာ်အဂီၢ်နီၤ. နီၣ်ဂံၢ် 86 နီၤ, What major events happened on September 11, 2001 in the United States? လၢလါ September 11 သီ 2001 န့ၣ် တၢ်မနုၤကဲထီၣ်ဒိၣ်ဒိၣ်မုၢ်မုၢ်လၢကီၢ်စၢဖှိၣ်လဲၣ်နီၤ. ဒီးနမ့ၢ်ကဲထီၣ်အမဲရကၤဖိန့ၣ် တၢ်ဝဲန့ၣ် နကဘၣ်သ့ၣ်ညါနီၤ, terrorists attacked the United States နီၤ, ပှၤမၤပျီမၤဂီၤတၢ်ဖိ နုာ်လီၤဒုးဝဲဒၣ်ကီၢ်စၢဖှိၣ်နီၤ, terrorist န့ၣ် ပှၤမၤပျီမၤဂီၤတၢ်ဖိနီၤ, အဃိသတးန့ၣ်နီၤ အဝဲသ့ၣ်ဟဲမၤဟးဂီၤဝဲဒၣ်ကီၢ်အမဲရကၤ အဝဲန့ၣ် မုၢ်ကျိၤဝဲၤကွာ်အလီၢ်ခိၣ်သ့ၣ်မ့ၢ်နီၤ, လၢအဝဲန့ၣ် Wall Street ဖဲန့ၣ် နီၣ်ဂံၢ် 87 နီၤ, What major event happened on September 11, 2001 in the United States? လၢလါ September 11 သီ 2001 န့ၣ် တၢ်မနုၤကဲထီၣ်ဒိၣ်ဒိၣ်မုၢ်မုၢ်လၢကီၢ်စၢဖှိၣ်လဲၣ်နီၤ, terrorists attacked the United States နီၤ, ပှၤမၤပျီမၤဂီၤတၢ်နုာ်လီၤဒုးဝဲဒၣ်ကီၢ်စၢဖှိၣ်န့ၣ်လီၤနီၤ. နီၣ်ဂံၢ် 87 နီၤ, Name one American Indian tribe in the United States နီၤ, ကိးထီၣ်အမဲရကၤ India အဒူၣ်အထၢတခါလၢကီၢ်စၢဖှိၣ်အပူၤတက့ၢ်နီၤ. ဒီး USCIS officers will be supplied with a list of federal recognized American Indian tribes နီၤ, USCIS အရူကပာ်ဖျါထီၣ်အမဲရကၤ India အဒူၣ်အထၢတဖၣ်လၢပဒိးပာ်ပနီၣ်ဝဲနီၤ, ဒီးတၢ်တဖၣ်န့ၣ်မ့ၢ်အဒူၣ်အထၢတဖၣ်နီၤ, ဒီးနဘၣ်ကိးထီၣ်ထဲတခါလီၤနီၤ. ဒီးအဒူၣ်အထၢအိၣ်အါမးနီၤ, ဒီးတၢ်လၢပှၤပာ်ပနီၣ်ဝဲတဖၣ်န့ၣ်နီၤ, Cherokee နီၤ, Cherokee, Navajo, Sioux, Chippewa, Choctaw, Pueblo, Apache, Iroquois, Creek, Blackfeet, Seminole, Cheyenne, Arawa, Shawnee, Mohican, Huron, Oneida, Lakota, Crow, Teton နီၤ, တၢ်တဖၣ်န့ၣ်မ့ၢ်ဝဲဒၣ် အမဲရကၤထူလံၤဖိအဒူၣ်အိၣ်တ့ၢ်ခံခါဒံး Hopi ဒီး Inuit န့ၣ်လီၤ. ဒီးဆူညါတခါနီၤ အကုၢ်လၢအကတၢၢ်ဘၣ်သ့ၣ်သ့ၣ် အဝဲန့ၣ် တချုးအကတၢၢ်တကုၢ်အံၤန့ၣ် မ့ၢ်ဝဲဒၣ် integrated civics နီၤ, ဘၣ်ဃးဒီးခူပူၤဝ့ၢ်ပူၤတၢ်ဂ့ၢ်မ့ၢ်နီၤ, ဒီးတၢတကုၢ်န့ၣ်မ့ၢ်ဒၣ် geography နီၤ, ဟီၣ်ခိၣ်ဂီၤအဂ့ၢ်နီၤ. ဒီးနီၣ်ဂံၢ် 88 နီၤ, Name one of the two longest rivers in the United States. ကိးထီၣ်ထံကျိအထီကတၢၢ်ခံဘိလၢကီၢ်စၢဖှိၣ်အပူၤတဘိအမံၤတက့ၢ်နီၤ. ထံကျိထီကတၢၢ်လၢကီၢ်စၢဖှိၣ်ပူၤန့ၣ် အိၣ်ခံဘိနီၤ, ဘၣ်ဆၣ်ဒီးနဘၣ်ယၢၤထီၣ်အမံၤထဲတဘိလီၤနီၤ. Name one of the two longest rivers in the United States. ကိးထီၣ်ထံကျိအထီကတၢၢ်ခံဘိလၢကီၢ်စၢဖှိၣ်အပူၤတဘိအမံၤတက့ၢ်နီၤ. တၢတဘိန့ၣ် Missouri River, Missouri ထံကျိ, ခံဘိတဘိန့ၣ် Mississippi နီၤ, Mississippi ထံကျိနီၤ. ဒီးနီၣ်ဂံၢ် 89 နီၤ, What ocean is on the west coast of the United States? ပီၣ်လဲၣ်မိၢ်ပှၢ်လၢအအိၣ်လၢကီၢ်စၢဖှိၣ်အမုၢ်နုာ်ပီၣ်လဲၣ်နံၤန့ၣ် မ့ၢ်မနုၤလဲၣ်နီၤ. Pacific Ocean နီၤ, မ့ၢ်ဝဲဒၣ် Pacific ပီၣ်လဲၣ်မိၢ်ပှၢ်နီၤ. ဒီးနီၣ်ဂံၢ် 90 န့ၣ်နီၤ, What ocean is on the east coast of the United States? ပီၣ်လဲၣ်မိၢ်ပှၢ်လၢအအိၣ်လၢကီၢ်စၢဖှိၣ်အမုၢ်ထီၣ်ပီၣ်လဲၣ်နံၤန့ၣ် မ့ၢ်မနုၤလဲၣ်နီၤ. Atlantic Ocean နီၤ, Atlantic ပီၣ်လဲၣ်မိၢ်ပှၢ်န့ၣ်လီၤ. ပှၤသ့ဝဲဒၣ်ဖးမဲလၢယံၤခီကံတဖျၢၣ်မ့ၢ်နီၤ, အဃိသတးန့ၣ် တၢ်ကံၣ်နၢ်ဒိၣ်မးနီၤ, သ့ၣ်နၢ်ဟူလီၤနီၤ. ဝံသးစူၤ နီၣ်ဂံၢ် 91 နီၤ, Name one US territory, ယဲၢ်ထီၣ် US အလီၢ်ကဝီၤနီၤ, တၢ်ပၢတခါတက့ၢ်နီၤ. Puerto Rico နီၤ, Puerto Rico န့ၣ် အါတက့ၢ်ပှၤအိၣ်ဖဲန့ၣ်တဖၣ်န့ၣ် ကဲပှၤ Spanish ဖိမ့ၢ်နီၤ, ဘၣ်ဆၣ်ဒီးတၢ်လီၢ်ဝဲန့ၣ်ကဲထံကီၢ်တဘ့ၣ်လီၤ, ဘၣ်ဆၣ်ဒီးအိၣ်ဝဲဒၣ်လၢအမဲရကၤတၢ်ပၢအဖီလာ်မ့ၢ်နီၤ. US Virgin Islands, US Virgin အဝဲန့ၣ်ကီၢ်မ့ၢ်နီၤ. American Samoa နီၤ, Northern Mariana Island, Guam အဃိသတးန့ၣ် နဘၣ်ယဲၢ်ထီၣ်ဝဲဒၣ်ထဲတခါလီၤနီၤ. ဒီး 92 နီၤ, Name one state that borders Canada, ယဲၢ်ထီၣ် state တဘ့ၣ်လၢအအိၣ်လၢ Canada ကီၢ်ဆၢတက့ၢ်နီၤ. Maine, New Hampshire, Vermont, New York, Pennsylvania, Ohio, Michigan, Minnesota, North Dakota, Montana, Idaho, Washington, Alaska. ဒီး state တဖၣ်အံၤန့ၣ် အဝဲန့ၣ်အိၣ်ဝဲဒၣ်လၢ Canada ကီၢ်ဆၢ, ဘၣ်ဆၣ်ဒီးနဘၣ်ယဲၢ်ထီၣ်ထဲတဘ့ၣ်ဧိၤလီၤနီၤ. ဒီး 93 နီၤ, 93 န့ၣ် Name one state that border Mexico, ယဲၢ်ထီၣ် state တဘ့ၣ်လၢအအိၣ်လၢ Mexico ကီၢ်ဆၢတက့ၢ်နီၤ. California, Arizona, New Mexico, Texas ဒီးနယဲၢ်ထီၣ်ထဲတဘ့ၣ်ဧိၤသ့လီၤနီၤ. What is the capital of the United States? ကီၢ်စၢဖှိၣ်အဝ့ၢ်ခိၣ်မ့ၢ်မနုၤလဲၣ်နီၤ. Washington DC နီၤ, အဝဲန့ၣ်မ့ၢ်ဝဲဒၣ်ကီၢ်စၢဖှိၣ်အဝ့ၢ်ခိၣ်နီၤ. ဒီး 95 န့ၣ်နီၤ, Where is the Statue of Liberty နီၤ, တၢ်သဘျ့အတၢ်ဂီၤစိပျၢ်အိၣ်လၢတၢ်လီၢ်ဖဲလဲၣ်နီၤ. Statue of Liberty န့ၣ် အိၣ်ဝဲဒၣ်လၢ New York Harbor နီၤ, New York ကဘီသန့, ဒီးမ့ၢ်စ့ၢ်ကီးဝဲဒၣ် Liberty Island တၢ်ကိးစ့ၢ်ကီးလၢတၢ်သဘျ့အကီၢ်မ့ၢ်နီၤ, အဃိသတးန့ၣ် နကိးထီၣ်ထဲတခါသ့လီၤနီၤ. ဒီးနီၣ်ဂံၢ်အဝဲန့ၣ် B နီၤ, symbols နီၤ, တၢ်ပနီၣ်တဖၣ်နီၤ, ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးအတၢ်ပနီၣ်တဖၣ်လီၤနီၤ. ဒီးပကွၢ်စၢ်ဝဲအမဲရကၤတၢ်ပနီၣ်တဖၣ်နီၤ, 96 နီၤ, နီၣ်ဂံၢ် 96 န့ၣ်နီၤ, Why does the flag have 13 stripes နီၤ, ဘၣ်မနုၤအဃိနီၣ်တယၢ်အိၣ်ဒီးအတိၤဃ့ 13 ဘိလဲၣ်နီၤ. နမ့ၢ်ကွၢ်ဒၣ်အမဲရကၤနီၣ်တယၢ်န့ၣ် အတိၤဃ့န့ၣ်အိၣ်ဝဲဒၣ် 13 ဘိမ့ၢ်နီၤ. ဒီးခီဖျိဝဲဒၣ်လၢနီၤ, because there were 13 original colonies နီၤ, ခီဖျိလၢ colony အခီၣ်ထံးကတၢၢ်အိၣ် 13 ဘ့ၣ်နီၤ, because there were 13 original colonies ခီဖျိလၢ colony အခီၣ်ထံးကတၢၢ်အိၣ် 13 ဘ့ၣ်နီၤ, because the stripes represents the original colonies နီၤ, ခီဖျိလၢတၢ်တိၤဃ့တဖၣ် ဆၢထၢၣ်လၢ colony အခီၣ်ထံးကတၢၢ်တဖၣ်အဂီၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ပနီၣ် 97 န့ၣ်နီၤ, Why does the flag have 50 stars? ဘၣ်မနုၤအဃိနီၣ်တယၢ်အိၣ်ဒီးဆၣ်အဖျၢၣ် 50 လဲၣ်နီၤ. Why does the flag have 50 stars? ဘၣ်မနုၤအဃိနီၣ်တယၢ်အိၣ်ဒီးဆၣ်အဖျၢၣ် 50 လဲၣ်နီၤ. Because there is one star for each state. ခီဖျိလၢဆၣ်တဖျၢၣ်လၢ state တဘ့ၣ်စုာ်စုာ်အဂီၢ်နီၤ. ခီဖျိလၢ because each star represents a state. ခီဖျိလၢဆၣ်တဖျၢၣ်စုာ်စုာ်ဆၢထၢၣ်လၢ state တဘ့ၣ်စုာ်စုာ်အဂီၢ်. Because there are 50 states. ခီဖျိလၢ state အိၣ်အဘ့ၣ် 50 နီၤ. အဝဲန့ၣ်နစံးဆၢထဲတခါသ့လီၤနီၤ. ဒီးနီၣ်ဂံၢ် 98 နီၤ, ဘူးကဝံၤလံနီၤ. နီၣ်ဂံၢ် 98, What is the name of the national anthem နီၤ? ဒီကလုာ်တၢ်သးဝံၣ်အမံၤဒ်လဲၣ်နီၤ. ဒီးဒီကလုာ်တၢ်သးဝံၣ်နီၤ, အမဲရကၤဒီကလုာ်တၢ်သးဝံၣ်န့ၣ် အမံၤမ့ၢ်ဒၣ် The Star Spangled Banner နီၤ. အဝဲန့ၣ်မ့ၢ်ဒၣ်ဒီကလုာ်တၢ်သးဝံၣ်အမံၤနီၤ, Star Spangled Banner နီၤ. နီၣ်ဂံၢ် 98, ဒီးခဲအံၤန့ၣ်နီၤ လၢအကတၢၢ်နီၤ, holidays နံၤသဘျ့တဖၣ်နီၤ. ဒီးနီၣ်ဂံၢ် 99 န့ၣ်နီၤ, When do we celebrate Independence Day နီၤ? ပမၤလၤကပီၤတၢ်သဘျ့အမုၢ်နံၤလၢဖဲလဲၣ်တနံၤလဲၣ်နီၤ. July 4 နီၤ, July 4 သီန့ၣ် ပမၤလၤကပီၤဝဲဒၣ်တၢ်သဘျ့မုၢ်နံၤနီၤ. ဒီးနီၣ်ဂံၢ် 100 နီၤ, Name two national US holidays နီၤ. ယဲၢ်ထီၣ် US နံၤသဘျ့ခံခါတက့ၢ်နီၤ. ဒီး US နံၤသဘျ့န့ၣ် အိၣ်ဝဲဒၣ်တဘျုးခါနီၤ, ဒီးသုဘၣ်ယဲၢ်ထီၣ်ဝဲဒၣ်ခံခါဧိၤလီၤနီၤ. ဒီးနံၤသဘျ့တဖၣ်န့ၣ် the New Year's Day နီၤ, နံၣ်ထီၣ်သီ Martin Luther King Junior Day, Martin Luther King Junior မုၢ်နံၤ, President's Day ကီၢ်ခိၣ်အမုၢ်နံၤ, Memorial Day တၢ်သ့ၣ်နီၣ်ထီၣ်က့ၤအမုၢ်နံၤ, Independence Day တၢ်သဘျ့အမုၢ်နံၤ, Labor Day ပှၤမၤတၢ်ဖိအမုၢ်နံၤ, Columbus Day, Columbus အမုၢ်နံၤ, Veterans Day သုးလီၢ်လံၤအမုၢ်နံၤ, Thanksgiving အဝဲန့ၣ်မ့ၢ်ဝဲဒၣ်တၢ်စံးဘျုးစံးဖှိၣ်အမုၢ်နံၤ, Christmas ခရံာ်အိၣ်ဖျဲၣ်အမုၢ်နံၤတဖၣ်န့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ် အမဲရကၤတၢ် citizen တၢ်ဒိးစဲးအဂီၢ် တၢ်သံကွၢ်အဖျၢၣ် 100 မ့ၢ်နီၤ. ယမ့ၢ်ဖးတကုာ်တကုာ်သ့ ဘၣ်ဆၣ်ဒီးတဘျီတခီၣ်န့ၣ် န share က့ၤအီၤန့ၣ် တကုာ်တကုာ်အပှၤတနီၤနီၤလၢအမၤလိတၢ်န့ၣ် ဃုတဘၣ်ဘၣ်မ့ၢ်နီၤ. ဒီးယအဲၣ်ဒိး share ဝဲဒၣ် screen မ့ၢ်နီၤ, စံးတၢ်န့ၣ် ယမ့ၢ်ဖးဒီးသုကွၢ်ဖျါကန့ၣ်မ့ၢ်နီၤ. အဝဲန့ၣ်အီၤဒ်န့ၣ် camera တအိၣ်ဒံးဘၣ်မ့ၢ်နီၤ, ယကကျဲးစၢးဃု camera ခါဆူညါန့ၣ် ဒ်သိးယမ့ၢ်တဲဒၣ်တမံၤမံၤဒီး ယပျးန့ၢ်သုတၢ်လၢယတဲ screen တခါန့ၣ် ကသ့အဂီၢ်မ့ၢ်နီၤ. အဝဲန့ၣ်နီၤ ယကဃုန့ၢ်ဝဲဒၣ် camera ဘၣ်ဆၣ်ဒီးခဲခဲအံၤဒ်န့ၣ်နီၤ တၢ်သံကွၢ်ဖျၢၣ် 100 န့ၣ် ပဖးလိဝံၤလံနီၤ. ဒီးမ့မ့ၢ်ဒၣ်ပှၤသးပှၢ်လၢအသးနံၣ်အိၣ်ဝဲဒၣ် 65 နံၣ်ဆူအဖီခိၣ်တဖၣ်နီၤ, ဒီးပှၤလၢအအိၣ်ဝဲဒၣ်ဒီး green card အနံၣ် 20 ဆူမဲာ်ညါတဖၣ်န့ၣ်နီၤ, တၢ်သံကွၢ်လၢအကဘၣ်မၤလိဝဲတဖၣ်န့ၣ်နီၤ မ့ၢ်ဝဲဒၣ်နီၣ်ဂံၢ် 6, 11, 13, 17, 20, 27, 28, 44, 45, 46, 56, 75, 78, 94, 95, 97, 99 တဖၣ်န့ၣ်လီၤ. အဝဲန့ၣ်လၢပှၤသးပှၢ်တဖၣ်အဂီၢ်နီၤ. ဒီးသုမ့ၢ်မၤန့ၢ်ဝဲဒၣ်လံာ်တခါအံၤန့ၣ်နီၤ အဝဲန့ၣ် ဝီၤသရဲလၢယကွဲးထီၣ်ခိန့ၣ်အိၣ်နီၤ, ဒီးတၢ်တဖၣ်န့ၣ် ယတဖးပျဲလၢၤဘၣ်နီၤ. ဘၣ်ဆၣ်ဒီးနီၤ လၢခံလၢခံန့ၣ်နီၤ သုတၢ်သံကွၢ်မ့ၢ်အိၣ်ဘၣ်ဃးဝဲဒၣ်လၢ citizenship အဝဲန့ၣ် တၢ်မၤလိတခါအံၤန့ၣ်အဂီၢ်န့ၣ်နီၤ သု text န့ၢ်ယၤ message သ့လီၤနီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဒီး ယဆၢမုၢ်လၢ်လၢတၢ်ဝဲအံၤန့ၣ် ကကဲဘျုးဝဲဒၣ်လၢပှၤလၢအကဒိးစဲးတဖၣ်အဂီၢ်မ့ၢ်ဂ့ၤ, ပှၤလၢအကတဲာ်ကတီၤသးလၢကဒိးစဲးတဖၣ်အဂီၢ်မ့ၢ်ဂ့ၤနီၤ. ဒီးခဲအံၤန့ၣ် ယက break ဝဲဒၣ် 3 minutes ယကက့ၤအီထံၣ်ကဲနီၤ, ယကိာ်ဘိယူၢ်န့ၣ်ဃ့မ့ၢ်နီၤ. အဃိသတးန့ၣ် မ့ၢ်ဝံၤန့ၣ် ယက live ဝဲဒၣ်တၢ်ကစီၣ်ဆူညါတခါန့ၣ် ဘၣ်ဃးဝဲဒၣ်လၢအဝဲန့ၣ် ပဒိၣ်အတၢ်ဟူးတၢ်ဂဲၤဘၣ်ဃးဝဲဒၣ်လၢကီၢ်အမဲရကၤစ့တၢ်မၤစၢၤခံဘျီတဘျီအဂ့ၢ်နီၤ. အဃိသတးန့ၣ် တဘၣ်သးပ့ၤနီၣ် အဝဲန့ၣ် subscribe နီၤ, subscribe channel တဂ့ၤ, ဒီးဟ့ၣ်ယၤ like ဒီးကွဲးလီၤဒၣ် comment န့ၣ်တက့ၢ်နီၤ. စံးဘျုးသုကိးဂၤဒဲးလီၤ. Bye bye.